ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်ဖိကိးဂၤဒဲးနီၤ. တၢ်တဟါညါဒုး ပတိၢ်လိာ်ကဒီးသးဒီး FS Karen Story ဒီးလံနီၤနီၤ. အဃိန့ၣ်ဒီး ဘၣ်ဃးလၢသၣ်မံယီၤသူတဒ်နီၤဒ်န့ၣ် အဃိဒီပုၢ်ဝဲၢ်လွံၢ်ကူတကူနီၤဒ်န့ၣ် ယတဲတသ့ဒံးဘၣ်နီၤ. အဃိန့ၣ် ပဒီပုၢ်ဝဲၢ်ကၠီတဂၤန့ၣ်ဒီး အဝဲတချုးတဒၣ်ဘၣ်နီၤ, အဝဲတဆၢန့ၢ်ဘၣ်န့ၢ်ဒံးဘၣ် ဝံသးစူၤနီၤ. အဃိဒီး မၢဃ့ဝံသးစူၤန့ၣ်သုနီၤ. ဘၣ်ဆၣ်သနာ်က့နီၤ ဖဲပမ့ၢ်အိၣ်ခိးဝဲဒၣ်သၣ်မံယီၤသူအဆၢကတီၢ်ခါန့ၣ်နီၤ, ပကတဲဆိလၢမိၤဆိဃၣ်ဃၢၤကဒီးတဖျၢၣ်နီၤ. ပှၤ မ့ၢ်ယတၢ်ဒုးအါတက့ၢ်လၢမိၤဆိလီၤနီၤ. တဘျီဘျီန့ၣ်မိၤဆိ ခံဘျီဘျီမိၤဆိဒုးနီၤ, ဒီပုၢ်ဒီဝဲၢ်နီၤ ဝံသးစူၤလီၤနီၤနီၤ, ကနၣ်မ့ၢ်တမုာ်ဝဲတနီၤသ့ၣ်တဖၣ်န့ၣ်နီၤ. အဃိန့ၣ်ဒုး ပတမၤယံာ်မၤနီၢ်ပသးလၢၤဘၣ်နီၤ, ပတဲယံာ်ဒီးယံာ်ခီလီၤလီၤလီၤနီၤ. ပကလဲၤလၢတၢ်တဲလီၤနီၤ. ပှၤတဲဝဲဒၣ်လၢညါတဘျီနီၤ, အဝဲဒၣ်တဝီအိၣ်ဒၣ်တဖျၢၣ်နီၤ. တဝီဖိတဖျၢၣ်န့ၣ်နီၤ အိၣ်သူၣ်လီၤသးလၢအဝဲဒၣ်ဘူးဒီးလၢပှၢ်ပူၤန့ၣ်နီၤ, ပှၤခၢၣ်သးန့ၣ်နီၤ. အဃိန့ၣ် ပှၤဒူဖိတဝီဖိတဝီတဖျၢၣ်ဘၣ်တဖျၢၣ်န့ၣ်နီၤ, ပှၤမ့ၢ်လဲၤဟးအိၣ်သကိးလီၤသး ဘၣ်လဲၤမၤဒီဒီနံၤယဲလၢ မ့ၢ်လဲၤလၢခီၣ်န့ၣ် တဲဖိစၢ်န့ၣ်နီၤ. တဝီန့ၣ်အိၣ်ကၠီၤစုၤဒီးသးဖးယံာ်ကံနီၤ, မ့ၢ်ဘၣ်ဒီးလၢတၢ်စူၤခါဆၢကတီၢ်န့ၣ်နီၤ, တဝီတဖျၢၣ်န့ၣ်အပူၤန့ၣ်နီၤ တဲဖိစၢ်န့ၣ် ပှၤနီၢ်ဖိမံၤဖိအသ့ၣ်ဖိဝၣ်ဖိအထီၣ်မၤလါဟ့နီၤ, ကွၢ်လၢအယံၤဒီး သ့ၣ်ဖိဝၣ်ဖိလါဟ့နီၤ, ကွၢ်လၢအဘူးဒီးသ့ၣ်ဖိဝၣ်ဖိလါဟ့လီၤနၤနီၤ. ပှၤကၠီၤကပ့ၤဖိအမဲာ်ကွဲးလဲၤဘှီပှၢ် ဝါတလၢ်ပာ်နီၤ တဲဖိစၢ်န့ၣ်နီၤ. ဆၢကတီၢ်ဖဲန့ၣ်အခါန့ၣ် ဆူၣ်ခ့ဒီးဂ့ၤက့နီၤ, ဘၣ်ဃးလၢသ့ၣ်ပှၢ်သ့ၣ်မတၤ သ့ၣ်ဖိဝၣ်ဖိသ့ၣ်တဖၣ်န့ၣ်ဒ်န့ၣ် ပတဲတ့ၢ်မး ပှၤကညီအိၣ်တအါဒံးက့ဘၣ်နီၤ. ပှၤကညီအိၣ်တအါဒံးက့ဘၣ်ယၤန့ၣ် ပှၤကညီကိးသ့ၣ်ကိးဝၣ်တအိၣ်အါဘၣ်, ဖဲအီၣ်ဃုာ်ဖဲအသ့ၣ်အိၣ်စှၤလီၤ. အဃိန့ၣ် နလဲၤတတီတီဒီးပှၢ် ခံကတီတီလၢပှၢ်လီၤနီၤ. ဘၣ်ဃးဒီးတၢ်ဖိတၢ်လံၤနာ်က့သ့ၣ်ဒ် နလဲၤထီၣ်တကုာ်ဒီးတၢ်ဖိတၢ်လံၤဒီဒူၣ်ဒီထၢလီၤနီၤ, မ့ၢ်တၢ်ဟိဧါ မ့ၢ်တၢ်ဃီဧါ မ့ၢ်ထီမံၤဧါ ဒီဒူၣ်ဒီထၢလီၤနီၤ. တဒ်သိးဆၢကတီၢ်ခါအံၤဘၣ်. ဆၢကတီၢ်ခါအံၤဒ်န့ၣ် ပကတဲတ့ၢ်မးလၢပှၤကညီဒီးအါထီၣ်က့, ပှၤဖဲးဃုာ်ဖဲးသံၣ်ဒီးအါထီၣ်က့, အရမံၤပှၤဃုအီၣ်ဃးထီၣ်ဒီးအါထီၣ်က့နီၤ. နကွၢ်ဖဲ တၢ်လူၢ်တလူၢ်ခံလူၢ်န့ၣ် နထံၣ်ဆၣ်ဖိကီၢ်ဖိဘၣ်ဃးလၢ ပကတဲတ့ၢ်မးတၢ်ဟိတၢ်ဃီနထံၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ဖဲတဝီတဖျၢၣ်န့ၣ်အပူၤန့ၣ်နီၤ ဖဲတၢ်စူၤလီၤခါဆၢကတီၢ်န့ၣ် ပတုၤလၢတၢ်ဟိဧါ တၢ်ဃီဧါ ထီမံၤဧါ တြဲဧါသ့ၣ်မတၤနီၤ, ဟဲလီၤအီၣ်ဆၣ်န့ၣ် ဘူးလၢတဝီဃၢညါနီၤ. အဃိန့ၣ် တဘျီဘျီန့ၣ် ပှၤတဝီဖိထံၣ်ဝဲမးမးလီၤ. အဃိန့ၣ် ကွၢ်လၢထံဖိကျိဟဲယွၤလီၤန့ၣ် ပှၤ မ့ၢ်ကတဲတ့ၢ်မးနီၤ တၢ်စူၤခါန့ၣ် ပှၤမုၣ်ပှၢ်တနီၤနီၤ ကဝဲၤအီၣ်သွံနၤ ကဝဲၤအီၣ်တဒီၣ် ကဝဲၤအီၣ်ဆွဲၣ်ဧါနီၤ ကဝဲၤအီၣ်ညၣ်ဖိ ညၣ်မိၢ်ဒၢဖိသ့ၣ်တဖၣ်န့ၣ် မၤဝဲက့ၤန့ၣ်နီၤ. မ့ၢ်ဘၣ်ဒီးလၢတၢ်ကိၢ်ခါဆၢကတီၢ်န့ၣ်နီၤ တၢ်ဖိတၢ်လံၤလၢဟဲလီၤအီၣ်ဆၣ်ဘူးဘူးသ့ၣ်တဖၣ်န့ၣ်ဒ်န့ၣ် တမၤဘူးလၢပှၤကညီတဝီကပၤလၢၤဘၣ်. က့ၤလီၤဝဲနုာ်ဝဲလူၢ် က့ၤလီၤယီၤထီၣ်လူၢ် ပှၢ်ဖးဒိၣ်ဘ့ၣ်န့ၣ်အခၢၣ်သးန့ၣ်နီၤ. ပကတဲတ့ၢ်မး ပှၢ်ဖးဒိၣ်ဘ့ၣ်န့ၣ်အခၢၣ်သးလီၤဒီး ပှၤကညီတလဲၤကြီကြီယဲန့ၣ် အဝဲသ့ၣ်သ့ၣ်န့ၣ် က့ၤလီၤဖှိၣ်ဝဲလၢန့ၣ်လီၤ. ဘၣ်မနုၤဃိ စီၤပီကီၢ်ဖိသ့ၣ်သ့ၣ်ညါဝဲက့ၤနီၤ, မ့ၢ်ဘၣ်ဖဲတၢ်ကိၢ်ခါဆၢကတီၢ်န့ၣ် ပှၤကူပှၤကညီသ့ၣ်တဖၣ်န့ၣ်ဒီး ဘၣ်လၢဝဲဟးဃုအီၣ်ဃးအီၣ်လံနၤဧၢ, ဟးဃုခးအီၣ်တၢ်ဖိတၢ်လံၤသ့ၣ်မတၤဒံးဧါ. အဃိန့ၣ် စီၤပီကီၢ်ဖိန့ၣ်သ့ၣ်ညါဝဲတၢ်ယဲလီၤ. အဃိန့ၣ် ပကတဲတ့ၢ်မး ဖဲတဝီတဖျၢၣ်ပူၤန့ၣ် အိၣ်ဒီးပဝဲဒၣ်တၢ်ပိာ်ခွါဒီးတဂၤက့ၤနီၤ. တၢ်ပိာ်ခွါန့ၣ် ပှၤကိးလၢကၠီၤလ့နီၤ. ကၠီၤလ့တဂၤအံၤန့ၣ်နီၤ ကန့ၣ်ခါန့ၣ် အသးနံၣ်ကအိၣ်ဒၣ်ဘူးဒီးလၢနံၣ် 30 လံနီၤ ကၠီၤလ့တဂၤန့ၣ်. အဃိန့ၣ် အဝဲထီၣ်ပှၢ်ဒီးမါသီသီလီၤ တဲဖိစၢ်န့ၣ် ပကတဲတ့ၢ်မးဒီး သူၣ်က့သးပှၢ်ကိးဝဲဒၣ်လၢ မ့ၢ်အဝဲဒၣ်ဒ်သိးညၣ်သီမး မ့ၢ်သီထံသီယဖိစၢ်န့ၣ်ယဲန့ၣ်ဒၣ်. အဃိန့ၣ် တၢ်ပိာ်ခွါကၠီၤလ့တဂၤန့ၣ် အိၣ်ကဒီးဒီးအဒ့ခွါတဂၤယဲနီၤ. ဒ့ခွါန့ၣ်တကိးပၠးဝဲမံၤဘၣ် ကိးဖဲကၠီၤလ့တဂၤလီၤ. တၢ်လၢကၠီၤလ့တဂၤန့ၣ် ကဲပှၤကညီတဂၤလၢဃုအီၣ်ဃးအီၣ်တၢ်မုာ်နီၤ. ခဲန့ၣ်ခါန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် လူလီၤသးသမူတၢ်ဖဲးအဃုာ်ဖဲးအသံၣ်နီၤနီၤ မၤအီၣ်ဃုာ်မၤအီၣ်ပှၢ်မၤအီၣ်စ့မၤအီၣ်လီၢ်သ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်သနာ်က့န့ၣ် တနီၤနီၤ တၢ်ဆၢကတီၢ်မ့ၢ်အိၣ်န့ၣ်နီၤ လဲၤဃုအီၣ်ဃးအီၣ်ဝဲ, လဲၤဘီအီၣ်ဘီၣ်ဧါ မ့ၢ်လဲၤဃုအီၣ်တၢ်သူတၢ်သၣ်တၢ်ဒိးတၢ်လၣ်ဟဲက့ၤဆါဝဲအိၣ်တနီၤ ဒ်သိးကဘၣ်ပှ့ၤအီၣ်ဝဲဒၣ်တၢ်ဖိတၢ်လံၤဒီး သူစ့ဒီးကမၤစၢၤဝဲဒၣ်လၢစ့အဝဲဒၣ် ပကတဲတ့ၢ်မးမၤစၢၤအါအါဂီၢ်တသ့ဘၣ်နီၤ ဟဲက့ၤမ့ၢ်န့ၢ်စ့ဒီးပှ့ၤတၢ်လိၣ်ဘၣ်လီၤဒီးမးနီၤ တၢ်သ့ၣ်တဖၣ်န့ၣ်နီၤ. အဃိန့ၣ် တၢ်လၢကၠီၤလ့တဂၤန့ၣ် မ့ၢ်လဲၤဃုခးတၢ်တဘျီလၢ်လၢ်န့ၣ် တဃုကိးဝဲတကိးလၢအသီသီဘၣ် ဃုကိးဒ်သိးပှၤကညီလၢအဝဲလဲၤညီနုၢ်လီၤသ့ၣ်တဖၣ်န့ၣ်လီၤ. ပှၤမ့ၢ်လဲၤညီနုၢ်လီၤန့ၣ် အဝဲလဲၤကိးတၢ်တဂၤန့ၣ်လီၤနီၤ. ဘၣ်ဆၣ်သနာ်က့န့ၣ် ဘၣ်တနံၤန့ၣ် အဝဲတဲဝဲဒ့ဖိန့ၣ် ဒီးပုၢ်ဒ့ဧၢ တဲဝဲဒၣ်, အအံၤဒုးခဲမုၢ်ဆ့ၣ်န့ၣ် ကလဲၤအီၣ်ပှၢ်လၢကၠီယဲဧါ တၢ်တဲအီၤ. အပုၢ်ဒ့တဲအီၤဒီး အါ ကၠီ နမ့ၢ်လဲၤဒုးပလဲၤဝဲသ့ တဲဝဲဒၣ်. သးလဲၤဝဲမုၢ်ကိးဘျီသ့ ပှၢ်ပူၤဒုး ပကတဲထဲအပုၢ်ဒ့န့ၣ် ခးအီၣ်လံာ်ခးလီၤယဲနီၤ အပုၢ်ဒ့န့ၣ် ကိးဖဲ အနံၣ် 20 ဆူၣ်ကတၢၢ်ဝဲလၢနီၤနီၤ အပုၢ်ဒ့တဂၤန့ၣ်နီၤ. တၢ်တဲအီၤ ခဲမုၢ်ဆ့ၣ်န့ၣ် ပကလဲၤအိၣ်ကၠိဝဲဒၣ်သးဒိၣ်ဖုတဂၤတဲဝဲ. သးဒိၣ်ဖုတဂၤန့ၣ် ဘၣ်မနုၤဃိလၢညါန့ၣ် အအိၣ်ဒၣ်တဝီပူၤဖဲတဖျၢၣ်အံၤလီၤ. အဃိန့ၣ် အလဲၤန့ၢ်အမါလီၤဒီး လဲၤအိၣ်လၢအမါတဝီန့ၣ်နီၤ. အဃိန့ၣ် ကဘၣ်လဲၤဒီဒီနံၤညါ. အဃိန့ၣ် တၢ်တနံၤညါန့ၣ် တၢ်တဟါညါန့ၣ် ကတဲာ်ကတီၤဘၣ်နသးခဲလၢာ်. အကၠီန့ၣ်တဲဖဲအပုၢ်ဒ့န့ၣ်နီၤ. ပှၢ်အပုၢ်ဒ့န့ၣ် က့ၤလၢဟံၣ်သူၣ်ခုသးခုနၤ က့ၤတဲပၠးမိၢ်ပၢ်လၢဝဲကၠီန့ၣ်ကလဲၤန့ၣ်နီၤ. ပှၤမ့မ့ၢ်လၢကၠီၤလ့အမါဒ်န့ၣ် တၢ်တဲပာ်ဖှိၣ်ဖှါဧၢဒီးအံၤဒီး နတဘၣ်လိၣ်အိၣ်ဘှံးနီၣ်ခံလါသၢလါမး လဲၤဃုအီၣ်ဃးအီၣ်တၢ်တဂ့ၤတဲဝဲ, တအဲၣ်ဒိးလၢအဝၤန့ၣ်လဲၤခးအီၣ်တၢ်ဘၣ်မးဒ်ဧါ. အဝၤတဲအီၤဒီးပှၤမုၣ်ပှၢ်ဒီး နတလဲၤခးအီၣ်တၢ်မၤဘၣ် တဲဝဲဒၣ်အံၤဒီး ဘၣ်ဖဲတၢ်ဆၢကတီၢ်အိၣ်လိာ်သးတခါဒီး အိၣ်ဘှံးအိၣ်သါတခါဒီး သးကလဲၤဃုအီၣ်ဃးတၢ်နီတကၠိဖိတလီၢ်ဖိတဲဝဲ, တလိၣ်သူၣ်ကိၢ်သးဂီၤန့ၢ်သးဂီၢ်ဘၣ်နီၤနီၤ. အမါန့ၣ်ဒုး မဲာ်သၣ်တမုာ်နါတမုာ်ဘၣ် တဲအဖိစၢ်န့ၣ်နီၤ. ဘၣ်ဆၣ်သနာ်က့ဒီးမၤတဘၣ်ဘၣ် အဝၤတဂၤတၢ်ဆၢတဲာ်လီၤဒုး ဂ့ၢ်လိာ်ဝဲဂ့ၢ်လိာ်ဝဲတသ့လၢၤနီၤ. တဘျီပကတဲတ့ၢ်မးတၢ်တဟါန့ၣ် အဝဲမံဝဲလၢမုၢ်ဝါထီၣ်ကဒီးတဂီၤလံနီၤ. မုၢ်ဝါထီၣ်တဂီၤလၢအပုၢ်ဒ့န့ၣ် အိၣ်ကၠီလံ တၢ်လၢကၠီတၢ်တဲအီၤ ကဲတဲကတီၤပှၤသးဝံၤလံဧါ. ဝံၤဖးယံာ်လၢပုၢ်ဒ့အိၣ်ခိးဒီးနၤတဂၤန့ၣ်ဒီး တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခဲန့ၣ် ကၠီထီၣ်ဝဲပဲပျိၢ်တဂၤတခိၣ်လီၤ. အဝဲဒၣ်ထၢၣ်ဖိဂၤဖျၢၣ်လီၤဒီးဝဲလဲၤဝဲန့ၣ် လဲၤထိးထီၣ်လိာ်ခိပှၢ်ပူၤန့ၣ် လဲၤဝဲဒၣ်ကဘၣ်လဲၤလၢအဒိၣ်ဖုတဝီန့ၣ်နီၤ. ဖဲသကိးတဂၤန့ၣ်တဝီန့ၣ် ပှၢ်ဝဲဒီပုၢ်ဝဲၢ်ခဲန့ၣ် လဲၤ လဲၤ လဲၤလဲၤဒီဒီနံၤမး ပှၢ်တဝီတဖျၢၣ်ဒုးဖးယံာ်ကံနၤနီၤ. ပှၢ်လဲၤပၠးလၢကျဲန့ၣ် ပှၢ်တိၢ်ဖိလံၣ်ဖိဧါ ထံၣ်မးလံလူၢ်နၢၤဃၢ ထံၣ်မးဒီဒူၣ်ဒီထၢနၤ ဘၣ်ဆၣ်သတးတခးဘၣ် ခးဒီးတၢ်ဆၢကတီၢ်လၢာ်လီၤ. တဘျီသ့ၣ်ဒီပုၢ်ဝဲၢ်ခဲန့ၣ် လဲၤ လဲၤလဲၤတုၤလီၤဖဲဒိၣ်ဖုတဝီန့ၣ် ပှၢ်မုၢ်ဃ့ၢ်လီၤမး နၣ်ရံၣ်ခံနၣ်ရံၣ်နၤ ပှၢ်ဒီဒီနံၤနၤ လဲၤတတုၤဒီး ကွၢ်ကၠိဝဲဒိၣ်ဖုတဂၤန့ၣ် ဟံၣ်မဲာ်ညါန့ၣ် ပှၢ်ဝဲဒူဖိတဝီဖိ မုၢ်လံၤမုၢ်ပှၢ် သူၣ်က့သးပှၢ် အိၣ်ဖဲမဲာ်ညါန့ၣ် အိၣ်ညါဃုဂၤနွံဂၤနၤ. တၢ်တဲသီၣ်ပၢလၢပၢ်လၢပၢလၢမ့ၢ်မတၤဒုးကဲထီၣ်သးလဲၣ်နၤ. တဘျီဝဲသ့ၣ်ဒီပုၢ်ဝဲၢ်ခဲန့ၣ် ကွၢ်မဲာ်သၣ်ဘျါ ကွၢ်လီၤသးမဲာ်သၣ်ဘျါလီၤဝဲလဲၤလီၤဝဲန့ၣ် လဲၤလီၤဘူးကတုၤလီၤန့ၣ် ပှၢ်ဒိၣ်ဖုန့ၣ်ထံၣ်အီၤလံနၤ. အဒိၣ်ဖုန့ၣ် ဘၣ်ကိးလၢဖါထံပီၤနီၤ. ဖါထံပီၤတဂၤဒ်န့ၣ် တၢ်မၤဒ်ပှၤကညီဒ်ပှၤလူၢ်ယုၢ်လိယုၢ်ဃီဝဲမ့ၢ်အိၣ်တနီၤနီၤ. ကိးလၢဖါထံပီၤ, ဖါထံပီၤန့ၣ် ထံၣ်ဝဲကၠီၤလ့လီၤပုၢ်လီၤဒီး ကွၢ် ဟဲဒီပုၢ်, ဒီးဘၣ်ပိာ်လီၤ တဲဝဲဒၣ် နသုဒီပုၢ်ဝဲၢ်ခံဂၤ နဟဲဘၣ်လၢဝဲ နဟဲဘၣ်န့ၣ်အတီၤဘၣ်ပိာ် တဲဝဲဒၣ်. ဟဲဟဲထီၣ်လံပူၤ တဲဝဲ သးကတဲသကိးဒီးနၤအိၣ်တစဲးဖိ တဲဝဲဒၣ်. ပှၢ်ဝဲဒူဖိတဝီဖိအိၣ်တၢ်ဖးလၢ်န့ၣ် တဲဒၣ်ပၢလၢပၢ်လၢ်ကလၢ်နၤဧၢ. တဘျီန့ၣ် တဘျီမးဒီး အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤထီၣ်ဝဲလၢဟံၣ်ပူၤန့ၣ်နီၤ. လဲၤထီၣ်တုၤဝဲလၢဟံၣ်ပူၤလီၤဒီး ကၠီၤလ့တဲဒိၣ်ဖုဒီး မ့ၢ်မတၤဒုးတၢ်ဂ့ၢ်တၢ်ကျိၤကဲလိာ်သးယလဲၣ် တဲဝဲဒၣ်. မ့ၢ်ဒီးပှၤဒူဖိတဝီဖိသ့ၣ်တဖၣ်ဟဲမၤဒီဒူၣ်ပ့ၤမညါ မ့ၢ်ဘၣ်နၤက့ၢ်နၤလဲၣ် တၢ်တဲအီၤ. အပှၤဒိၣ်ဖု တဲဝဲတသ့ၣ်ညါသ့ၣ်ပှီၤလၢၤဘၣ် တဲဝဲဒၣ်. မ့ၢ်ဘီၣ်သိၣ်တဒုန့ၣ် တၢ်ဟဲလီၤမၤတၢထီၣ်ဖဲပသးတဝီတဖျၢၣ်ဒီး တဘျုးဘျီလံ တဲဝဲဒၣ်. အဃိန့ၣ် သးလူၤခး သးလူၤခးတချုးတဝၢ်န့ၣ်က့ဘၣ်နၤ. အဃိန့ၣ် တၢ်ဟဲလီၤအီၣ်ပှၤကျီၢ် ဟဲလီၤအီၣ်ပှၤပနၢ် တဲဝဲ. ယံာ်ယံာ်ဒုးမၤယကအီၣ်ဒီးပှၤကူပှၤကညီနၤ တၢ်တဲအီၤဒိၣ်ဖု. ဝဲ တဘျီန့ၣ် ကၠီၤလ့တယာ်ထီၣ်ခုတၢ်ခံတဘၣ်လၢၤနၤ တၢ်တဲအီၤဒီးဒိၣ်ဖု ဒီးလၢညါလံၤလံၤဒီး နဒူနတဝီဒီးဘၣ်ယၤ နွံကၠိနွံဃၣ်ဘၣ်ယၤလၢမုၢ်ထူမုၢ်ရ့လၢ ဘီၣ်သိၣ်ဟဲလီၤကြီတဘူၣ်လဲၣ် တဲဝဲဒၣ်. နဘီၣ်သိၣ်တဒုဟဲလီၤမၤဒုး မၤရီကလဲၣ်နၤ. အလၤတၢ်တဲအီၤဒိၣ်ဖုသ့ၣ်ညါဘၣ် ဖါတံၢ်ပီၤ တဲဝဲဒၣ်. ဘီၣ်သိၣ်တဒုန့ၣ် တၢ်အိၣ်လၢတၢ်လီၢ်ဃၣ်ဃၢၤ တဝီဃၣ်ဃၢၤလီၤ တဲဝဲဒၣ်. အဃိန့ၣ် ပှၤဒူပှၤတဝီခးဘၣ်လၢကျိ တဲဝဲဒၣ်. ပှၤဒူတဝီခးလီၤကျိလီၤန့ၣ် အတၢ်တသံတဝၢ်လီၤ တၢ်န့ၣ်ဟဲစံၣ်ဘူးလၢသးတဝီ တဲဝဲဒၣ်. အဃိန့ၣ် တၢ်လၢဘီၣ်သိၣ်န့ၣ်နီၤ ဒီပုၢ်ဒီဝဲၢ်သ့ၣ်နီၤ နခးန့ၣ် နဘၣ်ခးမ့ၢ်သံလီၤ. နခးမ့ၢ်တသံန့ၣ် တၢ်ဘီၣ်သိၣ်န့ၣ် အဒူအလီၢ်န့ၣ်အလီၢ်ဒံးနီၤ တဲဖိစၢ်န့ၣ် အတၢ်အ့န့ဒိးန့ၢ်အလီၢ်ဒံး. အဃိန့ၣ် တဲဝဲဒၣ် ပှၤအံၤဒုး ဒိၣ်ဖုဘၣ်ဃ့တၢ်မၤစၢၤနီတစဲးဖိန့ၣ် တၢ်တဲအီၤ. ပှၤမ့ၢ်ဖးကၠီၤလ့လၢအပုၢ်ဂၤန့ၣ် ကွၢ်မဲာ်သၣ်ဘျးဘျးပှၤနီၤ. ဒိၣ်ဖု တဲဝဲဒၣ် မတၤဒုးတၢ်မၤစၢၤဒီးလဲၣ်နၤ. အလၤဒိၣ်ဖု တဲဝဲ နဟဲဒုးဘၣ်တၢ်ဘၣ်တီၤနၤ တဲဝဲဒၣ်. အဃိန့ၣ် သးဆိကမိၣ်သး သးကမၢသုဒီပုၢ်ဝဲၢ်ခဲလဲၤလူၤစၢၤသး ဘီၣ်သိၣ်တဒုဒံးနၤ. ဝ့ၢ် တဘျီဒီးဖးကၠီၤလ့တယာ်ထီၣ်ခုတၢ်ခံတဘၣ်လၢၤနၤ. ဖးကၠီၤလ့တဲဖါတံၢ်ပီၤန့ၣ် တဲဝဲဒၣ်ဒိၣ်ဖု ပှၤသးဆိကမိၣ်သး သးကဟဲလၢနအိၣ်တဘျီညါ သးကလဲၤကွဲနၤလၢခးအီၣ်တၢ်ဟိတၢ်ဃီသ့ၣ်မတၤ လၢထိးမံၤသ့ၣ်မတၤဒီး ဝဲန့ၣ်တၢ်နမၢဟဲကွဲလၢဘီၣ်သိၣ်ဒီး တလူၤဘၣ်ဘီၣ်သိၣ်နီတဘျီ လဲၤလူၤဘၣ်ဘူၣ်ဧါ တဲဒိၣ်ဖု. နမၤတၢ်ခါအံၤ တလူၤနီတဘျီဒီးလူၤဘူၣ်ပၠးလဲၣ်နၤ. တဘျီဖါတံၢ်ပီၤတဲ အါ ဒိၣ်ဖုဘၣ်နီတမံၤပၠးလဲၣ်နၤ. ပလဲၤပဒီသကိး ပဒီသကိးဒီပုၢ်ဝဲၢ်သၢဂၤဒီး သးဆိကမိၣ်ဒီး ဘၣ်နီတမံၤဘၣ် တဲဝဲဒၣ်. တမံၤတမံၤပမ့ၢ်လဲၤဒီး ပကဘၣ်ပလီၢ်သူၣ်ပလီၢ်သးနီၤ. အဝဲတဲဝဲလၢသ့သ့ဘၣ်ဘၣ်န့ၣ်နီၤ. တဘျီဒီးအဝဲသ့ၣ်ဒီပုၢ်ဝဲၢ်ခဲန့ၣ် ဂ့ၤလိာ်ဝဲတဘၣ်လၢၤဒီး မ့ၢ်ပုၢ်ဒ့တဲနီတမံၤဘၣ်. အကၠီမ့ၢ်ဝံၤဒီးဝံၤလီၤ. ပှၢ်နၤတဲဝဲဒိၣ်ဖု မ့ၢ်န့ၣ် တမံၤမ့ၢ်ကွၢ်လၢနၤလီၤ တဲဝဲဒၣ်. တၢ်မၤဒီး ပကလဲၤဒီး ပကလဲၤခံသီသၢသီဘၣ်လီၤ. လဲၤအသီအါဒီးမၤပ့ၢ်ယံၤဘၣ်. လဲၤဘူၣ်ယံၤဘၣ် တၢ်လူၤဘီၣ်သိၣ်ဒီး တဒ်သိးလူၤတၢ်ဖိတၢ်လံၤဘၣ် တဲဝဲဒၣ်. တဲဝဲ တဘျီန့ၣ် မုၢ်ဟါလီၤတဘျီဒီး ဖါတံၢ်ပီၤန့ၣ်နီၤ မၢဒၣ်အမါန့ၣ် ဒီးပိာ်မုၣ်ပှၢ် ဖီအီၣ်စၢၤဝဲသးဒိၣ်ဖုဒီပုၢ်ဝဲၢ်ခံဂၤအံၤ မ့ၤဖိထံဖိဒ် တဲဝဲဒၣ်. တဘျီန့ၣ် အမါန့ၣ် ဖီထီၣ်မ့ၤဖိထံဖိလၢ ဖီထီၣ်လၢကသူဟီၣ်ဘီၣ်တစဲးဖိတမှဲးဖိနီၤနီၤ. ဖီမ့ၤဘျီဒီးအီၣ်မ့ၤအီထံဝံၤတဘျီဒီး ပှၤမံဝဲဒၣ်တနၤန့ၣ် မံတနၤမုၢ်ဝါထီၣ်လီၤဒီး ပှၤဝဲသ့ၣ်သ့ၣ်သၢန့ၣ် ကတဲာ်ကတီၤထီၣ်ပှၤသးလံနီၤ. ကတဲာ်ကတီၤဘၣ်ကျိချံပှၤသၣ် ပကတဲတ့ၢ်မး တပၢၤနီၣ်ဒိဒီး ပာ်တစဲးတမှဲးဘၣ် မနုၤဃိလဲၣ် ကလဲၤလၢပှၢ်ပူၤညါဒီးနီၤ. တပၢၤလၢဖီအီၣ်တၢ်အဂီၢ်န့ၣ်နီၤ တမ့ၢ်ဒိၣ်ဒိၣ်ထီထီဘၣ် ဖီတပၢၤဖိယဲန့ၣ်ဘၣ်လီၤ. တဘျီန့ၣ် တၢ်နၢမူနၢဆှီကၠီၤပာ်ဝဲက့ၤနီၤ လၢကျိလၢကျါနီၤ. တဘျီန့ၣ် အဝဲသ့ၣ်သၢဂၤန့ၣ်ဒီး ထိထီၣ်ဝဲခိၣ်လီၤ လဲၤထီၣ်ဝဲဖဲပှၢ်ပူၤန့ၣ်နီၤ. လဲၤလဲၤလဲၤထီၣ်ဘူးကတုၤဝဲ တၢ်လူၢ်ခီၣ်ထံးန့ၣ်နီၤ. ပှၤ အဝဲသ့ၣ်သ့ၣ်သၢန့ၣ် ဃ့ဝဲခွဲးလၢပှၢ်ကစၢ်လံနီၤ. အဃိန့ၣ် ဒီပုၢ်ဒီဝဲၢ်အဲၣ်ဒိးစံးပၠးတစဲးဖိနီၤ, ဘၣ်သ့ၣ်သ့ၣ်တနီၤနီၤန့ၣ် ကဆိကမိၣ်ထီၣ်ဝဲလၢ မ့ၢ်နတဲမိၤဆိသ့ၣ်တဖၣ်ဒီးတၢ်လီၤဂာ်မၤသးကိးဖျၢၣ်ဒဲးနၤနီၤ, မိၤဆိဒီးကလဲၤပှၢ်ဝံၤဘၣ်ဃ့မးခွဲးလဲၣ်လဲၣ်နီၤ. အဃိန့ၣ် ဒီပုၢ်ဒီဝဲၢ်အဲၣ်ဒိးတဲတစဲးဖိ, တၢ်လၢမိၤဆိလၢညါလံနီၤ လၢပဖုပဖံလၢပမိၢ်ပၢ်ကၠိလၢညါတကၠိကၠိတုၤလီၤလၢခါအံၤလီၤနီၤနီၤ. အဃိန့ၣ် တၢ်သိၣ်တၢ်သီနီၤ အဝဲသ့ၣ်သ့ၣ်န့ၣ် တၢ်သိၣ်တၢ်သီတၢ်ဒုၣ်တၢ်ထုးန့ၣ်နီၤ, တဘျီလၢ်လၢ်နမ့ၢ်လဲၤလၢပှၢ်ပူၤန့ၣ် ကဘၣ်ဒုးသ့ၣ်ညါအဝဲဒၣ်ပှၢ်ကစၢ် တဲအပိၢ်ဆီန့ၣ်လီၤနီၤ. အဃိန့ၣ် ပမိၢ်ပၢ်လၢညါန့ၣ် မၤပိာ်ထွဲပဖံဖုခံလၢညါလီၤနီၤနီၤ. အဃိတနီၤနီၤခါဒ်မၤဝဲအိၣ်ဒံး တနီၤနီၤမၤတအိၣ်ဘၣ်အိၣ်ဒံးလီၤနီၤ. အဃိန့ၣ် ဒိးသ့ၣ်ညါပှၤကညီလီၤ. မၤမုာ်မုာ်န့ၣ်မၤ မၤတမုာ်မၤဝံၤလီၤနီၤနီၤ. အဃိန့ၣ် ဘၣ်ဆၣ်သနာ်က့မ့ၢ်မၤဒီးကဂ့ၤဒိၣ်ဝဲတစဲးဖိ တဘျီန့ၣ် အဝဲသ့ၣ်သ့ၣ်ဃ့ဝဲလၢသ့ၣ်ကစၢ်ပှၢ်ကစၢ်ဝံၤလီၤဒီး အဝဲသ့ၣ်သၢန့ၣ် ထွဲထီၣ်ဖဲပှၢ်ပူၤန့ၣ်လီၤ. ထီၣ်ထီၣ်ဝဲတၢ်လူၢ်ဖးဒိၣ်တလူၢ်နီၤ, ထီၣ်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  ဝါ တၢ်လူၢ်ဖးဒိၣ်န့ၣ်တုၤလီၤဒီး ပှၢ်လီၤဒီးကစၢ်လံနၤဧၢ, လီၤလီၤလီၤတိၢ်လီၤကစၢ်လီၤ တုၤဖဲကစၢ်ပၢၤလၢ်လီၤ, ပှၢ်ပူၤဖးဒိၣ်မ့ၢ်ဝဲန့ၣ် တဲပိၢ်စၢ်န့ၣ် ပှၢ်ပူၤဆံးဆံးလီၤနၤဝဲန့ၣ်နီၤ, ပှၢ်မုၢ်သီထိဝဲကိးဒၣ်ဝဲန့ၣ် ပှၢ်မုၢ်သီထိနီၤ ဝ့ၢ်သ့ၣ်ဒိၣ်ကျိၤသွါနၤ အဒ့သ့ၣ်မနၤ အဒိၣ်အလၣ်ဒီးကတ့ပြးနၤ တဲပိၢ်စၢ်န့ၣ် ပှၢ်အဒိၣ်အတဒိၣ်န့ၣ်နီၤ, နဟးဒီဒီနံၤမုၢ်ထူၣ်နာ်က့သ့ၣ်ဂ့ၤနီၤ နကွၢ်တၢ်မုၢ်လါမဲာ်တၢ်တဖျါဘၣ် တဲပိၢ်စၢ်န့ၣ်, အိၣ်မးခ့ယုၢ်နီၤ ခ့ယုၢ်ဒ်တမ့ၢ်လၢ တၢ်ခ့ယုၢ်ဒီးမုၢ်နၤတၢ်ခ့တမ့ၢ်ယုၢ်ဘၣ်နၤနီၤ ဒ်သိးပကတဲတၢ်ကဒုယုၢ်လီၤမးနီၤ တဲပိၢ်စၢ်ယဲန့ၣ်, တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဝါလီၤဖဲပှၢ်ပူၤန့ၣ် လွဲတလွဲ လွဲဒီးကၠီၤလီၤကျိဒီးပလီၢ်သးလၢနၤဧၢ လဲၤန့ၣ် ဝ့ၢ် တိၢ်ဖိလံၣ်ဖိကိးကလၢ်နၤ တၢ်မၤထံၣ်မုၢ်လံၤမိၢ်ပှၢ်ဘၣ်ဒီးတၢ် ပကတဲတ့ၢ်မး သ့ၣ်ဒိၣ်ကျိၤသွါအါလီၤဒီး နကွၢ်တဖျါယံၤဘၣ်နီၤ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် လွဲ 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 လွဲန့ၣ် ဝ့ၢ် ထံၣ်ဝဲလၢတၢ်ဟိတၢ်ဃီတၢ်စံၣ်ဖျါမး ဘီ ဘီ ဘီနီၤ ဘၣ်ဆၣ်တလူၤခးဝဲဘၣ်, ကလူၤဆိကမိၣ်ကဒိးလၢကလူၤဆိလၢဘီသိၣ်တဒုနီၤ ရ့ဒိၣ် လူၤဘီသိၣ်တဒုန့ၣ် မ့ၢ်ဝံၤမးဒီး မ့ၢ်ဘၣ်သးခးဒီးခးယမ့ၢ်, အဝဲလွဲမးဒီဒီနံၤနီၤ တဲပှၢ်လွဲလွဲဒၣ်န့ၣ် ဘိးထီၣ်လၢမုၢ်ဃ့ၢ်လီၤလံနၤဧၢ, မုၢ်ဃ့ၢ်လီၤဖးထီလံနၤ, ဝါ ဖါတံၢ်ပီတဲဝဲဒၢဖုဧၢ, အအံၤဒ်တမံၤတမံၤအံၤဒ်ဘၣ်ဒီး ပကဘၣ် ဆးလီၤလီၤဆးလီၤကျဲလီၤတဲဝဲဒၣ်, အအံၤဒ်မုၢ်မ့ၢ်ဟါန့ၣ်ဝဲဒီး ပမ့ၢ်လဲၤနာ်က့ မ့ၢ်တဖျိးယံၤလၢၤဘၣ်တဲဝဲဒၣ်, ပှၢ်တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ် ဒီဖုအဝဲ သၢဂၤန့ၣ်မးနီၤ ဟးလူၤကျီန့ၢ်ဝဲသ့ၣ် ဟးလူၤကျီန့ၢ်ဝဲဝံၤတဘျီဒီး ပှၢ်ဟဲက့ၤထီၣ်တဲလီၤလၢသ့ၣ်ခံန့ၣ်နီၤ, ဒဲဖိကၠီန့ၣ်ဃဲလၢကဆီခးဒီးလၢသ့ၣ်ခံန့ၣ်, မံၤန့ၣ်တဖၣ်လၢမံတဘူၣ်ဘၣ်နၤ, ဘီသိၣ်တဒုအိၣ်ဒီးဆိကမိၣ်ဝဲ, တဘျီန့ၣ် အဝဲသ့ၣ်တဲဝဲဒၣ်ဝံၤလီၤဒီး ဟဲက့ၤလီၤသ့ၣ်ဖးလၢသ့ၣ်ဒ့ခီၣ် သ့ၣ်ခီၣ်ထံးန့ၣ်နီၤ, ဟဲက့ၤလီၤသ့ၣ်ခီၣ်ထံးလီၤဒီး အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ဟးဃုဝဲသ့ၣ်မုၢ်ဝၢ်ဘိလံနၤဧၢ, မ့မ့ၢ်လၢဖါတံၢ်ပီန့ၣ် တဲဝဲဒၢဖု တမံၤတမံၤဂ့ၤ တဲဝဲဒၣ် နသုခံဂၤန့ၣ် သုကွၢ်ကျဲၤဆိဝဲဒၣ်ဖဲတၢ်လီၢ်ခံန့ၣ်ဒီးတဲအီၤ, အဃိန့ၣ် သးကဟးစၢ်ကွၢ်ဝဲဒၣ်ဖဲတၢ်တခွ့တခွါအံၤနီတဘျီဝဲ, နဒၢဖု နမ့ၢ်ဘၣ်သးစၢ်ကွၢ်ဒီးစၢ်ကွၢ်ဒီးတဲဝဲ, တဘျီန့ၣ် ဖါတံၢ်ပီန့ၣ် ကၠီထီၣ်ဝဲကျိတခိၣ်လီၤလီၤဒီးလွဲဝဲဒၣ်န့ၣ်နီၤ, လိၤလီၤမ့ၢ်အသုဒီပုၢ်ဝဲၢ်ခံဂၤန့ၣ် အိၣ်လၢခံဖီထီၣ်ပာ်မံၤဖီထီၣ်ပာ်ထံ တဲဖိစၢ်န့ၣ်နီၤ, ဝဲနၤတကၠိဖိလီၤ ဖါတံၢ်ပီန့ၣ် အကျိသီၣ်ထီၣ်ယံၤနၤဧၢ ကျိသီၣ်ဒီးခံထံၣ်နၤ, ကျိသီၣ်ခံထံၣ်လီၤ တကၠိဖိန့ၣ် ဖါတံၢ်ပီဟဲကပၢၢ်လံနၤ, ဟဲက့ၤပၢၢ်နီၤ အဝဲသ့ၣ်ဒီပုၢ်ဝဲၢ်ခံန့ၣ် ကွၢ်ဒ်ဟဲက့ၤကၠီဆီမံၤဖးဒိၣ်ခံဘ့ၣ်နၤ, ဝ့ၢ် တပြ့ဝဲဆီမံၤဖးဒိၣ်ခံဘ့ၣ်န့ၣ်, ဝ့ၢ် ဒၢဖုနမၤဆီမံၤခံဘ့ၣ်ဒိၣ်တၢ်လဲၣ်နၤ, ဒၢဖုတဲဝဲ နမ့ၢ်လဲၤထံၣ်နမဲာ်ချံဒီး ဝ့ၢ် ဆီမံၤသးလဲၤထံၣ်တၢ်လီၢ်တတီၤန့ၣ် ဝ့ၢ်ဆီမံၤလဲၤလဲၤန့ၣ် တဲဝဲ ဒီဒူၣ်ဒီထၢန့ၣ် တလီၤဆီလီၤဝဲလဲၤဘုၣ်ပာ်ဆီလီၤဒီးတဲဝဲဒၣ်, ဘၣ်ဆၣ်သနာ်က့ သးခးန့ၢ်ခံဘ့ၣ်လီၤ လူဝဲဆၢတၢၢ်လီၤ သ့ၣ်လၣ်ဖးလၢ် သ့ၣ်ဒ့ဖးလၢ်လီၤမၤကၠီတဲဝဲ, သးခးန့ၢ်ခံဘ့ၣ်လီၤ, ပှၢ်ဟဲက့ၤကၠီဝဲတုၤလီၤကွံာ်လီၤပိာ်ဝဲနၤ တဘျီဒီးဃိဝဲလံနၤ ဃိပၠးဝဲထဲးပၠးဝဲ ဃိပၠးဝဲထဲးပၠးလီၤ ပှၢ် တဘျီန့ၣ် ကးထီၣ်ပာ်ဝဲတဘ့ၣ်နၤတဲဝဲ, လိၣ်ဝဲတဘ့ၣ်န့ၣ် ဒီလီၤပာ်ကးလီၤဖီဝဲနၤဒီး မၤထီၣ်ဝဲတၢ်နၢမူနၢဆှီနၤ ဝဲကတဲတ့ၢ်မး ပသဲဝါသၣ်တပာ်ယဲ ပသဲဂီၤသၣ်သ့ၣ်မပာ်ယဲ, မၤကူလၢ်တၢ်နၢမူနၢဆှီပာ်ဒံးတဘျီမ့ၢ်ယဲ တၢ်မၤတမ့ၢ်လၢအစိၣ်ဒံးတစိၣ်ဘၣ်နီၤ, ပှၢ်တီၣ်လီၤဝဲဒၣ်အံသၣ်လၢာ်န့ၣ်နီၤ တီၣ်လီၤအံသၣ်လၢာ် မၤတၢ်မုာ်သၣ်လၢ ပှၢ်ဖီထီၣ်ဝဲနၢမူနီၤ ပှၢ်ဝဲသ့ၣ်သ့ၣ်သၢန့ၣ် နၢဒ်န့ၣ်သူၣ်ကၢ်သးဘဲနၤ တဲအဖိစၢ်န့ၣ်နီၤ ပှၢ်ဖီဝံၤလီၤဒီးအီၣ်ညါယဲလီၤနီၤ လီၤဘှံးဒီဒီနံၤတအီၣ်ဘၣ်တအီၣ်ဘၣ်ဒီး လီၤဘှံးဒီးယါကြံၢ်ယဲလီၤနီၤ သၢဂၤန့ၣ်နီၤ, ပှၢ်အီၣ်တအီၣ်အီၣ် တဲဖိစၢ်နီၤ ဖဲအဝဲသ့ၣ်သ့ၣ်ကပၤလၢဝၣ်ခီတကပၤန့ၣ် အဝဲသ့ၣ်တထံၣ်ချုးဘၣ်နီၤ တဲအဖိစၢ်န့ၣ်, အတၢ်အိၣ်ဒီးဝဲဒၣ်တၢ်ဟိအသံကၠိၣ်ဖဲန့ၣ်တဒုယဲနီၤ, တၢ်ဟိသံကၠိၣ်ဖဲန့ၣ်တဒုန့ၣ်, ပှၢ်တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် အီၣ်မ့ၤအီထံဝံၤတဘျီန့ၣ် ပှၢ်ဘီလၢမုၢ်ကဟါလီၤလံနၤ မုၢ်လီၤယဲၢ်ဘီလံနၤ, တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ကတဲာ်ကတီၤဘၣ်တၢ်ဖိတၢ်လံၤဝံၤတဘျီလၢ လဲၤထီၣ်ဝဲလၢသ့ၣ်ခံန့ၣ်နီၤ, လဲၤထီၣ်တုၤဝဲလၢသ့ၣ်ခံလီၤလၢ ပာ်ဘျးလီၤဝဲထၢၣ်ဖိမီၤဖိလီၤဆ့ၣ်နီၤဝဲတဂၤတဂၤနီၤ ကွၢ်လီၤကၠိတၢ်ဃဲဃဲဃဲနၤ, တကၠိဖိလၢမုၢ်ဟါတုၤမးယဲလီၤနၤ တဲဖိစၢ်န့ၣ်နီၤ ပှၢ် မုၢ်ဟါတုၤတဘျီဒီး အဝဲသ့ၣ်သ့ၣ်သၢန့ၣ် ခီ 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 ခီဒၣ်န့ၣ် ပှၢ် မံတန့ၢ်ယမနုၤ တဲဖိညါ ကဘၣ်ဖဲ 8 နၣ်ရံၣ် 9 နၣ်ရံၣ် 10 န့ၣ်နီၤ, အဝဲသ့ၣ်သ့ၣ်သၢန့ၣ် မံတန့ၢ်နီတဂၤဘၣ်. ခိးခိးနၤတၢ်န့ၣ် လၢလီၢ်ခံတကပၤန့ၣ် တဲဖိဆီန့ၣ် ဝ့ၢ်တပျီဃီနၢ်ဟူဝဲဘီသိၣ်အ့ၣ်လိာ်သးနၤဧၢ ဘီသိၣ်အ့ၣ်လိာ်သး ဟ့ၣ် မ့ၢ်မတၤဒုးဘီသိၣ်အ့ၣ်လိာ်သးလဲၣ်နၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤကၠိဝဲထံၣ်ဝဲဘီသိၣ်ခံဒုနၤ. တၢ်မၤတၢ်ဖျါဒုး ဖျါကဒုကဒုနၤ တၢ်မၤအယီၢ်ပာ်ကၢ်ပာ်ကၢ်တဖျါဘၣ် ကွၢ်ဒုးကနၣ်လၢကလုၢ်သီၣ်ဒုးဘီသိၣ်နၤ. တဘျီဒီးကွၢ်ဖျါသူသူခံဒုန့ၣ် တၢ်အ့ၣ်လိာ်သးန့ၣ်. တဘျီန့ၣ်လီၤဒီး အဝဲသ့ၣ်သ့ၣ်သၢန့ၣ် ပညီၢ်ကျိန့ၣ် ကီတၢခံသၢန့ၣ် ခးဒၣ်ဝဲန့ၣ် ခးဝဲဝံၤတဘျီဒီး ပှၤကျိပိၢ်ထီၣ်ဝံၤလီၢ်ခံလီၤဒီး ပှၤဘီသိၣ်ခံဒုန့ၣ် အကလုၢ်သီၣ်လီၤမၢ်န့ၣ်နၤ တဲဖိဆီ တၢ်ရ့လိာ်မးမ့ၢ်တၢ်ဖးလၢ်န့ၣ် ဝ့ၢ် တၢ်အံၤ ဘီသိၣ်ခံဒုအ့ၣ်လိာ်သးဒီး ဘၣ်မနုၤလဲၣ်နၤ. တဘျီန့ၣ် အဝဲသ့ၣ်န့ၣ် အိၣ်ခိးအိၣ်ခိးဘၣ်သးမံလီၤမံဝဲန့ၣ်နီၤ မံမံမံမုၢ်ဝါထီၣ်ကဒီးတဂီၤလီၤ ဟဲက့ၤလီၤလံတၢ်ဖးလၢ်လံနၤ. ဟဲက့ၤလီၤတၢ်ဖးလံ မ့မ့ၢ်လၢအပုၢ်ဒ့န့ၣ် တၢ်တဲအပုၢ်ဒ့ ဖီဆိဘၣ်မၤစၢၤမ့ၤတၢ်တဲ ကသူဟီၣ်ဘီၣ်န့ၣ် တၢ်အိၣ်ဒံး ဖီထီၣ်မ့ၤတကပၤဘၣ်လီၤတဲဝဲ. အပုၢ်ဒ့န့ၣ် ဖီထီၣ်ဝဲမ့ၤန့ၣ်နီၤ. တဘျီန့ၣ် အဝဲက့ၤက့ၤန့ၣ် လဲၤကွၢ်လီၤ တအိၣ်ဘီသိၣ်ခံဒုန့ၣ် ဘီသိၣ်ခံဒုအီၤဒ်န့ၣ် လၢဝဲတဒုန့ၣ် ဘီသိၣ်ကျးလါ လၢဝဲဘီသိၣ်ဒုန့ၣ် ဘီသိၣ်ပာ်ကၢ်နီၤ ခံဒုန့ၣ်တဒ်သိးဘၣ်. အဃိန့ၣ် အဝဲသ့ၣ်သ့ၣ်အ့ၣ်လိာ်သးလၢအဝဲဂုၤအီၣ်ဝဲဒၣ်တၤဃိတဒုအကၠိၣ်နီၤ တဲဖိဆီန့ၣ်နီၤ. တဘျီန့ၣ် ကွၢ်ဖဲကျးလါတဒုန့ၣ် အကပၤစ့ၣ်တကပၤနီၤ ဘီသိၣ်တဒုန့ၣ် တၢ်အ့ၣ်အီၤန့ၣ် ဝ့ၢ်ကပၤလီၤလဲၤလီၤပှီၤလံနီၤ. ဘၣ်ဆၣ်န့ၣ် အဝဲသ့ၣ်သ့ၣ်ခးသံခံဒုဒီးလံနၤဧၢ. တဘျီဖါတံၢ်ပီၢ်န့ၣ် တဲဝဲဒၣ်ဒိၣ်ဖု အပှၤအံၤဒ်ဘီသိၣ်တဒုလူၤခးချၢးလံနၤတဲဝဲဒၣ် တၢ်ကိၢ်တၢ်ဂီၤတအိၣ်လၢၤဘၣ်. ဒီးဒိၣ်ဖုနသ့ၣ်ညါယဲလီၤဒီး ကဲဘီသိၣ်တဒုဃီန့ၣ် ဒီးဖုသးဆိကမိၣ်ဘီသိၣ်တဒုဃီလီၤသ့နၤ တဲဝဲ နကွၢ်ဘီသိၣ်တဒုအံၤ တၢ်မၤတမ့ၢ်ဘီသိၣ်ဝံနၤဘၣ်. နကွၢ်ဘီသိၣ်တဒုတဲဝဲ အလိၤကပၤန့ၣ် အိၣ်ခနဲတၢ်ပူၤလီၢ်ပူၤတ့ၢ်လီၢ်လဲၤလဲၤတဲဝဲ သးဆိကမိၣ်တဒုဃီလီၤ. တမၤဃုာ်လၢၤဘၣ် ပာ်တီၢ်ဝဲယဲန့ၣ် လီၤကီဝဲန့ၣ်ဘၣ်နီၤနီၤ ဘီသိၣ်စုမဲာ်ခီၣ်မဲာ်မဲာ်ခါဆူၣ်အလီၤကီလၢၤဘၣ်. တဘျီန့ၣ် ဟဲက့ၤန့ၣ် ဟဲက့ၤလီၤဒီး အဝဲသ့ၣ်ခံဂၤန့ၣ် မၤကိၢ်ထီၣ်က့ၤဝဲကသူလီၤဒီး ပှၢ်အီၣ်ဝဲဒၣ်ခံဂၤသၢဂၤန့ၣ် အီၣ်အီၣ်အီၣ်ဝံၤလီၤဒီး အဝဲသ့ၣ်သ့ၣ်သၢဂၤန့ၣ်ဒုး တဲကွၢ်လိာ်သးမဲာ် ဖါတံၢ်ပီၢ်ဒီး ပကတဲတ့ၢ်မး ဖါတံၢ်ပီၢ်တဲဒိၣ်ဖု နကမၤကယဲလဲၣ်တဲဝဲဒၣ် အံၤဒ်ဘီသိၣ်တဒုဒုးသံလံနၤ. တဘျီဒီးဖါလၢအဝဲဖါကၠီၤလၢတၢ်တဲအီၤ ဒိၣ်ဖု တမံၤတမံၤဒီး သးဆိကမိၣ်သးသးပာ်လီၤသး သးကဟဲဃုအီၣ်ဃာ်လီၤတဲဝဲဒၣ်. အဃိဒီးဘီသိၣ်တဒု ပခးမ့ၢ်သံလံဒီး ပကလူၤအီၣ်က့ၤနီၤလၢတၤဟိတၤဃီလၢထိးမံၤနီတပဲာ်တဲဝဲဒၣ်. န့ၣ် တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် လဲၤဝဲဆူညါန့ၣ်နီၤ လဲၤလီၤ လဲၤလဲၤလဲၤလီၤန့ၣ် တဲဖိစၢ်န့ၣ် လဲၤလီၤယီၤထီၣ်လၢပှၢ်ယိၤပူၤန့ၣ်နီၤ. လဲၤလဲၤဝ့ၢ်လဲၤတိၢ်ဝဲတၢ်လီၢ်တကွဲးန့ၣ် ဝ့ၢ်တၢ်ဖိအဝဲဒၣ်ပကတဲတ့ၢ်မး ကတဲဖိစၢ်န့ၣ်သိးဝ့ၢ်လီၢ်လံၤနၤဧၢ, ဝ့ၢ်လီၢ်လံၤလီၤပူၤလီၤပှီၤဘၣ် တဲဝဲလၢဟီၣ်ခိၣ်သ့ၣ်တဖၣ်န့ၣ်နီၤ. ဝ့ၢ်ပကတဲတ့ၢ်မး တၢ်ဂီၤဖိမးဒီဒူၣ်ဒီထၢနၤ တၢ်ဂီၤဖိလီၢ်လံၤဖီဃးသ့ၣ်မတၤန့ၣ် တၢ်အုးဂီၤဒီးအိၣ်ယံၤ ပှၤကညီဂီၤဒီးအိၣ်ယံၤ ထွံၣ်ဂီၤဒီးအိၣ်ယံၤ တဲဖိစၢ်န့ၣ် ဝ့ၢ်တဒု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 ဝဲတဲထီၣ်ဘၣ်ဝဲန့ၣ် လီၢ်လံၤပတဲမးနီၣ်ထီၣ်တကဲလံဒီး ဝ့ၢ်ဝဲသ့ၣ်သ့ၣ်တဖှဲးန့ၣ် ကွၢ်သးမဲာ်တၢ်ဒီး ပ့ၢ်ပၠးလၢနၤဒိၣ်ဖု, တမံၤတမံၤပကဘၣ်လဲၤလၢဆူညါလီၤ ပမ့ၢ်တဲက့ၤတဘူၣ်ဘၣ်. တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် လဲၤဒီးဆူညါန့ၣ် လဲၤ လဲၤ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  တၢ်န့ၣ် လဲၤဒၣ်စ့ထီၣ်ပူၤန့ၣ် မုၢ်ဟါတုၤန့ၣ်နီၤ. မုၢ်ဟါတုၤန့ၣ်ဘျီဒီး ပကတဲတ့ၢ်မး ကဟးကျီန့ၢ်ဝဲသ့ၣ် ကဟးကျီန့ၢ်ဝဲလၢကတ့ထီၣ်တ့လၢသ့ၣ်ခံဒီး တချုးခံလၢၤနၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဟးဃုကရီက့ၤလၢသ့ၣ်မုၢ်ဃိၣ်ဝါ တဲဖိစၢ်န့ၣ်နီၤ. ဟးဃုန့ၢ်သ့ၣ်ဖူခဲန့ၣ်ဒီး ပကတဲသ့ၣ်ဒ့ကျၣ်မနုၤကျၣ်ဒီး သ့ၣ်ဖူကျၣ်ဒီး အိၣ်ဒီဒူၣ်ဒီထၢနီၤ လီၤကူန့ၣ်နီၤ. ဝဲဟဲက့ၤပာ်ပူထီၣ်လၢမၤကဲထီၣ်မုၢ်ဖးဒိၣ်တပူၤနၤ. မၤကဲထီၣ်မုၢ်ဖးဒိၣ်တပူၤလီၤ အဝဲသ့ၣ်အီၣ်ကဒီးမ့ၤအီၣ်ကဒီးဒံဖိအီၣ်တ့ၤအီၣ်တၢ်ဝံၤလီၤ ပကတဲတ့ၢ်မးခဲန့ၣ် ဆၢကတီၢ်ခါန့ၣ် တၢ်ဘူၣ်ဖးဂ့ၤညါယ့ၣ်နီၤ. တဘၣ်လၢတၢ်စူၤခါဘၣ် တဲဖိစၢ်န့ၣ် မ့ၢ်ဘၣ်တၢ်စူၤခါဒီးတၢ်ဝံၤ တဘျီလီၤဒီး အဝဲသ့ၣ်မၤကဲထီၣ်ဝဲမုၢ်ဖးဆါဝံၤလီၤဒီး အဝဲသ့ၣ်မံနီၤဝဲ တဲသကိးတၢ်ဃ့ယၤဟီ ယၤဟီ ယၤဟီနၤနီၤ. ပှၤမ့ၢ်ဖးကၠီၤလ့နီၤ တဲဝဲဒၣ်ဒိၣ်ဖု ပှၤမ့ၢ်သးဘၣ်သးမံတၢ်လဲၣ် နသးကမံဆိနီတပဲာ်တဲဝဲ အဃိန့ၣ် သုမ့ၢ်ဘၣ်သးမံန့ၣ် သုကိးကထၢၣ်က့ၤသးအီၤတၢ်တဲအီၤ. အဃိန့ၣ်ဘၣ်ဒီးတၢ်တဟါညါဒီး ပမံကိးဒဲးဒီးမံတသ့ဘၣ်တဲဝဲဒၣ်. တဘျီန့ၣ် တၢ်ဘှ့ၣ်တၢ်ဘှီၣ်ယံၤနီၤ တဲဖိစၢ်န့ၣ် တၢ်တဟါန့ၣ်နီၤ တၢ်မၤဘှ့ၣ်ယုၢ်လၢ ကနၣ်တၢ်ဖိစၢ်န့ၣ်နီၤ ကလံၤမးတဟဲထီၣ်ဘၣ်နီၤ ကလံၤတဟဲကသုၣ်နီတစဲးဘၣ်. နၢ်ဟူက့ၤလၢ အကသါထီၣ်သါလီၤ ကိးနံၤကိးနံၤလီၤနီၤနီၤ. တဲဖိစၢ်န့ၣ် မ့ၢ်တဲပိၢ်ပၠးကဲကဲဒံးဘၣ်ဒီး သ့ၣ်လၣ်မ့ၢ်လီၤတဲာ်ဒီး ဟီၣ်ခိၣ်တထြုးမး နၢ်ဟူမးယံၤလီၤ တဲဖိစၢ်န့ၣ်နီၤ. တဘျီန့ၣ် ဖးကၠီၤလ့န့ၣ် မံနီၤဝဲန့ၣ်နီၤ. ဖးကၠီၤလ့မံနီၤတဘျီဒီး တချုးမံဝဲဆိကမိၣ်ထီၣ်ဝဲနီၤ နီၢ်မးလၢပှၢ်ပူၤတဘ့ၣ်န့ၣ် အကဲလၢပှၢ်လၢတၢ်လီၢ်လၢဆူၣ်လီၤနီၤ ဘၣ်ဃးလၢပကတဲတ့ၢ်မး တၢ်ဝံတၢ်နါဒီးအိၣ်အါအံၤ. အဃိန့ၣ် တၢ်လီၢ်တတီၤန့ၣ် လၢညါမိၢ်ပၢ်ဖံဖုလၢပျၢၤတဲစိၤဝဲဒၣ်န့ၣ်နီၤ အကဲဝဲဒၣ်ခ့ဘှ့လီၢ်တခါဝဲ ဘီသိၣ်ခ့ဘှ့လီၢ်န့ၣ်နီၤ ဘီသိၣ်ခ့ဘှ့တၢ်လီၢ် ဘီသိၣ်တကလုာ်န့ၣ် အကဲဒၣ် အကဲလၢဘီသိၣ်နါနီၤ တမ့ၢ်လၢဘီသိၣ်မုၢ်ဆ့ၣ်မုၢ်ဂီၤဘၣ် အကဲလၢအနါတကလုာ်န့ၣ် မုၢ်မ့ၢ်ဟါန့ၣ် နမ့ၢ်ကွၢ်မဲာ်ချံန့ၣ် အမဲာ်ချံဂီၤဒ်သိးမ့ၣ်အူလီၤတဲဝဲဒၣ် ဖိစၢ်န့ၣ်နီၤ. အဃိန့ၣ် အတၢ်မ့ၢ်ဆံၣ်ဆါသ့ၣ်မတၤန့ၣ်နီၤ ဆံၣ်ဆါမ့ၢ်ဆံၣ်ဆါဘၣ်ဝဲဒၣ်နီၢ်ဖိမံၤဖိသ့ၣ် အဝဲသ့ၣ်ဖိဝၣ်ဖိသ့ၣ်မတၤန့ၣ် အတၢ်သံလီၤ အတၢ်လီၤဘဲလီၤတဲဖိစၢ်. အဃ အဃိန့ၣ်ဆိကမိၣ်နီၤ ဒီပုၢ်ဒီဝဲၢ်နီၤ. အဃိဒီးတမံၤတမံၤဝဲဒီး တမ့ၢ်လၢပမၢန့ၢ်ဆိန့ၣ်သုနာ်မးနီၤ ဒီပုၢ်ဒီဝဲၢ်နီၤ. အဃိန့ၣ် တၢ်တဲအိၣ်က့ဒီး ပတဲဝဲက့လီၤ. ယၤနာ်က့သ့ၣ် ယတသ့ၣ်ညါလီၤတံၢ်ဘၣ်နီၤ. အနီၢ်ကီၢ်ထဲလဲၣ် ပှၤကးကီၤထဲလဲၣ်ဒီး ယတသ့ၣ်ညါလီၤတံၢ်ဘၣ်. အဃိန့ၣ် ပှၤတဲဝဲန့ၣ်ဒီး ပတဲဝဲန့ၣ်လီၤ. အဃိန့ၣ် တဲဝဲဒၣ်န့ၣ် အဆံၣ်ဆါန့ၣ် အတၢ်ကိၢ်တကိၢ်နီၤ ဘၣ်ညါ သ့ၣ်လၣ်ဝၣ်လၣ်နီၣ်န့ၣ်သ့ၣ်မတၤန့ၣ် တၢ်ဘဲလီၤကၠီနီၤနီၤ. အဃိန့ၣ် မ့ၢ်စံၣ်ဖျးဘၣ်ဝဲတၢ်ဖိတၢ်လံၤတမျိုးဂ့ၤတမျိုးဂ့ၤနီၤ တၢ်ဟိတၢ်ဃီအမဲာ်ညါန့ၣ်နီၤ. တၢ်ဟိတၢ်ဃီသ့ၣ်တဖၣ်န့ၣ် တၢ်ကွၢ်မဲာ်သၣ် တၢ်ကွၢ်ကိာ်ပူၤအီၤမး တနီၣ်စံၣ်လၢၤဘၣ်နီၤ. အတၢ်ပျံၤတၢ်ဖုးဒီးတၢ်ကွၢ်မးတၢ်ကိာ်ပူၤအီၤနီၤ. အဃိန့ၣ် ဖဲအဆံၣ်ဆါလီၢ်သ့ၣ်မတၤနီၤ တၢ်ဖိတၢ်လံၤမ့ၢ်လဲၤယီၢ်ဘၣ်န့ၣ် တၢ်ဖိတၢ်လံၤန့ၣ် အခီၣ်လီၤဘျိးလီၤ တဲအဖိစၢ်နီၤ အတၢ်ဆူၣ်ပတီၢ်ထဲထဲန့ၣ်ညါ မံလီၤဒီးအဝဲ ဆိကမိၣ်လီၤအမါနီၤ. တချုးသးဟဲဘၣ်ဒီး သးမါန့ၣ်တြီသးလဲၤလိၤမးနီၤနီၤ. အဃိန့ၣ် ဆၣ်ဆိကမိၣ်ဘၣ်နီတမံၤဘၣ် ဆိကမိၣ်ဝဲဒီးကဒီးအမါတဂၤန့ၣ် ပကတဲတ့ၢ်မးထီၣ်ပှၢ်သီညါဒီး ပကတဲတ့ၢ်မးဒီး ကနဲဆၢတကဲကနဲကၠီအံၤလီၤနီၤနီၤ တၢ်အဲၣ်တၢ်ကွံဒီး လီၤဆိကမိၣ်ဆိကမိၣ်အမါဂ့ၢ်လီၤဝဲမံမးသးနီၤ. အဝဲမံ မံမံမံ ပှၤမံမီၢ်ဝဲလၢကလၤနၤဧၢ, မံမီၢ်ဝဲလၢကလၤန့ၣ် တၢ်ဟဲလၢအအိၣ်တဂၤနီၤ, ကွၢ်ကွၢ်ကွၢ်န့ၣ် ဘၣ်လၢအမါနၤဧၢ, ဝ့ၢ် ဒီးတဝဲပိာ်မုၣ်ပှၢ် ဒီးနဟဲမၤလၢမုၢ်နၤတၢ်ခဲလၢပှၢ်မုၢ်သီထိ နဟဲဃုသးဘၣ်တၢ်လဲၣ်နၤ, တၢ်မံမီၢ်လီၤမးနီၤ. လီၤမီၢ်တဲအီၤ ပိာ်ဖုပှၢ်ဧၢ တဲဝဲဒၣ် အံၤဒီးသးသူၣ်ကိၢ်သးဂီၤလၢနဂီၢ်ယဲ တဲဝဲဒၣ်, အဃိန့ၣ် သးဘၣ်သးလၢနကဘၣ်ဆူးဘၣ်ဆါ နကဘၣ်တၢ်ကီတၢ်ခဲမံၤမံၤ တဲဝဲဒၣ်, အဃိန့ၣ် သးဟဲက့ၤဃု သးဟဲဃုက့ၤနၤ တဲဝဲဒၣ် ပက့ၤတခီတၢ်တဲအီၤ တဲပိာ်ဖုဟဲကိးဝဲအဝၤန့ၣ် တဝၤတဲ ပိာ်မုၣ်ပှၢ်တဘၣ်နီတမံၤဝဲ တဲဝဲဒၣ်, တဲကၠိဖိလီၤဝဲမံမီၢ်ပျီၢ်သးလီၤဝဲနီၢ်သးလၢခိနီၤ နီၢ်သးခိလီၤဝဲကိးဝဲမၤမံၤန့ၣ်နီၤ, ကိးမၤမံၤလၢဒိၣ်ဖုန့ၣ် ဖုဖုဒီး, ဖဲလဲၣ်ဒိၣ်ဖု, ပှၤနမံမီၢ်ပျီၢ်သီဒီးမနုၤလဲၣ်နၤ နမံနကိးမးလၢနမၤမံၤ နမံမီၢ်နမၤဟီတၢ်တဲအီၤ, ဒိၣ်ဖုတဲဝဲသးမံမီၢ်သးမၤတဲဝဲဒၣ်, ဝဲမံမီၢ်သးမၤလီၤဒီး ပကတဲတ့ၢ်မး ဆိကမိၣ်တၢ်မံမီၢ်လၢတဘၣ်ကၠိဘၣ်နီတမံၤဘၣ် ဘၣ်ဒီးတၢ်န့ၣ် တၢ်လီၤတိၢ်လီၤဆီမံၤ မံမီၢ်မၤဂ့ၤန့ၣ်နီၤ တၢ်မၤဟဲကိးန့ၣ် ဝ့ၢ် တကၠိဖိန့ၣ်လၢဝဲသ့ၣ်ခံဂၤန့ၣ် တနီၣ်တချုးမံနီၤ တဲဖိစၢ်တဘျီန့ၣ် ကလံၤဟဲအူဒီးဟူ, ကလံၤဟဲက့ၤသူၣ်ဒီးဟူလီၤန့ၣ် ပှ့ၢ် တၢ်လီၤတိၢ်လီၤဆီဘၣ်လံနၤဧၢ, တၢ်ဖိတၢ်လံၤတက့ၤတကးတကိးနီတမံၤဘၣ်နၤ, တကၠိဖိန့ၣ် တၢ်သီၣ်လၢယံၤန့ၣ် တၢ်ဟဲညိသၣ်သ့ၣ်ခံန့ၣ် ဆီ ဆီဝဲသ့ၣ်တရူးသညါရၤ ရၤနၤ သ့ၣ်လၢ်လီၤဆူမးယလီၤ, ဟဲဘူးဒီးဘူးဒီးတခွ့တခွါလီၤဝဲသ့ၣ်သ့ၣ်အိၣ်လီၤဒီးဝ့ၢ် မ့ၢ်အဒ့ဖိန့ၣ် တဲဝဲဒၣ် ကၠီ တၢ်သီၣ်ဟဲတဲဝဲ တၢ်အုးတၢ်သီၣ်ဟဲတဲဝဲ, မ့ၢ်လီၤမဲာ်သၣ်လီၤပျံၤဒီးလဲၣ်နၤ, ဘျီကၠီကွၢ်န့ၣ်, ဝ့ၢ်ကၠီကွၢ်ဒ် ဝ့ၢ်တဲဝဲတၢ်အုးတမ့ၢ်ဘၣ် တၢ်သီၣ်တမ့ၢ်ဘၣ်, အမဲာ်သၣ်လီၤဃာ်ဒံးဒီးဖံသးပှၢ်ဖုသးပှၢ် ပကတဲတ့ၢ်မးဒ်အီၤ သူၣ်က့သးပှၢ် 70 80 100 မဲာ်သၣ်ဘ့ၣ်လီၤကစဲးဝဲဒၣ်, ဝ့ၢ်ဒီးမဲာ်သၣ်ချံဒီးအိၣ်မးဂီၤဃူန့ၣ် ဝဲသ့ၣ်ခံဂၤကွၢ်ထီၣ်ဒ်အ့ၣ်လီၤဒီး ဖီမးယဖုဒီး, တဘျီန့ၣ်အဝဲဒီး ဖါတံၢ်ပီၤန့ၣ်တဲအီၤဒိၣ်ဖု တမ့ၢ်တၢ်အုး တမ့ၢ်တၢ်သီၣ် တမ့ၢ်ပှၤကညီဘၣ်ကဲ, အကဲတၢ်နါတကလုာ်လီၤ, တၢ်ညါတကလုာ်န့ၣ်, တၢ်နါကျဲတကလုာ်သ့ၣ်ညါဘၣ်, ဘျီန့ၣ်အဝဲသ့ၣ်သ့ၣ်ထုးထီၣ်ဝဲကျိန့ၣ် ခးထီၣ်ခီထီၣ် မၤယံာ်မၤနီၢ်သးတဂ့ၤ, ဝဲတဘျီန့ၣ် အဝဲသ့ၣ်ထုးထီၣ်ကျိဒီးခးဝဲဒၣ်ဝဲန့ၣ် ခးကျိဝံၤလီၤဝဲတၢ်တဒုန့ၣ်လီၤ အဲမၤန့ၣ်သ့ၣ်ခီၣ်ထံးန့ၣ် ဘၣ်အိၣ်နၤ, ပှၢ်ငွဲၣ်လိၣ်ဝဲတပဲာ်နီၤ ဘၣ်ဆၣ်န့ၣ်တၢ်တသံဘၣ်တဲဖိညါ, အတၢ်န့ၣ်ဘူးထီၣ်လၢမုၢ်ကဝါထီၣ်လံနီၤ ဖဲ 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ဖဲန့ၣ်လံနီၤ, ဝဲခးတကၠိဖိလီၤဝဲကရီတအံၤလီၤကျိချံနၤသၢန့ၣ်, တအံၤလီၤကျိလီၤတကၠိဖိလီၤဝဲတၢ်တဒုန့ၣ် အပှၤန့ၣ်ဟဲဒီဒူၣ်မးအိၣ်မး 20 30 နၤဧၢ, ဝဲတၢ်အုးတၢ်သီၣ်လဲၣ်န့ၣ် တၢ်ဟဲဝဲဒၣ်တၢ်တဒုန့ၣ်ဘၣ်နီၤ တၢ်ဒုန့ၣ်ကဲကစီၤပၤသ့ၣ်ညါဘၣ်, တၢ်ဟဲဝဲညါဝးဆွးနၤ တဘျီန့ၣ် တၢ်တဒုန့ၣ် တၢ်အဖိသ့ၣ်တဖၣ်န့ၣ်နီၤ တၢ်မဲာ်ချံအိၣ်မးလါလါတံၢ်ညါကိးဖျၢၣ်ဒဲးနီၤ, မ့ၢ်အဝဲအခိၣ်တဒုနီၤဒီးတၢ်ဂီၤကၠီၣ်လီၤနီၤ, ဝ့ၢ်, တဘျီဒီးဖါတံၢ်ပီၤတဲဒိၣ်ဖုလိညါလၢၤဘၣ်တဲဝဲဒၣ်, ခးလၢကျိခးပ့ၣ်လၢၤဘၣ်ဒီဒူၣ်ဒီထၢဒီး, ဝ့ၢ်လၢတဒုန့ၣ် တၢ်အံၤမ့ၢ် အတၢ်အ့ၣ်ထီၣ်မဲာ်ညါဒုဒုမဲာ်စွဲးတဘ့ၣ်ဘ့ၣ်ဖးထီဒီးနီၤ တၢ်အုးတၢ်သီၣ်သ့ၣ်တဖၣ်န့ၣ်, ဝ့ၢ်ဒိၣ်ဖုစံၣ်လီၤတဲဝဲ ပကဘၣ်ထီၣ်လၢသ့ၣ်ခံလီၤ ပကဃုန့ၢ်သ့ၣ်ခံ လၢဖးဒိၣ်ဖးထီတခိၣ်တဲဝဲ, ဝ့ၢ်တဘျီအဝဲသ့ၣ်သ့ၣ်ဆၢန့ၣ် တၢ်ဘိၣ်တၢ်စၢၤန့ၣ်အိၣ်တီၢ်လံနၤ ကၠီဝဲဖဲကျိလီၤ, ကျိချံလၢ ပှၤသၣ်သ့ၣ်တဖၣ်လီၤနီၤ, တဘျီန့ၣ် ကံၣ်တကံၣ် ကံၣ်တကံၣ် ကံၣ်တကံၣ်နီၤ ပှၢ်နီၤ မ့ၢ်တၢ်ဆၢန့ၣ် ဟဲလူၤဟဲလူၤသ့ၣ်ညါဘၣ်, ကံၣ်တကံၣ်ကွၢ်လီၢ်ခံတချုး ကံၣ်ကံၣ်လၢတဝဲသ့ၣ်တခိၣ်န့ၣ် ပှၢ်တဒိၣ်တဆံးဘၣ်ပိာ်နီၤ တဘျီန့ၣ် အဝဲသ့ၣ်သ့ၣ်ဆၢန့ၣ် ထီၣ်ဝဲလၢသ့ၣ်ခံနီၤ ထီၣ်တုၤဝဲလၢသ့ၣ်ခံလီၤန့ၣ် ပှၢ်နီၤ တကၠိဖိန့ၣ် တၢ်တဖှဲးန့ၣ် ဟဲတုၤန့ၣ်က့လီၤနီၤ, ဟဲတုၤဝဲသ့ၣ်ခီၣ်ထံးန့ၣ် ကွၢ်ထီၣ်ဝဲသ့ၣ်ခံနီၤ, တၢ်မၤတၢ်တထီၣ်သ့ၣ်ခံယံၤဘၣ်နီၤ မ့ၢ်တၢ်ဘၣ်မနုၤလဲၣ်သ့ၣ်ညါဘၣ်နီၤ, တၢ်မၤတၢ်အုးတၢ်သီၣ်ဒီးအနီၢ်မၤတၢ်ကဘၣ်ထီၣ်သ့ၣ်ခံ တၢ်မၤတၢ်သ့ၣ်တဖှဲးတၢ်ထီၣ်သ့ၣ်ခံဘၣ်, တၢ်ရ့အီၣ်မဲာ်နီၤ တၢ်စံၣ် တၢ်ပကတဲတ့ၢ်မး တၢ်စံၣ်စၢ်တရံးဝဲသ့ၣ်တခိၣ်န့ၣ်နီၤ, စံၣ်စၢ်တရံးဝဲသ့ၣ်တခိၣ်နီၤ ပှၢ်န့ၣ် အဝဲသ့ၣ်သ့ၣ်ဆၢန့ၣ် လိၤညါလီၤဒိၣ်ဖု, ဘၣ်ခးတၢၢ်လီၤတဲဝဲဒၣ်, တဘျီန့ၣ် အဝဲသ့ၣ်သ့ၣ်ဆၢန့ၣ် ထုးထီၣ်ဝဲကျိဒီးခးလီၤဝဲဒၣ်ဝဲန့ၣ် ဝ့ၢ်ခးလီၤဝဲန့ၣ် ဝ့ၢ်တၢ်ကၢသးညါဒုဒုဒုနၤ တၢ်တသံဘၣ်စ့နၤ, တၢ်ကၢလီၤသးန့ၣ် ခးခးအိၣ်ဖးယံာ်ပူၤညါညါ, ဝ့ၢ်တဲဖိဆၣ်န့ၣ် တယံာ်တမီၢ်န့ၣ်, အအိၣ်ဝဲတၢ်လီၤမးခံဒုသၢဒု, အိၣ်ဝဲတၢ်လီၤမးလွံၢ်ဒုယဲၢ်ဒုနၤ, အိၣ်လီၤတၢ်လီၤမးလၢာ်ဒီး, ဝ့ၢ်, တၢ်မၤသးဝဲကသါန့ၣ်ဟဲက့ၤဟိစဲးဝဲတဝဲ, ဝ့ၢ်ဘျီဒုး ကၠီၤလ့တၢ်တဲအီၤ ဒိၣ်ဖု နတၢ်အံၤတၢ်အုးတၢ်သီၣ်တၢ်ဝံတၢ်နါတကလုာ်ယါ တၢ်ပျံၤကျိယံမးနီၤ တဲဝဲဒၣ်. ဒိၣ်ဖုဧၢ, အတၢ်တပျံၤကျိဘၣ် တဲဝဲဒၣ်. ကျိန့ၣ်ဒ်နခးလၢကျိကလီၤကျါယဲ တဘၣ်နီတမံၤဘၣ် ကျိမၤတန့ၢ်ဘၣ် တဲဝဲ နဘၣ်ခးကျိတၢ်အူတၢ်ပီကျိချံလီၤ. ဝဲဒၣ်ပဟဲနာ်က့သ့ၣ် တမ့ၢ်လၢပကဆိကမိၣ်လၢပကတိၤဝါယဲ တဲဝဲဒၣ်. အတၢ်တပျံၤကျိဘၣ် တဲဝဲဒၣ်. ဒီးတၢ်လီၤမၢ်လၢာ်မး တဲဝဲ. ဒီးတၢ်မုၢ်ဘိကဝါထီၣ်လံ တဲဝဲဒၣ်. မုၢ်မ့ၢ်ဝါထီၣ်န့ၣ် အဝဲသ့ၣ်အိၣ်တဘူၣ်လီၤယဲဘၣ် တဲဝဲ. ဝဲ တဘျီမုၢ်ဝါထီၣ်တၢၤလီၤဒီး အဝဲသ့ၣ်တဖၣ်န့ၣ် ဟဲက့ၤစံၣ်လီၤန့ၣ်, ဟဲက့ၤစံၣ်လီၤဝဲသ့ၣ်ခီၣ်ထံးနီၤ ဟဲက့ၤကွၢ်ဝဲဝ့ၢ်တၢ်ခီလီၢ်န့ၣ် ဝါတလၢ်ပာ်နီၤ. ဘျီဒီးအဝဲသ့ၣ်သၢန့ၣ် ကွၢ်လီၤသးမ့ၢ်သးဒိၣ်ဖုဧၢ, တမံၤတမံၤန့ၣ်ဘၣ်ဒီး တၢ်ဟဲဃုခးထီၣ်တၢ်တီၤညါအံၤဘၣ်ဒီး ဃုခးထီၣ်အယၣ်သးတအိၣ်လၢၤဘၣ်နီၤ တဲဝဲဒၣ်. တမုာ်တယုၢ်လၢၤဘၣ် တဲဝဲ. ပကက့ၤကဒါလၢဟံၣ်အီၤ တဲဝဲ. တၢ်ခွဲးတၢ်ယာ်မ့ၢ်အိၣ်လၢခံမးဒီး ပကဟဲခးဒီး တဘျီန့ၣ် အဝဲသ့ၣ်သၢန့ၣ် က့ၤက့ၤတုၤဝဲဖဲတၢ်ဘိၣ်တၢ်စၢၤလီၢ်လၢက့ၤယီၤထီၣ်ဝဲတၢ်ဘိၣ်တၢ်စၢၤတၢ်ဖိတၢ်လံၤလီၤဒီး ဘိၣ်တၢ်ဘိၣ်တၢ်စၢၤလီၤက့ၤဝဲဒၣ်န့ၣ်နီၤ. က့ၤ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  ပမ့ၢ်တဲတ့ၢ်မးလၢဖုၣ်နီၤ က့ၤတုၤလီၤဖဲဖါတံၢ်ပီၤန့ၣ်တဝီန့ၣ် ဝဲဒူဖိတဝီဖိဟဲ ဝဲညါအိၣ်နွံအဃိအဂၤတဆံညါဧၢ, ပှၤဒူဖိတဝီဖိကွၢ်လီၤကမၢကမၣ်အံၤနီၤ. ပကတဲတ့ၢ်မးမိၤဆိသၢန့ၣ် လဲၤဃုခးတၢ်ပှဲၤဘျီလၢအဝဲသ့ၣ်မ့ၢ်ပျဲတသးခံန့ၣ် တၢ်ဟိတၢ်ဃီမ့ၢ်ဘၣ်ထီမံၤန့ၣ် တၢ်ဖိတၢ်လံၤန့ၣ် ဘၣ်ပာ်တကလုာ်လုာ်မး. ဘၣ်ဆၣ်သနာ်က့ ဟဲက့ၤတၢ်တတီၤညါအီၤဒ်န့ၣ် တၢ်ဖိတၢ်လံၤတပာ်နီတဒုဒုဘၣ်နီၤ. ဝဲ ဘျီဒူဖိတဝီဖိသံကွၢ်ဝဲ ပကတဲတ့ၢ်မးဘၣ်ဒီးကဟဲပှ့ၤအီၣ်တၢ်ဖံးတၢ်ညၣ်က့ၤလၢကျီဒုကျါန့ၣ်နီၤ. တဘျီဒီး ဖါတံၢ်ပီၤန့ၣ်တဲအီၤ ပုၢ်သ့ၣ်ဝဲၢ်သ့ၣ်ဧၢ တဲဝဲ သးလဲၤတဘျီညါတမ့ၢ်လၢသးလဲၤဃုအီၣ်ဃးအီၣ်တၢ်ဘၣ် တဲဝဲဒၣ်. သးလဲၤလူၤက့ၤဘီသိၣ်တဒုန့ၣ်လီၤ တဲဝဲ. ခဲအံၤဒုးသးခးဘီသိၣ်သံလံ တဲဝဲ. တၢ်မၤဒီးမ့ၢ်ဘၣ်လၢဘီသိၣ်တဒုအဂ့ၢ်အကျိၤဒုး သုတဘၣ်လၢဆိကမိၣ်ဆိကမးတၢ်ကိၢ်တၢ်ဂီၤတအိၣ်လၢၤဘၣ် တဲဝဲဒၣ်မ့ၢ်နီၤ. အီကဲန့ၣ် ပှၤဆိကမိၣ်သးလဲၤခးအီၣ်ဒီးတဲဖိစါနီၤ. တဘျီဝဲမံတ့ၢ်ဝဲဒၣ်ဒိၣ်ဖုဖဲန့ၣ်တနၤ မံတ့ၢ်လီၤဒိၣ်ဖုဖဲန့ၣ်တနၤလီၤ နမုၢ်ဝၤထီၣ်လီၤဒီး အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် က့ၤဝဲလၢဟံၣ်န့ၣ်နီၤ. က့ၤတုၤဝဲလၢဟံၣ် ပှၤက့ၤတုၤလီၤ ပှၤမါဒုးထံၣ်ဒီးသူၣ်ခုသးခုနီၤနီၤ. ပှၤတဲပှၤမုၢ်ပှၢ် လဲၤဃုခးတၢ်တတီၤညါ တၢ်တတီၤညါဒုး တအိၣ်တၢ်ဖိတၢ်လံၤနီတဒုဘၣ်ဒီး မါတဲဘၣ်နီတမံၤဘၣ် တဲဝဲ. တၢ်ဖိတၢ်လံၤတၢ်အီၣ်တၢ်အီသ့ၣ်တဖၣ်န့ၣ် တမ့ၢ်သးလီၤကီထဲန့ၣ်တီၤဘၣ် တဲဝဲဒၣ်. အဃိန့ၣ် နီၢ်ကီၢ်ကီၢ်န့ၣ် သးတအဲၣ်ဒိးလၢမၢနလဲၤဃုခးတၢ်လၢပှၢ်ပူၤဘၣ်မ့ၢ်နီၤ. အမါန့ၣ်ဃ့ကညးဃ့ကညး စးထီၣ်မ့ၢ်တနံၤဒီးခါဆူညါန့ၣ်နီၤ ဖါကၠီၤလ့န့ၣ် တဖီၣ်ထီၣ်ကျိတဃုခးတၢ်လၢပှၢ်ယိၤပူၤနီတဘျီဘၣ်. မ့ၢ်ဃုဃးထီၣ်သ့ၣ် မၤဖဲပကတဲတ့ၢ်မး သ့ၣ်ကတီၢ်ပှၢ်ကတီၢ် ဃုဘီအီၣ်ဘီၣ်ဧါ ဃုတၢ်ဒိးတၢ်လၢ်ကုလါအီၣ်ဒံၣ်အပိၢ်စၢ်လဲၤသးက့န့ၣ်လီၤမ့ၢ်နီၤ. တၢ်မၤလၢပှၢ်ယိၤပူၤတလဲၤဃုခးတၢ်နီတဘျီဘၣ်နီၤ. တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးသး တလါဘၣ်တလါ တလါဘၣ်တလါနီၤ. တဘျီန့ၣ် တုၤလီၤဂီၤကဒီးလၢတၢ်စူၤခါနၤဧၢ, တၢ်စူၤခါဖဲပှၤသူၣ်ဘုသူၣ်ဟုဆၢကတီၢ်ခါန့ၣ်နီၤ ပှၤတၢ်ပိာ်ခွါဒီးအိၣ်ဒီးတဂၤက့နီၤ. တၢ်ပိာ်ခွါတဂၤန့ၣ် အိၣ်ဖဲတဝီပူၤန့ၣ်လီၤ. တဖးဃီဒီးပတဲတ့ၢ်မးကၠီၤလ့န့ၣ် အပုၢ်ဒ့ခွါနီၤ တဖးဃီဖဲလီၤ. တဘျီန့ၣ် တၢ်ပိာ်ခွါတဂၤန့ၣ် ဝဲဟဲဟဲဝဲလၢအဝဲကၠီၤလ့န့ၣ် အပုၢ်ဒ့အိၣ်န့ၣ်နီၤ. ကၠီၤလ့အပုၢ်ဒ့နီၤ တမ့ၢ်ကၠီၤလ့ကစၢ်ဘၣ်နီၤ ဒီပုၢ်ဒီဝဲၢ်ကနၣ်မ့ၢ်ထံထံနီၤ. ဟဲကၠီၤလ့ပုၢ်ဒ့လီၤ တၢ်တဲအီၤခွါ ပှၤသးကတဲသကိးတၢ်ကၠိၢ်ဖိတဲဝဲဒၣ်. လၢကၠီၤလ့ပုၢ်ဒ့ဒီး တၢ်တဲအီၤဒီးခွါဘၣ်လဲၣ်တဲဝဲဒၣ်. အတမ့ၢ်ဘၣ်တဲဝဲခွါ, သးနၢ်ဟူလၢပှၤသူၣ်က့သးပှၢ်တဲသကိးတၢ်တဲဝဲ, လၢမုၢ်နုာ်ပှၢ်ဘးခီတကပၤန့ၣ်တဲဝဲ အိၣ်လၢလ့န့ၣ်တဖျၢၣ် တၢ်မၤလ့ဒုးလ့ဘျ့ဖျၢၣ်ညါ တၢ်မၤလ့ခဲလၢာ်ဖျၢၣ်ဖျၢၣ်ဒုး သးတသ့ၣ်ညါလီၤတံၢ်ဘၣ်တဲဝဲဒၣ်. ဖဲလ့ဖဲတဖျၢၣ်န့ၣ်အကိာ်ပူၤန့ၣ်တဲဝဲ ဘၣ်ဃးလၢတၢ်ထူးတၢ်တီၤနီၤ ကျိၣ်ဖိစ့ဖိ, ဘၣ်ဃးလၢဖဲထူဧါ ပသ့ၣ်နၢ်ဒံးဧါ ပလွဲဧါနီၤ တၢ်ထူးတၢ်တီၤဒုးဒီဒူၣ်ဒီးထၢနၤတဲဝဲဒၣ်. ပှၤတလဲၤကြီကြီဘၣ်တဲဝဲဒၣ်. ဘၣ်ဒီးပမ့ၢ်လဲၤဒုး ပမ့ၢ်န့ၢ်နီၣ်တကဒိၣ်ခံကဒိၣ်ဒုး ပကတဲတ့ၢ်မး မ့ၢ်န့ၢ်နီၣ်တစှီၤမးနီၤ တမ့ၢ်လၢအအါဂီၢ်ဘၣ်သ့ၣ်တဲဝဲဒၣ်. မ့ၢ်န့ၢ်နီၣ်တစှီၤဒုးမး ပအီၣ်ဖျိးကၠီၤယီၤလီၤ တၢ်လၢထူဖိလွဲဖိပလွဲသ့ၣ်တဖၣ်န့ၣ် အပှ့ၤဒိၣ်မးတဲဝဲဒၣ်. ဘၣ်ဘၣ်တဘၣ်ဘၣ်န့ၣ် ပမ့ၢ်န့ၢ်ယဲန့ၣ်န့ၣ် ပမၤတဘၣ်လိၣ်မၤအီၣ်ဃုာ်မၤအီၣ်သံၣ်လၢၤဘၣ်တဲဝဲဒၣ်. ပှၤ ကၠီၤလ့အပုၢ်ဒ့န့ၣ် ကနၣ်ဒီးဘၣ်နၢ်ဘၣ်နၢ်ယဲနၤ, ဒီးတၢ်တဲအီၤ မ့ၢ်လၢကၠီၤလ့အပုၢ်ဒ့အသကိးတဂၤမး အသကိးတၢ်တဲအီၤဒီး မ့ၢ်ခွါ ပလဲၤကွဲလီၤနကၠီယၤတဲဝဲ, ဟ့ၣ်တဲဝဲ လဲၤကိးသးကၠီတဂ့ၤတဲဝဲဒၣ်, သးကၠီမ့ၢ်သ့ၣ်ညါဒီး သးလဲၤသးတအဲၣ်ဘၣ်တဲဝဲ, မ့ၢ်ပလဲၤခံဂၤဘၣ်လီၤတဲဝဲ. တဘျီန့ၣ် အဝဲသ့ၣ်သ့ၣ်ခံန့ၣ် ကတဲာ်ကတီၤလၢကျိချံပှၤသးယဲနၤ ပကတဲတ့ၢ်မးတၢ်အီၣ်တၢ်အီတစဲးတမှဲနၤ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ပျးထီၣ်လီၤသးခံဒီးလဲၤဝဲဒၣ်ဆူညါ လဲၤလီၤလၢမုၢ်နုာ်ဘးခီပၤန့ၣ်နီၤ. တလၢ အဝဲသ့ၣ်သ့ၣ်လဲၤတၢ်န့ၣ် နတဲဖိတတဲချၢမိၢ်ပၢ်ပုၢ်ဝဲၢ်နီတဂၤဘၣ်. အဝဲသ့ၣ်သ့ၣ်လဲၤဝဲခံဂၤလီၤ ဖးကၠီၤလ့အပုၢ်ဒ့ခွါတဂၤလၢအသကိးခွါတဂၤလီၤ. ဝဲ အဝဲသ့ၣ်သ့ၣ်ခံန့ၣ် လဲၤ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 ထီၣ်ဝဲတၢ်လူၢ်ဖးဒိၣ်ဒီးတလူၢ်န့ၣ်နီၤ. တၢ်လူၢ်ဖးဒိၣ်တလူၢ်န့ၣ် တပြ့ဝဲနီၤ တၢ်လူၢ်တလူၢ်န့ၣ် လီၤဘီလီၤမုၢ်နီၤ တၢ်လူၢ်တလူၢ်န့ၣ် ဖးထီပၠီ. တဘျီန့ၣ် အဝဲသ့ၣ်န့ၣ် လဲၤထီၣ် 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 တုၤဝဲတၢ်လူၢ်ခိၣ်လီၤ ပှၢ်လီၤဘှံးလီၤ တၢ်မုၢ်ဘိၣ်ကထူၣ်နီၤ ညါတဲဖိစါန့ၣ်နီၤ. တၢ်ဖးလၢ်အအီညါနီၤ တဲဖိစါန့ၣ် ဖဲတၢ်လူၢ်တလူၢ်န့ၣ်န့ၣ် အိၣ်ဒီးထံကမျၢၢ်တဖျၢၣ် ဝဲထံကမျၢၢ်တဖျၢၣ်န့ၣ် ထံပှဲၤပှဲၤပူၤမးချံတံၢ်နီၤ တဲဖိစါနီၤ တၢ်လူၢ်ဒုး တၢ်လူၢ်ခိၣ်ဒုးထံဒုးထံဒုးအိၣ်ဘၣ် ဘၣ်ဆၣ်သနာ်က့ ထံကမျၢၢ်လၢတၢ်အိၣ်ဒီးထံနီၤ ဖိစါန့ၣ် ဒ်သိးပကတဲတ့ၢ်မး အဝဲသ့ၣ်သ့ၣ် တဲဖိစါန့ၣ် ဒ်သိးပှၤကညီလၢညါလၢပျၢၤနီၤ နးသမံမုၣ်န့ၣ် ဟဲလီၤတ့ဝဲထံကမျၢၢ်ဖဲန့ၣ်တဖျၢၣ် တဲဖိစါန့ၣ်နီၤ. ဟဲလီၤတဲထံကမျၢၢ်ဖဲန့ၣ်လီၤဒီး တၢ်အိၣ်တီၢ်ဖဲန့ၣ်လီၤ. အဃိန့ၣ် ထံကမျၢၢ်တဖျၢၣ်န့ၣ် အဝဲယုၢ်အမံၤလၢ ကြဲၢ်ထူနၢၤမးနီၤ. ကြဲၢ်ထူနၢၤထံကမျၢၢ်န့ၣ် တဲဝဲဒၣ် နအီၣ်န့ၣ် နတူၢ်လီၤဘၣ် နသူၣ် ပကတဲတ့ၢ်မး လီၤဘှံးလီၤတီၤ နအီၣ်န့ၣ် နသးဟဲဃၢထီၣ်ဖးဒိၣ်ညါ, နသးဟဲဖှံထီၣ်ဖးဒိၣ်ညါ တဲဖိသၣ်န့ၣ်. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် စဲးလီၤဝဲထံဘျီဒီး အိၣ်ဘှံးအိၣ်သါလီၤဆ့ၣ်နီၤ တဲသကိးတၢ်တယံၤတဘူးလီၤထံကမျၢၢ်ဖျၢၣ်န့ၣ်နီၤ. ဆ့ၣ်နီၤတဲသကိးယၢ်ဟီယၢ်ဟီဒီး ကွၢ်ကၠိဝဲလၢတၢ်လူၢ်ကပၤဝဲ တၢ်လူၢ်လၢဝဲထံကမျၢၢ်ဝၣ်ခီဘးခီတပၤန့ၣ်နီၤ ပှၤကညီဟဲထီၣ်တဂၤနၤဧၢ ဝဲ တဘျီန့ၣ် အဝဲသ့ၣ်ခဲန့ၣ် ကွၢ်ထံအီၤကွၢ်ကွၢ်ကွၢ် ဟဲဖျါထီၣ်လၢဖုတဂၤနၤ. ဖုတဂၤန့ၣ်ဒ်ဝ့ၢ်မဲာ်သၣ်မၢပျံၣ်ဒီး အမဲာ်သၣ်ဒ်ပကတဲတ့ၢ်မးဒီး တၢ်ဝၤဝဲလီၢ်န့ၣ် တၢ်ပူၤလီၢ်ပူၤတ့ၢ်လီၢ်န့ၣ်မး ဝ့ၢ်ကွံာ်လၢပာ်ကၠါရၣ်နၤ. ဟဲထီၣ်ယီၤလၢကျိတခိၣ်နၤ. ဟဲထီၣ် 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 ဟဲထီၣ်တုၤလီၤဒီး ပှၤဖုဝဲန့ၣ် အီထံဃဲဃဲဃဲနၤ. ဝဲ အဝဲသ့ၣ်ခဲန့ၣ်ထံၣ်လီၤတၢ် ဟၢဖု ဒီးတၢ်နကလဲၤဖဲလဲၣ် နကမၤဒီးကလဲၤပာ်လဲၣ်တၢ်တဲအီၤ. ပှၤဖုန့ၣ် တၢ်တဲအီၤဒီး အဖုလံၤ ဖုဆိကမိၣ်သး ဖုကလဲၤဃုအီၣ်ခးတၢ်နၢ်ဖံးအပူၤဝဲနၤတဲဝဲ. ဒီးဖု ဒီးပှၤကိးနမံၤယဲလဲၣ်နၤတဲဝဲဒၣ်. အဃိန့ၣ် သးအဲၣ်ဒိးသ့ၣ်ညါပာ်သကိးလီၤနၤယဲဖု. ဖုန့ၣ် တၢ်တဲဝဲကိးဖုဘံၣ် ဖုဘံၣ်လီၤမးတဲဝဲ. ဖုဘံၣ်ဝဲ အီလၢဖုကးဒၣ်မံၤလၢအဝဲသ့ၣ်ခဲန့ၣ် ကိးလီၤမံၤသၣ်န့ၣ်နီၤ. တၢ်မၤဝဲတၢ်တဲဖျါဘၣ် လၢဖဲတၢ်တဲဖျါအပူၤန့ၣ် ကိးလီၤမံၤသၣ်ဝဲအသကိးန့ၣ် ကၠီထံသးလံနၤ. ကိးကၠီထံသးဒီး ခွါ ကၠီထံသးဘၣ်လဲၣ်တၢ်တဲအီၤ. အတမ့ၢ်ဘၣ်တဲဝဲခွါ. အဝဲဒၣ်အသကိးခွါန့ၣ် တဲပၠးဖးကၠီလ့အပုၢ်န့ၣ်မးနီၤ. ခွါတဲဝဲဒၣ် ဖုတဂၤတမ့ၢ်လၢဖုကလီကလီဘၣ်တဲဝဲဒၣ်. သးနၢ်ဘၣ်ဟူဘၣ်မံၤတဲဝဲ. သးမိၢ်သးပၢ်သးပုၢ်သးဝဲၢ်ညါ တၢ်တဲပၠးဝဲဒၣ်မိၤဆိ ဖုဝဲဒၣ်တၢ်လၢဖုဘံၣ်တဂၤန့ၣ် ကဲတၢ်မိၤဆိဖးဒိၣ်တဂၤယလီၤ. ဘၣ်ဃးလၢတၢ်အူတၢ်ပီမ့ၢ်ဂ့ၤ ခးကျိခးဝၣ်သ့ၣ်မတၤန့ၣ် စုဘျၢဂ့ၤမးတဲဝဲဒၣ်. အဃိန့ၣ် အမ့ၢ်ဟးဃုခးထီၣ်လၢပှၢ်ပူၤတဘျီလၢ်လၢ်န့ၣ် အဝဲသ့ၣ်သ့ၣ်တခံန့ၣ် တဲသကိးဝဲ တတဲဝဲလၢဖုဂၤန့ၣ် နၢ်ကွံပူၤယိဘၣ်. တဲသကိးဖုတဂၤန့ၣ် တၢ်မ့ၢ်ဟးဃုခးထီၣ်တဘျီလၢ်လၢ်န့ၣ်တဲဝဲဒၣ် အတၢ်ဟးကွဲဒီးထွံၣ်သၢဒုတဲဝဲဒၣ်. အထွံၣ်သၢဒုန့ၣ် ပၣ်ပီၤခံမးမးလီၤ. အမ့ၢ်ပတဲဒိမ့ၢ်ထံၣ်ဝဲတၢ်ဖိတၢ်လံၤထိးမံၤသ့ၣ်မတၤ တၢ်ဟိတၢ်ဃီအကြဲၢ်အတမီၢ်အမ့ၢ်ထံၣ်န့ၣ်ကသ့ၣ် အဝဲတခးတဘျီဃီဘၣ်. ပကတဲတ့ၢ်မးနီၤ ဆၣ်ဖိကီၢ်ဖိန့ၣ် ကဘၣ်ပျဲထံၣ်အီၤဝံၤမးမးနီၤ အကဘၣ်ပျဲထံၣ်အသးလၢဆၣ်ဖိကီၢ်ဖိဝံၤမး. တမ့ၢ်ခးဝဲလၢတဒ်လီၤတိၢ်မးခးယဲန့ၣ်တမ့ၢ်ဘၣ်မး တဲဖိစၢ်န့ၣ်ဒီး မ့ၢ်မၤယဲန့ၣ် တဘၣ်ဘျီးဘၣ်ဒါဘၣ်ဒ်ယၤ မ့ၢ်မၤယဲန့ၣ်ဒ်သိးဒီး မၤနၢၤအီၣ်ဆၣ်ဖိကီၢ်ဖိလီၤ. အဃိန့ၣ် ပျဲထံၣ်ဝဲတၢ်ဟိတၢ်ဃီမ့ၢ်ထံၣ်အီၤဒီး ပျဲဟ့ၣ်ဝဲအခွဲးအယာ်လၢကစံၣ်ဝဲအဂီၢ်ဒီးမးနီၤ. စံၣ်မ့ၢ်ပူၤဒီးတၢ်ဘူၣ်ဂ့ၤ, စံၣ်အမ့ၢ်တပူၤဒီးတၢ်ဝံၤဒီးကစၢ်လီၤမး တဲဖိစၢ်န့ၣ်နီၤ. အဃိန့ၣ် ဟးဃုခးတဘျီလၢ်လၢ်န့ၣ် အဝဲမၤယဲန့ၣ်ထီဘိလီၤ. တၢ်အူတၢ်ပီဒီးလၢပှဲၤလီၤ ဖုသးပှၢ်တဂၤအံၤ. အဃိန့ၣ် ဘၣ်တနံၤန့ၣ် အဝဲလဲၤဃုခးတၢ်ထွံၣ်သၢဒုန့ၣ် လဲၤလဲၤတၢ်ဖိစၢ်န့ၣ် တၢ်လဲၤထီၣ်ဘူးတၢ်လၢဝဲဒၣ် ဝဲဒၣ်ပကတဲတ့ၢ်မးတၢ်လီၢ်တတီၤန့ၣ်နီၤ, လဲၤထံၣ်ဝဲဆၣ်ဖိကီၢ်ဖိန့ၣ် ခီၣ်လီၢ်ဒီဒူၣ်နၤနီၤ. ဆၣ်ဖိကီၢ်ဖိခီၣ်လီၢ်ဒီဒူၣ်နၤ. တဘျီဝဲဆ့ၣ်နီၤကွၢ်ဝဲဆၣ်ဖိကီၢ်ဖိအခီၣ်လီၢ်အဖၢမုၢ်န့ၣ်နီၤ. ဖဲန့ၣ်အိၣ်ဒီးလၢတၢ်သူမိၢ်တဒုယဲနၤ, တၢ်သူမိၢ်တဒုန့ၣ် ဘၣ်ဒီးဖဲဝဲဒၣ် အဖိအိၣ်ဖျဲၣ်သီဒီးယဲလီၤနၤ. ဆၣ်ဖိကီၢ်ဖိတကလုာ်တကလုာ်နၤ, ဖဲအဖိအိၣ်ဖျဲၣ်သီန့ၣ် အ့န့ရၤမး, ဘၣ်သးအိၣ်လၢပှၤဟဲမၤဆူးမၤဆါဝဲအဖိယဲနၤ. ထံၣ်ဝဲပှၤကညီဟဲတၢ်လီၢ်တၢ်ကျဲလီၤ ဝ့ၢ်ဟဲညိလီၤမးဖဲ ဟဲထီၣ်ဖဲ ဖုသးပှၢ်န့ၣ်မဲာ်ညါန့ၣ် ဖုဘံၣ်မဲာ်ညါန့ၣ် ဆၢထၢၣ်တအိၣ်လၢဖုဘံၣ်မၤတၢ်ကပျၢ်ကယၤ တယာ်တၢ်ခွံတၢ်ခံတဘၣ်လၢၤဒီး ဝ့ၢ်တဘျီန့ၣ် အထွံၣ်သၢဒုန့ၣ် မၤလၢာ်လိၤနၤ. အထွံၣ်သၢဒုန့ၣ် အဒူတဖးဒူညါအံၤ ဘၣ်ဆၣ်သနာ်က့ တၢ်သူဒိၣ်တလၢဒုမၤတနၢၤယဘၣ် အဝဲမၤကၠီ မၤန့ၢ်ဆိဝဲဆီးပျုၤဝဲယဲန့ၣ် ပိၢ်ဆၣ်မးနီၤ. တဘျီန့ၣ် တၢ်သူတဒုန့ၣ် ကွၢ်လီၢ်ခံဘျး တကနၣ်ဃုာ်ဝဲဒၣ် ထွံၣ်သၢဒုန့ၣ် ကွၢ်လၢဖုဘံၣ်လီၤ. ဝ့ၢ်ဖုဘံၣ်န့ၣ် တယာ်တၢ်ခွံတဘၣ်ဘျီန့ၣ် ထီၣ်ဝဲဒၣ်တၢ်သူဒုန့ၣ် ဟဲစံၣ်တဖိလီၤဝဲ ခးကျိခးကျိတချုးဘၣ်တီၢ်ကျိခံ တီၢ်ခံထံၣ်သၢထံၣ်လီၤဒီး တီၢ်တဘၣ်နီတမံၤ တၢ်တီၢ်တဘၣ်နီတမံၤဝဲလဲၣ်. တဘျီန့ၣ် တၢ်သူတဒုန့ၣ် တဖိဆီတငီၢ်ဒ်ဖုန့ၣ် ဖျိးမးပီၢ်ဟူနၤ, ဖျိးမးပီၢ်ဟူလီၤ လၢလီၤဃံၤလီၤ လၢလီၤဃံၤလီၤန့ၣ် တၢ်သူတဒုန့ၣ် ဟဲပှီၤလီၤန့ၣ် တဲဝဲဒၣ် ဟဲပှီၤဖုန့ၣ် ဝဲပဒီထီၣ်ဝဲအကျိန့ၣ်နီၤ, တၢ်အ့ၣ်လီၤဝဲ တၢ်အ့ၣ်ဝဲအကျိန့ၣ်, တၢ်အ့ၣ်အကျိန့ၣ် တၢ်ဝၤဝဲန့ၣ်နီၤ, တၢ်ဝၤပဒီလီၤန့ၣ် ဝ့ၢ်အစုန့ၣ် သူၣ်လီၤပှီၤယုာ်တဲဝဲဒၣ်. အမဲာ်သၣ်န့ၣ် တၢ်ဝၤဘၣ်မဲာ်သၣ်န့ၣ် တၢ်မၤတမ့ၢ်ဝၤနုာ်လီၤယီၤ ဖဲတၢ်လီၤပီၢ်တုၤပီၢ်တုၤလီၤ တဲဖိန့ၣ်, ဝၤလီၤနုာ်မ့ၢ်ယီၤဒီး မဲာ်သၣ်လီၤပှီၤလၢာ် တဲဖိစၢ်န့ၣ်နီၤ. ဝၤပီၢ်တုၤပီၢ်တုၤဒီး ဝ့ၢ်တဘျီန့ၣ် မ့ၢ်အထွံၣ်သၢဒုန့ၣ် ဟဲအ့ၣ်ဝဲယဲနီၤ, ထံၣ်ဝဲလၢအကစၢ် တၢ်အ့ၣ်ဝဲကစၢ်နီၤန့ၣ် ဝဲအ့ၣ်ဝဲ ဝဲဒၣ်တၢ်သူတဒုနီၤ ဟဲအ့ၣ်ဆ့ဆိဝဲန့ၣ် ပှၤထွံၣ်ဖးဒိၣ်ညါယဲ အ့ၣ်လီၤန့ၣ် ပှၤထွံၣ် တၢ်သူန့ၣ်ကိးတပ့ၢ်လီၤနၤ, တၢ်သူန့ၣ်ပှံၢ်ထီၣ်တၢ်ဒ်သိးတၢ်ဟဲမၤတ့ၤတၢ်ယဲနၤ. တဘျီန့ၣ် တၢ်သူတဒုန့ၣ် လဲၤစံၣ်အ့ၣ်ဝဲဒၣ်ထွံၣ်သၢဒုန့ၣ် အ့ၣ်လဲၤဒဲလဲၤဝၤဝဲန့ၣ်နီၤ. အဝဲအ့ၣ်ပှၤဒီးထွံၣ်သၢဒုန့ၣ် တၢ်သံမးသၢဒုလီၤနၤ. ထွံၣ်သၢဒုန့ၣ် တၢ်သံဝံၤလီၤဒီး တၢ်သူတဒုန့ၣ် တၢ်ဃၣ်လီၢ်ခံဒီး ဆိကမိၣ်ဖဲဃၣ်လီၢ်ခံ အကလဲၤမၤကဒါဖုဘံၣ်လီၤဒီး တဖဲအဝဲဃၣ်လီၢ်ခံ ဖၢမုၢ်တချုးဃၣ်အီၤလီၢ်ခံဘၣ်လီၤန့ၣ် ဖုဘံၣ်န့ၣ် အဝဲပညိၣ်ဘၣ်ကျိစၢၤပၢၤစၢၤလံနၤ. ပှၤတၢ်မၤမဲာ်သၣ်ဒ်သွံၣ်လီၤပှီၤယုာ်နၤ, မဲာ်သၣ်ချံတဘံၣ်ခံဘၣ်တကပၤလံနၤ, တၢ်သွံၣ်လီၤဖဲမဲာ်ချံပူၤတကပၤန့ၣ် အစ့ၣ်တကပၤန့ၣ် ကိၣ်အူတကဲလံဒီး တဘျီန့ၣ် တၢ်သူတဒုန့ၣ် ဟဲတဖိလၢဟဲတဖိပျၢ်န့ၣ် ကျိပီၢ်ဒ်န့ၣ် ကျိပီၢ်န့ၣ် ဘၣ်တၢ်တီၢ်နၤဒ်ခံခိၣ်ထီန့ၣ် တၢ်တဲပိၢ်စၢ်န့ၣ် ကျိတခိၣ်န့ၣ်ဆူၣ်မးယဲနီၤ, ဖိသၣ်ဃံန့ၣ်ဖျိလၢဝါန့ၣ်နီၤ. ကၠိဖိ တၢ်သူဒုန့ၣ် ဟဲက့ၤဒီးတုၤဒီးရ့ၣ်လီၤမၤပိာ် ဒီးမၤပိာ်လီၤပှၤ မ့ၢ်ဖုဘံၣ်အီၤန့ၣ် ပှၤလီၤဘူၣ်လီၤတီၤ ကိးအူကိးဖးတကဲလံနၤ ကွၢ်လီၤထွံၣ်သၢဒုသးဘၣ်ဒိမးယံၤလီၤနၤဒ်ဧါ. တဘျီလၢဝဲခူၣ်လီၤက့ၤဝဲထွံၣ်သၢဒုဖဲန့ၣ်နီၤ တဘျီတၢ်သူတဒုန့ၣ်ပာ်တီၢ်ဝဲန့ၣ် တဘျီဟဲက့ၤကူစါယါဘျါသးအဃိန့ၣ် တၢ်တနံၤညါန့ၣ်ဒီး ဒ်ပထံၣ်သိးနီၤ ထွံၣ်သၢဒု ထွံၣ်သၢဒုန့ၣ် အဝဲသ့ၣ်တဲသကိးဝဲဖုတဂၤန့ၣ် ဂ့ၢ်ယၢ်ဟီယၢ်ဟီယၢ်ဟီနီၤ. ဝ့ၢ် မ့ၢ်ကၠီလ့ပုၢ်ဝဲကၠီထံသးယဲနၤဧၢ, ဝါ ဖုတၢ်ဘၣ်ပိာ်နီၤ ဘၣ်ဒီးမ့ၢ်ပျးခံဒံး ဘၣ်ဒီးကပူဖျဲးကဲဝဲနီၤ. တၢ်ကီဟဲဖု ဟဲဖု ဖုကိးကၠီ ဟဲ ဘၣ်လီၤဖုလံတဲဝဲ အမ့ၢ်ဘၣ်ဖုတဲဝဲဒၣ် နတဲနကလဲၤဃုအီၣ်ဃးဝဲဒၣ်န့ၣ် သးဝဲဒၣ်သးကလဲၤဃုအီၣ်ဃးထီၣ်ယဲ. ပဆိကမိၣ်သးဒီး သးဆိကမိၣ်သးဒီး ပဒၢသကိးခံအမံၤ ပကလဲၤပျးနခံမံၤ နကအဲၣ်ညီယဲတဲဝဲဒၣ်. ပလဲၤသၢဂၤဒီး ဘၣ်သကိးဝဲစဲးဖိတဲဝဲဒၣ်. ဒီးဖုန့ၣ် မၤတဘၣ်ဒီးတၢ်တဲအီၤဒီး ဖုလံ နမ့ၢ်လဲၤဒီးလဲၤသ့တဲဝဲ. ဖုန့ၣ် ဆိကမိၣ်လၢပှၤခံဂၤဒီး လဲၤဃုအီၣ်ဃးဝဲယဲလီၤမးဒ်ဧါ. ဘၣ်ဆၣ်န့ၣ် ဖုတသ့ၣ်ညါဘၣ် လၢအဃိလဲၤဃုဝဲတၢ်ထူးတၢ်တီၤန့ၣ်. တဘျီန့ၣ် အဝဲသ့ၣ်သ့ၣ်အိၣ်ဘှံးအိၣ်သါဝံၤတဘျီဒီး အဝဲသ့ၣ်သၢဂၤန့ၣ် ပျးထီၣ်လိာ်သးခံန့ၣ်နီၤ. ဖုတဂၤန့ၣ် လဲၤဝဲလၢတၢ်မဲာ်ညါ လွဲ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  ပှၤတကၠိဖိတၢ်အၢၣ်လံနၤ, တၢ်အၢၣ်လီၤလၢပှၤ ဘူးထီၣ်လၢမူခိၣ်ကစူၤနၤယဲ, မူခိၣ်ဖှံလီၤန့ၣ် ကယီကယီပြံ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 မး, မူခိၣ်ဖှံလီၤတဒိၣ်ဘၣ် ဖှံလီၤစဲးပြဲးစဲးပြဲးန့ၣ် တၢ်တဲအီၤဖုလံ. ပှၤလဲၤတၢ်တီၤန့ၣ် တုၤလၢလ့ကိၣ်ပူၤဖးဒိၣ်တဆိအံၤနၤ, လ့ကိၣ်ပူၤတဆိန့ၣ် တၢ်လီၤတိၢ်လီၤဆီယဲမနၤဧၢ. လ့ကိၣ်ပူၤတဆိန့ၣ် တၢ်ခီၣ်လီၢ်န့ၣ် ပကတဲတ့ၢ်မး တၢ်ထီၣ်ကျဲခါန့ၣ် ဒ်သိးလၢပှၤမၤထီၣ်ဝဲလၢပျၢၤပျၢၤ ပှၤတ့ထီၣ်ပာ်ဝဲနၤဧၢ. တဘျီတၢ်တဲအီၤဖုလံ, တမံၤတမံၤအံၤဒ်မုၢ်ကဟါန့ၢ်ဝဲလီၤ. မုၢ်နဟါတကး မူခိၣ်မ့ၢ်စူၤနဝါဒီး ပ့ၣ်ဘၣ်တဲဝဲ, အဃိန့ၣ် ပကဘၣ်မံတ့ၢ်ဖဲ အဝဲဒၣ်လ့ကိၣ်ပူၤဆူနီၢ်တနၤတဲဝဲ. အၢဒီး တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤထီၣ်တုၤလ့ကိၣ်ပူၤနီၤ, တၢ်ဃုဝဲသ့ၣ်မုၢ်ဃိဝါဝံၤတဘျီဒီး တကၠိဖိဒီးမူခိၣ်စူၤလီၤန့ၣ်, မူခိၣ်စူၤန့ၣ်ဖးဒိၣ်ယဲလီၤ. မူခိၣ်စူၤဖးဒိၣ်နီၤ အဝဲသ့ၣ်သ့ၣ်သၢန့ၣ် ဖီအီၣ်တ့ၤအီၣ်တၢ်လၢအီၣ်အီဝံၤတဘျီဒီး ပှၤ တဘျီန့ၣ်ဒ်န့ၣ် ဖုလံၤဧၢ တၢ်တဲနသုမ့ၢ်ဘၣ်သးမံန့ၣ် မံဆိမးဆၢတဲဝဲဒၣ်. အဃိန့ၣ်ဒီး ဖုမ့ၢ်ဘၣ်သးမံ ဖုကကိးထီၣ်နသုခံဂၤန့ၣ် တၢ်တဲအီၤ အၢ တဲဝဲ. ပှၤအဝဲသ့ၣ်ခံဂၤန့ၣ်ဒီး သးနၢၤလံ ပကတဲအိၣ်မပၢ်လၢမိဆိဖးဒိၣ်ဒီးညါဒီးနီၤ, မိဆိဖးဒိၣ်ခိးန့ၢ်န့ၣ်ကျဲညါဒီး နမံဒီး သူၣ်မုာ်သးမုာ်ဝဲသု. တဘျီန့ၣ် အဝဲသ့ၣ်ခံဂၤဘၣ်သးမံယဲလီၤ အဝဲတီၢ်လီၤဒီးမံယဲလီၤခံဂၤန့ၣ်နီၤ. မံန့ၣ် ဖုသးပှၢ်န့ၣ် ခိးဝဲဃဲဃဲဃဲ ဖုဘံၣ်နီၤ ခိး ခိးခိးခိး တၢ်တဟဲနီတမံၤဘၣ် တၢ်ဟဲဘူးနီတကၠိၢ်ဘၣ် ဖုန့ၣ်ခိးန့ၣ်နီၤ. ခိးတပိၢ်စၢ် ဘူးဒီး 1 နၣ်ရံၣ် 2 နၣ်ရံၣ် ဘူးဒီးလၢမုၢ် 1 နၣ်ရံၣ် 2 နၣ်ရံၣ်လီၤဒီး ဘူးမုၢ်ကဝၤလံဒီး ပှၤဖုန့ၣ် ဘၣ်သးမံနၤဧၢ, ဘၣ်သးမံကိးထီၣ်ဖုလံ ဖုလံ ဂဲၤထီၣ်ဂဲၤထီၣ် တၢ်တဲ ပှၤဖုဘၣ်သးမံတပဲာ်တဲဝဲ, ဖုဒုးပျဲမံနသုပှဲၤဒုးဘၣ်ဒီး သုမံဘျဲညါလီၤသးဖုက့, အမံဘျဲဖုတဲဝဲ. တဘျီန့ၣ် ဖုတဲအီၤ ခိးကျဲမ့ၢ်မုာ်နီၤ, အအံၤန့ၣ် တချုးလၢဖုကမံ ဖုကမၣ်လီၤပာ်သုတဲဝဲဒၣ်. သုမ့ၢ်ထံၣ်တၢ်ဟဲတမံၤတမံၤ ပှၤကူအပှၤကညီတဂၤတဂၤဂ့ၤန့ၣ် တဲဝဲဒၣ်, အတူၢ်လိာ်ခီၣ်ဆၢကြီညါတဂ့ၤ. အဃိန့ၣ် အဝဲမ့ၢ်တဲသကိးတၢ်လၢနၤန့ၣ် မ့ၢ်တဲဝဲတၢ်ကတိၤတထံၣ်လီၢ်လီၢ် မ့ၢ်က့ၤဝ့ၤဝီၤဖဲန့ၣ်တဲဝဲဒၣ်, နခးတခီတဲဝဲဒၣ် တၢ်တမ့ၢ်ပှၤကူပှၤကညီဘၣ်တဲဝဲ. မၢလီၤပာ်ဝံၤဒီး ဖုဘံၣ်န့ၣ် တီၢ်လီၤဒီးမံယဲနီၤနီၤ, မံမံမံတဖံးအဖိနီၤ ဝ့ၢ်တၢ်ဟဲဝးမၤတၢ် တၢ်ဟဲသီၣ်ဒီးလၢလ့ပူၤခိၣ်ထီၣ်န့ၣ်, ဃီဃး ဃီဃး ဃီဃးဝ့ၢ်. တဘျီန့ၣ် အဝဲသ့ၣ်ခံဂၤန့ၣ် ကွၢ်မဲာ်သၣ်ဘျးနီၤ, ကွၢ်လီၤသးမဲာ်သၣ်ဘျးလီၤ ထုးထီၣ်ဝဲကျိပညိၣ်လံနီၤ, ပညိၣ်ကျိတၢ်ဟဲဘူးထီၣ် ဘူးထီၣ်ဘူးထီၣ်ဖျါလၢတၢ်ပိာ်မုၣ်ကနီၤဖိတၢ်နီၤ, တၢ်တဲဟၢကၠီကၠီခးသးရ့တဲဝဲဒၣ်, သးကဲပှၤကညီလီၤတဲဝဲ. တဘျီန့ၣ် အဝဲသ့ၣ်ခံဂၤန့ၣ် ထုးလီၤဝဲကျိန့ၣ်, ထုးဝဲကျိဒီး ဝ့ၢ်ကွၢ်တၢ်ပိာ်မုၣ်အဒိၣ်ပိာ်မုၣ်ဂ့ၤရၣ်နီၤ, တၢ်ပိာ်မုၣ်ဝ့ၢ်ဒိၣ်ပိာ်မုၣ်စ့တံၢ်နီၤ, ညၣ်ဝါဖျီၣ်မဲာ်တူၢ်ဆူၣ်သူကြံၣ်နီၤ ခိၣ်ထီၣ်က့ၤဆူၣ်ဖးထီနီၤဧၢ. ပကတဲတ့ၢ်မးနီၤ, မ့မ့ၢ်လၢဖးကၠီၤလ့အပုၢ်ဒ့ခွါန့ၣ် အဝဲပကတဲတ့ၢ်မး ပှၤကညီတဂၤလၢဟးပိာ်ကၠီခံလၢပှၢ်ပူၤအါလီၤလၢတၢ်လဲၤခီဖျိဒီး အိၣ်တစဲးဒီးမ့ၢ်အံၤမးနီၤ, တမ့ၢ်လၢဖျဲးထဲနတီဘၣ်ဆၣ်သနာ်က့ဒီးသ့ၣ်ညါအီၤမးနီၤ ကြၢးတကြၢးနီၤ, ကွၢ်ထံဝဲတၢ်ပိာ်မုၣ်န့ၣ်, မ့မ့ၢ်လၢသကိးခွါနၤဒီး ခုလံၤဖီယဲလီၤနီၤ, ခုလံၤဖီပှၤကညီတနီၤနီၤမ့ၢ်ထံၣ်ဒီးပိာ်မုၣ်ပိာ်မၢၤန့ၣ်, ကအဲၣ်တန့ၢ်အီၤသ့ၣ် မ့ၢ်တဲသကိးဘၣ်ခံတိၢ်သၢတိၢ်န့ၣ် မ့ၢ်သံမဲာ်ဘံလီၤန့ၣ် ပှၤကညီအိၣ်တစဲးနီၤ, အဝဲကွၢ်ဒီးမုၣ်န့ၣ် တဝဲဒ့မုၣ်, ဒီးတၢ်မၤလၢမုၢ်နၤတၢ်ခဲဒီးနကလဲၤဒီးဖဲလဲၣ်နၤ, အ့ ကၠီဧၢ ဒီးနကွၢ်သးဆ့ကူဆ့ကၤအံၤ တဝဲညါသံညါတကဲလံဒီးတဲဝဲဒၣ် သးဟဲဃုအီၣ်ဃးတၢ် သးဃုအီၣ်ဘီအီၣ်ဘီဒီးတဲဝဲ, သးဟဲတဂၤ သးဟဲလၢသးသမူသကိးန့ၣ် အိၣ်ခံဂၤသၢဂၤယဲတဲဝဲဒၣ်, သးသမူသကိးယပဟးခွဲးလီၤသးတယံၤတဘိဒီးတၢ်လီၤမၢ်တဲဝဲ, အံၤဒီးသးဟးဖျိးကျဲသးက့ၤတဘၣ်လီၤဘၣ်တဲဝဲဒၣ်, အဃိန့ၣ် ဘၣ်လၢမူခိၣ်စူၤမူခိၣ်အုၣ်ဒီး သးဆိကမိၣ်သးသးကဲထီၣ်မံလၢလ့ကိၣ်ပူၤ သးထံၣ်နသုဆဲပှၢ်ကိးညါတစဲးကၠီနီၤ, တဲသကိးတဲကၠီဧၢတဲဝဲဒၣ်, ဝံသးစူၤက့ၤဆှၢသးတထံၣ်မးတဲဝဲ, ကၠီဧၢ ဝံသးစူၤက့ၤဆှၢသးတထံၣ်မးတဲဝဲဒၣ်, ဒီးတၢ်တဲအီၤဒီးဒ့မုၣ်, မ့ၢ်နဟံၣ်နဃီအိၣ်ဖဲလဲၣ်တဲဝဲဒၣ်, တဲဝဲကၠီဧၢ ဝံသးစူၤက့ၤဆှၢနၤတၢ်ကတိၤန့ၣ် က့ၤဝ့ၤဝီၤဖဲန့ၣ်တထံၣ်ဃီနီၤ, ဝ့ၢ်, တဘျီနီၤဒီးဖဲ ကၠီလ့အပုၢ်ဒ့န့ၣ် ကၠီထံသးန့ၣ်နီၤ, ကွၢ်ထံဝဲတၢ်ပိာ်မုၣ်တဂၤဒီး ဘၣ်ဒီးမ့ၢ်ပှၤကညီဘၣ်, ဒ်သိးဖုတဂၤန့ၣ် တဲဝဲသိးဒီးဘၣ်ဒီးတမ့ၢ်ဘၣ်နီၤ, ဘၣ်ဆၣ်န့ၣ်တလီၤတံၢ်ဘၣ်နီၤ, ကွၢ်ထံ ပှၢ်မ့မ့ၢ်လၢသကိးန့ၣ် တဲဒၣ်ပှၢ်တၢ်န့ၣ်, တဲပျၢ်ဒီး ကၠိ ဘိၣ်ဘိၣ်ကလဲၤတုၤ ဘိၣ်ဘိၣ်ကလဲၤတုၤနီၤ, ပှၤကညီတနီၤနီၤ ပိာ်ခွါတနီၤ တဲမုၣ်ကနီၤ ကၠိမလဲၣ်ခီမလဲၣ်တနီၤန့ၣ် တဲပိာ်စၢ်နီၤ, ဖဲဝဲသ့ၣ်တဲသကိးတၢ်ဖၢမုၢ်န့ၣ် သီၣ်ဒိၣ်ပှဲၤတစဲးဖိယါတဲဘၣ်မးနီၤ, တဘျီန့ၣ် ဖုဘံၣ်န့ၣ် ဝဲနီၢ်သးနီၤ, နီၢ်သးကွၢ်ဝဲအ့ၣ်အ့ၣ်ဒီး မ့ၢ်ဖုလံၤတဲမတၤလဲၣ်နၤ, ကွၢ်ကၠိကွၢ်ကၠိလၢကၠီဝဲကိညီကိညီ ဝဲထံၣ်ဝဲတၢ်တဲလီၤတၢ်မုၢ်, ဝဲတၢ်တဒုန့ၣ်နီၤ, အပိာ်မုၣ်အပိာ်ခွါတသ့ၣ်ညါ တၢ်ဖျါမၤသူယုၢ်နီၤ, တဘျီန့ၣ် ဖုတမၤယံာ်မၤနီၢ်သးဘၣ်, ဖုန့ၣ်ဒၢဘံၣ်လီၤစုတစ့တဆၢအံၤဖိလီၤဒီး ဖုန့ၣ် ခးဝဲဒၣ်တၢ်မုၢ်ဝဲတၢ်တဒုန့ၣ်နီၤ ခးဝဲတၢ်မုၢ်တၢ်တဒုန့ၣ် ဝဲတၢ်တဒုန့ၣ် ကိးပသူလၢကစံၣ်လီၤဖဲတၢ်ပၢလါန့ၣ် ကိးက့ၤကိးပသူညါကတၢၢ်တၢၢ်ကျဲနီၤနီၤ ဝဲတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကၠီၣ်ထံမၤသး တဲဖုနခး ဝဲဖိဒိၣ်မုၣ်ဘၣ်လဲၣ်တၢ်တဲအီၤ လံၤမုၣ်ဘၣ်လဲၣ် ဖုဆံး ဖုမၢလီၤပာ်သုမုၢ်မုၢ်နီၢ်နီၢ်ဒီး ဆိကမိၣ်သးဖုဒီးကမံလၢစ့ၣ်အံၤဆါသးတပဲဒီး ဖုမၢလီၤပာ်သုလံ ပှၤမ့ၢ်ဟဲပှၤကညီတဂၤအံၤတဂၤအံၤန့ၣ် ဟးတူၢ်လိာ်ကြီဟးမၤကြီကဲန့ၣ်တဂ့ၤတဝဲဒၣ် အတၢ်တဲတကတိၤတထံၣ်လီၤလီၤန့ၣ်တထံၣ်အီၤတၢ်တဲအီၤ တဘျီဒီး အဝဲခံဂၤန့ၣ်တဲတဘၣ်လၢၤ လၢဖးကၠီၤလ့အပုၢ်ဒီး အၢဒီးတဲဝဲဖု သးကွၢ်ထံသးဆိကမိၣ်တမ့ၢ်ပှၤကညီ ဘၣ်ဆၣ်သးတသ့ၣ်ညါလီၤတံၢ်ဘၣ်မးတဲဝဲဖု ဖုတဲအီၤဘၣ်နီတမံၤဘၣ် ကီတမံၤမံၤန့ၣ် ဖုနၢ်ပၢၢ်နသုလီၤ ဘၣ်မနုၤဝဲနသုခံဂၤဒီး တၢ်လဲၤခီဖျိလၢပှၢ်ပူၤဝဲကျါယဲတအိၣ်အကကြီယဲဘၣ် အဃိန့ၣ်မ့ၢ်နသုဆိကမိၣ်ဝဲတထံၣ်တဲဝဲဖုလံ အဃိန့ၣ် တၢ်ခါန့ၣ်တိၢ်နီၣ်ပာ် သုမ့ၢ်ဟးလၢပှၢ်ပူၤတဘျီလီၢ်လၢ်န့ၣ် တဲဝဲဒၣ် ပှၤကူပှၤကညီမတၤတဂၤ ကဟးလၢမုၢ်နၤတၢ်ခံးယဲလၢၤတဲဝဲ အံၤပိာ်မုၣ်ပၠးတဂၤလီၤ ဟးတၢ်တပျံၤတပျံၤတၢ်နီတမံၤဒီး သုဟးတူၢ်လိာ်ကြီညါတပ့ၢ်ဘၣ်တဲဝဲဖုလံ တဘျီဖးကၠီၤလ့အပုၢ်န့ၣ် တိၢ်နီၣ်ဃာ်ဝဲဃဲနီၤနီၤ တဘျီန့ၣ် အဝဲသ့ၣ်န့ၣ်မံတန့ၢ်လၢၤဘၣ် ဘၣ်ဒီးလၢမုၢ်ကဝါနီၤလၢအဝဲသ့ၣ်ဂဲၤတၢ်ဖီတ့ၢ်ထီၣ်လီၤလၢ ပှၤနီၤ မ့မ့ၢ်လၢဖးကၠီၤလ့အသကိးခွါတဂၤန့ၣ် ခွါအိၣ်ခိးသးဖဲလဲၤဆ့ၣ်ဆါစဲးဝဲတဲဝဲ အဝဲလဲၤလီၤယီၤလၢအဝဲဒၣ်လ့ခံလီၤနီၤ လဲၤလၢခံလီၤန့ၣ် တၢ်န့ၣ် တၢ်ဘၣ်ဖုးဘၣ်ပျီၢ်ယီၤန့ၣ် တဲဖိစၢ်န့ၣ်နီၤ အတၢ်ဟဲန့ၣ်ဘၣ်ဒီးဖဲလ့တဖျၢၣ်ဃီဖဲအဝဲသ့ၣ်သ့ၣ်ကဟးဃုဝဲတၢ်ထူးတၢ်တီၤယဲနီၤ ဝ့ၢ်အသကိးန့ၣ် လဲၤထံၣ်ဝဲထူကတံၤစ့ကတံၤန့ၣ် တကတံၤတကတံၤတကးဝဲလၢသ့ၣ်တၢ်ပူၤန့ၣ် ဝ့ၢ်ကပ့ၤဝဲအခိၣ်မးတကြီဘၣ် လီၤဂာ်မးလၢ ပှၤဟဲလူက့ၤထူ ဟဲလူက့ၤစ့ဒီးတလီၤကီဝဲန့ၣ် ဝ့ၢ်တၢ်မျၢ်ပလဲသ့ၣ်မနၤကပီၤကျ့ကျိၣ်နၤဧၢ တဘျီန့ၣ်ဝဲဟဲကဒီးစံၣ် အဝဲဟဲကဒီးစံၣ်တမံၤဘၣ် တဘျီဝဲပကတဲတ့ၢ်မးဟဲကဒီးစံၣ်ဒီးသကိးဝဲန့ၣ် ဟဲကဒီးစံၣ်ဝဲခွါခွါ တတဲပၠးအဖုန့ၣ်ဘၣ် မ့ၢ်တဲပၠးအဖုန့ၣ် ဘၣ်သးဖုန့ၣ် တအဲၣ်ဘၣ်ဒံးဧါ တဲပၠးခွါခွါန့ၣ် လဲၤကွၢ်လၢခံ အဝဲလ့ခံလီၤန့ၣ်တဲဝဲဒၣ် ဝ့ၢ်တၢ်ထူးတၢ်တီၤဒီဒူၣ်ဒီထၢနၤတဲဝဲဒၣ် တၢ်တဲအဖု သးကလဲၤဆ့ၣ်ဆါတပဲအီၤတဲဝဲ အၢ တဲဝဲ ဖုလံၤဧၢ ဟးယံၤရ့အီၤတၢ်တဲအီၤ တဘျီန့ၣ်ဒီးအဝဲသ့ၣ်သ့ၣ် ခဲန့ၣ်လဲၤလီၤဝဲဝါထီၣ်ဝဲဖဲထၢၣ်ဖးဒိၣ်ဖျၢၣ်န့ၣ်ကိးပူၤန့ၣ်နီၤ ထၢၣ်ဖးဒိၣ်မၤတဖျၢၣ်ဃီလီၤ မ့ၢ်က့ၤတုၤလၢတဝီမးကနီၤလီၤက့ၤသးယဲန့ၣ် ဆိကမိၣ်ယဲန့ၣ်နီၤ တဖျၢၣ်ဃီလီၤ တၢ်ဖိတၢ်လံၤလိၣ်ဝဲတခါဒီးက့ၤပုၢ်နုာ်ဝဲလၢခါန့ၣ်တဖျၢၣ်ဃီနီၤ လိၣ်ဝဲခါန့ၣ်ပုၢ်နုာ်ဝဲတၢ်ထူးတၢ်တီၤလဲၤလဲၤနီၤနၤ တဘျီဖးကၠီၤလ့အသကိးန့ၣ်ဒီးခွါ တၢ်ထူးတၢ်တီၤဃဲသးကယီၤဒံးတဲဝဲဒၣ် ကၠီၤနီၤဖဲတၢ်ဘိၣ်တၢ်စၢၤန့ၣ်ဘၣ်လီၤ တဘျီန့ၣ်အဝဲသ့ၣ်န့ၣ်ဟဲက့ၤထီၣ်ဝဲန့ၣ် ဟဲက့ၤထီၣ်ဒီးပာ်သးဒ်အခါတံၢ်တံၢ်ဒီးတၢ်တကဲသးနီတမံၤဘၣ်နီၤ တဘျီန့ၣ်အဝဲသ့ၣ်သ့ၣ်အီၣ်မ့ၤအီထံလီၤဒီး ဖုသးပှၢ်န့ၣ်ဟဲက့ၤထီၣ်တလၢဝဲလ့လီၤ ပှၤတူၢ်ဘၣ်တၢ်တကၠိၣ်အံၤနီၤ ဖုသးပှၢ်တဂၤ တူၢ်ဘၣ်ဒ်သိးဒီး ပကတဲမးလါစးဟီနီၤ လါစးဟီနီၤ ပကတဲတ့ၢ်မးတူၢ်ဘၣ်တၢ်တမုာ်ဘၣ် ဒီးဃုအီၣ်ဃးထီၣ်ယၣ်သးတအိၣ်လၢၤဘၣ်ဒံးဧါ အပှၤတဲဖုလံၤဧၢတဲဝဲဒၣ် တၢ်မ့ၢ်တၢ်တနံၤညါမ့ၢ်ဘၣ်မနုၤလဲၣ်သ့ၣ်ညါ ဖု တူၢ်ဘၣ်တၢ်တမုာ်လဲၣ် ဖုဃုအီၣ်ဃးတၢ်တမုာ်လဲၣ် ဖုဘၣ်သးက့ၤလၢဟံၣ်လီၤမး တၢ်တဲအီၤ အဝဲသ့ၣ်ခဲန့ၣ်တဲအီၤဖု ကွၢ်လၢနၤသၢတဲဝဲဒၣ် အဂၤတမံၤဒ်လၢအဝဲသ့ၣ်သ့ၣ်ဂီၢ်ဃုဘၣ်တၢ်ထူးတၢ်တီၤဝံၤလံဒီး ဘၣ်သးက့ၤဟံၣ်လီၤဒံးဧါ ဒီးဖု သးနာ်က့သ့ၣ်သးတူၢ်ဘၣ်တၢ်တမုာ်ဘၣ် အဝဲသ့ၣ်ခဲန့ၣ်တဲအီၤ နမ့ၢ်က့ၤပက့ၤ ပှၢ်တဘျီန့ၣ် အဝဲသ့ၣ်သ့ၣ်စဲအီၤန့ၣ် တဲလၢသးဘၣ်နၢ်ဘၣ်နၢ်နီၤနီၤ က့ၤဝဲန့ၣ်နီၤ က့ၤ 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 ပှၤမုၢ်ဘိၣ်ကဟးနီၤ မုၢ်ဘိၣ်ကဟးလီၤ အဝဲသ့ၣ်သ့ၣ်န့ၣ် ကျီန့ၢ်ဝဲသ့ၣ်ကျီန့ၢ်ဝၣ်လံနီၤ လဲၤထီၣ်တ့ဝဲတၢ်လၢသ့ၣ်ခံန့ၣ် လဲၤထီၣ်တ့ဝဲတၢ်လၢသ့ၣ်ခံဝံၤလီၤလၢ ပှၤလီၤ ပှၤလီၤတၢ်ဘိၣ်တၢ်စၢၤဝံၤလီၤဒီး အီၣ်တ့ၤအီၣ်တၢ်ဝံၤလီၤဒီး ပကတဲတ့ၢ်မး လၢဖုသးပှၢ်န့ၣ် မၤဝဲလီၤတံၢ်လီၤဆဲးလီၤ ဟးဃုန့ၢ်ဝဲလၢၢ်သ့ၣ်တဖၣ်န့ၣ်နီၤ ဟးဃုန့ၢ်ဝဲလၢၢ်တဖျၢၣ်တဖျၢၣ်တဖျၢၣ် န့ၢ်ဝဲစုခိၣ်သၣ်န့ၣ် ဖျၢၣ်ဖျၢၣ်ဖျၢၣ်လၢအဝဲ ပာ်လီၤဝဲဖျၢၣ်ဖျၢၣ်ဝးတရံးဝဲသ့ၣ်တခိၣ်န့ၣ်နီၤ တဘျီန့ၣ်ဝဲမၤဝဲလၢတၢ်အူတၢ်ပီ မၤလီၤတၢ်အူတၢ်ပီမူမူနီၢ်နီၢ်ဒီး တၢ်အၢတၢ်သီဘၣ်မနုၤဃိတၢ်တနံၤညါန့ၣ် ဖုန့ၣ် တူၢ်ဘၣ်ဝဲတၢ်တမုာ်ဘၣ် အဃိန့ၣ် တူၢ်ဘၣ်ဝဲဒီးတၢ်အၢတၢ်သီဒီးကဟဲထီၣ်မံၤမံၤနၤဧၢ တဘျီန့ၣ် ဖုန့ၣ်မၤဝံၤလီၤဒီး ဟံးန့ၢ်ဝဲဒီတဘ့ၣ်န့ၣ် ဝဲကိးဝီၤလီၤဝဲစ့တကဝီၤဒီး တဘျီန့ၣ်ဝဲထီၣ်ဝဲလၢသ့ၣ်ခံန့ၣ်နီၤ ထီၣ်တုၤလၢသ့ၣ်ခံလီၤန့ၣ် ဝဲသ့ၣ်သ့ၣ်သ့ၣ်အီၤန့ၣ် ပကတဲတ့ၢ်မး အိၣ်ဘှံးအိၣ်သါလီၤန့ၣ် မံဝဲတဂၤတဂၤနီၤနီၤ ဖဲဝဲမံဝဲတဂၤတဂၤခါန့ၣ်နီၤ ဝဲ ကဘၣ်ဖဲပှၤဖီမုၢ်တကွၢ်န့ၣ် တၢ်ဟဲသီၣ်ဖဲတၢ်ဖးလီၤန့ၣ် ဃီဃာ်ဃီဃာ် တၢ်ကတၢၢ်မ့ၢ်ပှၤဟီၣ်သီၣ်ပှၤနံၤသီၣ်သ့ၣ်ညါနီၤ ဝဲတဘျီန့ၣ် အဝဲသ့ၣ်သ့ၣ်သၢန့ၣ် ဂဲၤထၢၣ်မၤရီၤနီၤ ဂဲၤထၢၣ်ရီၤန့ၣ် ကွၢ်တၢ်ဖးလီၤဒ်အံၤ နမ့ၢ်အဝဲသ့ၣ်သ့ၣ်ခံန့ၣ် ပျံၤတၢ်တကဲလီၤ ထံၣ်မ့ၢ်သ့ထၢတၢ်ဝံတၢ်နါသ့ၣ်မတၤနီၤ အတၢ်ဟဲညါကလုာ်ကလုာ်ကလုာ်နီၤ တဲပိစါန့ၣ်နီၤ တၢ်ဟဲမၤကလုာ်ကလုာ်နီၤ ထံၣ်တၢ်ဟဲလၢတၢ်သွံ သူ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 အိၣ်ယံၤ တနီၤနီၤဟဲဒီးပျံၤလ့ၣ်လီၤမနုၤလ့ၣ်လီၤမဲာ်ချံလီၤပူၤလီၤပှီၤသွံၣ်လီၤပှီၤယုၤ တနီၤနီၤဟဲပၢၢ်တုၤလၢ တၢ်နါကသ့ၣ်အိၣ်တစၢၤန့ၣ် အခံန့ၣ်လၢကသ့ၣ်အမိၢ်ပှၢ်န့ၣ် ပှၤကညီအတၢ်အိၣ်ဒီးယံၤနီၤ ဟဲညါကလုာ်ကလုာ် ပှၤလီၤပျံၤဒီးညါ ဘၣ်ဆၣ်န့ၣ် ဖုန့ၣ်တယၤတၢ်ခံထီၣ်ခံတဘၣ်လီၤနီၤ တၢ်တဲအီၤဖုလံၤ မ့ၢ်နသုခံဂၤ နသုဟးကမၣ် သုမၤကမၣ်ပှၢ်တၢ်သိၣ်တၢ်သီတၢ်ဒုၣ်တၢ်ထုကၠိကၠိဧါ တၢ်တဲအီၤ. ဟၢ ဖုဝဲမၤကမၣ်နီတမံၤဘၣ်. မၤတဘၣ်ပှဲၤတၢ်တဖှဲးန့ၣ်သးဟဲတငီၢ်ညါဝူ ဟဲတငီၢ် ဟဲတငီၢ် ဟဲတငီၢ်တန့ၢ်မး တဲဖိစၢ်န့ၣ်နီၤ. ဖုတဂၤန့ၣ် တၢ်အူတၢ်ပီဖးဆူၣ်နီၤ တဲဖိစၢ်နီၤ. ဟဲတငီၢ်ဝဲလီၢ်အတၢ်အူတၢ်ပီသ့ၣ်မး ဒ်သိးပကတဲတ့ၢ်မး ဒ်သိးဝဲ ကါဖဲဒ်သိးတီၤဖးဒိၣ်တခါအံၤလီၤနီၤ. အဝဲသ့ၣ်န့ၣ် ဟဲဝဲနုာ်တန့ၢ်ဘၣ်. ဝဲကွၢ်မဲာ်ချံပှၤတဂီၤဂီၤဃိမး ပကတဲတ့ၢ်မး ကွၢ်လီၤဝဲဒၣ်န့ၣ် တၢ်ပှံၢ်ထီၣ်တကဲလၢၤဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ခံဂၤန့ၣ် ဟံးဘၣ်တၢ်ထူးတၢ်တီၤဒံးဧါ. တၢ်န့ၣ်ဘၣ်ဒီးမၤမဲာ်ချံဒုးကမၤသံဝဲအံၤလီၤနီၤ. မၤဝဲတၢ်ဟံးဝဲတၢ်ထူးတၢ်တီၤ ဟဲတငီၢ်တန့ၢ် အိၣ်မုၢ်ဝါ အိၣ်ခိးအိၣ်ခိးတုၤလၢမုၢ်ဝါထီၣ်လီၤ တၢ်လီၤမၢ် တၢ်လီၤမၢ်လီၤ အဝဲသ့ၣ်န့ၣ် ဟဲက့ၤလီၤနီၤ. ဟဲက့ၤသ့ၣ်န့ၣ် ဟဲက့ၤလီၤန့ၣ် အီၣ်ကဒီးမ့ၤအီၣ်ကဒီးထံလီၤန့ၣ် အဝဲသ့ၣ်န့ၣ် ဟဲက့ၤ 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 ဟဲက့ၤပှ့ၤ တၢ်ကၠိဖိန့ၣ် လၢလီၢ်ခံန့ၣ် တၢ်သီၣ်ညါ ဝ့ၢ်တၢ်ဟဲဘျိညါလၢဟီၣ်ခိၣ်ဖးလၢ်န့ၣ်, ဟီၣ်ခိၣ်ဖးလၢ်ဝ့ၢ်တဝဲဖုလံၤ ကံတခီတၢ်တဲအီၤ ဝ့ၢ်ဝဲသ့ၣ်သ့ၣ်ခဲညါ သၢဝဲန့ၣ် ကံဝဲန့ၣ်နီၤ ကံတကံ ကံတကံ မ့မ့ၢ်လၢသကိးန့ၣ် ယီၤလၢတၢ်ထူးတၢ်တီၤဖးဒိၣ်တဘိတၢ်ဃၢညါယံၤနီၤ, ကံသီၣ်မးကျံကျါ ကျံကျါ ကျံကျါယံၤနၤ, တၢ်ဃၢညါအိၣ်တီၢ်လၢဝဲလီၢ်ခံနၤ, ဝဲကံကံကံဖုန့ၣ်လီၤဒီး ကံအီၤလၢဃၣ်လၢဝဲတပၤဒီး ဖုဂၤန့ၣ် အိၣ်ခူသူၣ်ဖဲန့ၣ်ဃဲ အိၣ်ခူသူၣ်လီၤဒီး ဝဲမ့ၢ်လၢဖးကၠီၤလ့အပုၢ်ဒ့န့ၣ် ကၢထီၣ်အိၣ်လၢဝဲတကပၤ, တၢ်တလူၤဝဲသ့ၣ်သ့ၣ်ခံဂၤန့ၣ်မး တဲဘိန့ၣ် တၢ်လူၤဝဲဖဲတၢ်ယီၤတၢ်ထူးတၢ်တီၤကစၢ်န့ၣ်, ကံတကံ ကံဒီးမ့ၢ်ဖုဝဲကံဘၣ်သီၣ်ကျံကျါ ချ့ကျါ ချ့ကျါဒ်ဒီး တၢ်ထူးတၢ်တီၤဘၣ်ထံးလိာ်သးယဲန့ၣ်, တဘျီန့ၣ် ဖုဘံၣ်န့ၣ်သ့ၣ်ညါဝဲလံနၤ, တၢ်တီဖုလံၤ, တ့လီၤက့ၤနထၢၣ်ဖျၢၣ်န့ၣ် တ့လီၤက့ၤနထၢၣ်ဖျၢၣ်န့ၣ်ဝဲ, နတတ့လီၤလၢနကသံလၢနကစၢ်တၢ်တဲအီၤ, ဝဲပကဝဲကတ့လီၤကဲး တ့လီၤကဲးတယးတဘၣ်ဘၣ်နၤ, တၢ်ထူးတၢ်တီၤဒီးဟဲက့ၤယီၤတုၤလၢဒံးဒီး လီၤဘှံးလီၤတီၤမးဒီး မ့ၢ်တ့လီၤကဆိဝဲနၤ, မ့ၢ်တတ့လီၤဘၣ်ဒီး သးသမူကသံလီၤယဲနၤ, ပှၢ်မးတဘၣ်နၤ တၢ်ဃုထၢကျဲတအိၣ်လၢၤ, အဝဲတ့လီၤထၢၣ်ဖျၢၣ်န့ၣ် ပှၤအိၣ်နၤ, တ့လီၤထၢၣ်ဖျၢၣ်န့ၣ် ပှၤအိၣ်လီၤဒီး တၢ်ဟဲဘျိၣ်ဟီၣ်ခိၣ်လာ်ခါန့ၣ် ဟဲတုၤဝဲဖဲထၢၣ်ဖျၢၣ်န့ၣ်ဒီး လီၤမၢ်ဝဲန့ၣ်, လီၤမၢ်ကၠိဖိလီၤဒီး အဝဲယိလီၤက့ၤဝဲဒၣ်တၢ်ထူးတၢ်တီၤလီၤ လီၤမၢ်ဃုာ်လၢထၢၣ်ဖျၢၣ်န့ၣ်နီၤ. ဝဲ, တဘျီတၢ်တဲအီၤဖုလံၤ, နတၢ်န့ၣ်သုလဲၤဟံးဘၣ်တၢ်ထူးတၢ်တီၤဝဲနၤသုတဲဝဲ, ဒီးမၤတဘၣ်လၢလံၣ်ဖု လံၣ်ဖုတသ့လီၤ တၢ်ဝဲထံၣ်ပှဲၤမဲာ်ဒီး အၢဖုတဲဝဲ, ပဒီပုၢ်ပဒီသကိးခံဂၤမ့ၢ်ဘၣ်တဲနၤတီတီ ဖုဝံသးစူၤလီၤ, ပဟဲပဒီသကိးခံဂၤတမ့ၢ်လၢပဟဲခးအီၣ်တၢ်ဘၣ် ပဟဲဃုတၢ်ထူးတၢ်တီၤလီၤတဲဝဲဒၣ်, ဘၣ်မနုၤဃိလၢပဒူသဝီဒီး ပမၤအီၣ်တၢ်နးနးကျၢၤကျၢၤ ဆိကမိၣ်သးဒီး မ့ၢ်ဃုတၢ်ထူးတၢ်တီၤမ့ၢ်န့ၣ် ပကအိၣ်ဘီၣ်အိၣ်ညီဝဲက့ၤ တၢ်ဖုလံၤဧၢ တဲဝဲဒၣ် နသုဒီးတၢ်ဆိကမိၣ်ကမၣ်ဖးဒိၣ်လၢနသုဟဲပၠးနညၣ်ဘီၣ်ခံဂၤလီၤ. အံၤဒ်နသုမ့ၢ်တတိဘၣ်လၢဖုဘၣ်ဒီး နသုကမၤတယဲ နသုကသံဖျိး တၢ်တဲအီၤဖုလံၤ. အအံၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤတဟဲကကြီဘၣ်. မိၤဆိဖးဒိၣ်န့ၣ် ဟဲတဘျုးဂၤလံ ပှၤဟဲပှၤသံတီၢ်န့ၣ် ဒီဒူၣ်ဒီထၢန့ၣ် အဃိန့ၣ် သုတၢ်ဘူၣ်ဖးဂ့ၤတဲဝဲဒၣ်. အဃိန့ၣ် ပှၤတဟဲကကြီဘၣ် ပှၤကညီသံလၢကယၤကယၤလံ. တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤအိၣ် ပှၤကညီလၢကယၤကယၤန့ၣ် သံန့ၣ် ဒီဒူၣ်ဒီထၢအဃိန့ၣ် တၢ်လီၢ်သ့ၣ်တဖၣ်န့ၣ် ဆူၣ်တၢ်မးတဲဝဲ. ပှၤကညီလၢအသံသ့ၣ်တဖၣ်န့ၣ် ဘၣ်ခိးက့ၤတၢ်ထူးတၢ်တီၤလီၤတဲဝဲ. အဃိန့ၣ် ဃုဝံသးစူၤဝဲဖုဒီးဖုတဲဘၣ်နမံၤဘၣ် အဃိတၢ်ကဲထီၣ်သးလၢ တၢ်ကဲထီၣ်ဒီးသးလၢနသုသ့ၣ်တဖၣ်န့ၣ် နသုကဘၣ်ပာ်ဒီးတၢ်လဲၤခီဖျိတဲဝဲဒၣ် ပာ်က့ၤဒီးတၢ်သိၣ်လိတၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဆဲးလဲၤတၢ်ညါညါ အဝဲလဲၤလဲၤလဲၤဟဲက့ၤဘၣ်ဖဲလီၢ်လီၤနၤ ဝ့ၢ် လဲၤလဲၤဟဲက့ၤဘၣ်လီၢ်လီၤနၤ ဝ့ၢ်တဘျီန့ၣ် အဝဲသ့ၣ်သ့ၣ်သ့ၣ်န့ၣ် တယာ်ဒီးဃုတၢ်ခံမးတဲဖု ဒီးတၢ်အံၤကဲလဲၣ်နၤ လဲၤလဲၤဟဲက့ၤဘၣ်လီၢ်လီၤဃါ တဖျိးလၢညါနီၢ်ကုာ်လၢၤတဲဝဲ. တဘျီန့ၣ် ဖုန့ၣ်ထုးထီၣ်ဝဲကျိခိၣ်လီၤဒီး မၤလီၤဝဲကျိချံပှၤသၣ်န့ၣ်နီၤ. ဘျီမၤထီၣ်ဝဲတၢ်အူတၢ်ပီန့ၣ်နီၤ တကၠိဖိလီၤဒီး ဘှီးထီၣ်ဝဲလၢမူခိၣ်န့ၣ်. တဘျီန့ၣ် ဖုန့ၣ်ခးထီၣ်ဝဲလၢမူခိၣ်န့ၣ် ခးထီၣ်မူခိၣ်ဝံၤတဘျီဒီး ပှၤတကၠိန့ၣ်တၢ်ဖုလံ ပျီဃီ. တဘျီန့ၣ် အဝဲသ့ၣ်လဲၤလဲၤကၠိဖိလီၤ တိၢ်လီၤတဝီတဖျၢၣ်နီၤ ကွၢ်ကၠိဝဲလၢဖျၢၣ်န့ၣ် ဒီး ဖုဂၤန့ၣ် တၢ်လီၢ်ကမၣ်ကမၢကမၣ်ဘၣ်အံၤနီၤ. တၢ်လီၢ်တခွ့ၣ်တခွါန့ၣ် ဒ်သိးလၢညၣ်ပူၤကွံာ်န့ၣ် ဝဲဟဲမးမးလီၤ. ပှၤတဝီတဖျၢၣ် တထံၣ်နီတဘျီဘၣ် မ့ၢ်ဒီးတဝီတဖျၢၣ်ဟဲအိၣ်ထီၣ်စ့လဲၣ်နၤ. မ့ၢ်ဟဲအိၣ်ထီၣ်ဒီး ပှၤကသ့ၣ်ညါဝဲယဲနၤသ့နၤ. မ့ၢ်တၢ်လီၢ်တၢ်တဒၢတၢ်နၢၣ်ထံးအံၤ မ့ၢ်ဝဲတသ့ၣ်ညါဘၣ်ဟီနီၤ. တၢ်လီၤတိၢ်လီၤဆီဝဲယဲနၤ. ဘၣ်ဆၣ်သနာ်က့လၢဝဲသ့ၣ်သ့ၣ်ခံဂၤန့ၣ် ကျၢၤနီတစဲးဘၣ်. ဖုဂၤန့ၣ်တတဲပၠးအီၤယဲဘၣ်. ဖုဂၤန့ၣ်မ့ၢ်တဲပၠးမ့ၢ်ကပျံၤတၢ်ကဖုးတၢ်ပှၢ်ဖုးဘၣ် ဆိကမိၣ်ဝဲ တၢ်တၢ်ဖု လဲၤလၢတဝီပှၤသ့ၣ်တဝဲ. ဘျီဖုန့ၣ်မၤတဘၣ် ဖုန့ၣ်လဲၤလီၤစၢ်ပၠးဝဲ. တဘျီန့ၣ် အဝဲသ့ၣ်သ့ၣ်န့ၣ်လဲၤလီၤဝဲန့ၣ် အဝဲသ့ၣ်သ့ၣ်န့ၣ်လဲၤလီၤ လဲၤလီၤလဲၤလီၤ တုၤဝဲတဝီပူၤန့ၣ် ပှၤမုၢ်ဃ့ၢ်လီၤမးဖးထီယဲနၤ. မုၢ်ဃ့ၢ်လီၤဖးထီ ဝ့ၢ်ဝဲဒူဖိတဝီဖိ ဖိဒံဖိသၣ်မုၣ်ကနီၤဖိသၣ်ခွါ သူၣ်က့သးပှၢ်သ့ၣ်မ့ၢ်တၢ်ကွၢ်အီၤတဂၤ တဂၤတဂၤနၤ. ပှၤတထံၣ်ဘၣ်နၤဂၤဒီး ဝဲအဝဲသ့ၣ်သ့ၣ်န့ၣ် ကွၢ်ဃီဒီး ပှၤဒူဖိတဝီဖိလီၤတိၢ်လီၤဆီရၣ်နၤ. အဟံၣ်အဃီဒ်သိးပှၤကညီဟံၣ်ဃီမူးမူးနီၢ်နီၢ်လီၤ. ဘၣ်ဆၣ်သနာ်က့ တၢ်အလီၤဆီဒၣ်တၢ်လၢအတၢ်ကူတၢ်သိးသ့ၣ်တဖၣ်န့ၣ်နီၤ. တၢ်ကူတၢ်သိးသ့ၣ်တဖၣ်လီၤဃာ်ပှၤကညီလၢညါလၢပျၢၤသ့ၣ်တဖၣ်န့ၣ် သိးဝဲနၤဧၢ. ဝ့ၢ် တဘျီဒီးဝဲ ခံဂၤန့ၣ် ပာ်သူၣ်ပာ်သးဘၣ် ဆိကမိၣ်ဝဲပှၤသ့ၣ်တဖၣ်ဒီး တအဲၣ်ဒိး ပကတဲမး တအဲၣ်ဒိးလူၤခံးဘၣ်ဖိဆွါအံၤမး တအဲၣ်ဒိးတၢ်လဲၤထီၣ်လဲၤထီဘၣ် အိၣ်ဒ်သိးလုၢ်လၢ်ထူသနူသိးဒီးမၤဝဲယဲနီၤ ဆိကမိၣ်ဝဲ. ပှဲၤမုၣ်ကနီၤတဂၤ ဒိၣ်မုၣ်ဂ့ၤစ့တံၢ်နၤ. ပှၢ်မ့မ့ၢ်လၢအဝဲသကိးန့ၣ်ဒီး ခုလံၤဖီန့ၣ် ပှၢ်အကွၢ်မုၣ်ကနီၤန့ၣ် ကျဲၤကျါလီၤခိၣ်ယဲနၤဧၢ. တဘျီန့ၣ် အဝဲသ့ၣ်လဲၤလဲၤ မ့ၢ်ဖုဘံၣ်အီၤဒီး ဒီပုၢ် နသုတဝီသးပှၢ်ဟံၣ်ဟူလဲၣ်တဲဝဲ ဒီးပှၤနဲၣ်အီၤလၢညါလၢညါန့ၣ်နီၤ, လဲၤတုၤဝဲတဝီသးပှၢ်ဟံၣ်ကီးလီၤ ကိး ဒီပုၢ်, ဒီပုၢ်ဧၢ တဲဝဲ ကွၢ်လီၤန့ၣ် ဘၣ်လၢပှၤတမှံၤနီၤ, တၢ်မၤပှၤတဝီဖိဟဲဆှၢအီၤတဂၤယဲ တဲဖိစၢ်န့ၣ် ဘျီပှၤတဝီဖိန့ၣ်က့ၤ, ဒီးတၢ်တဲဒီပုၢ်တၢ်နသုမၤယဲလီၤအီၣ်ယလီၤဒၣ် နသုဟဲဘၣ်မုာ်လၢညါမုာ်တၢ်တဲအီၤ, ဘျီလဲၤထီၣ်ဟံၣ်မုာ်တၢ်တဲအီၤ နသုအီၣ်မ့ၤအီထံဝံၤလံဧါ, ဒီပုၢ်ဧၢ အီၣ်မ့ၤအီထံဝံၤတဘၣ်တဲဝဲ, တဘျီန့ၣ်ဒုး ဘၣ်ကတဲတဲမးနီၤ တဝီသးပှၢ်န့ၣ် မၢထီၣ်ဝဲ ခဲန့ၣ် တၢ်တဝီသးပှၢ်န့ၣ် အိၣ်လၢအပျဲၢ်ဘီၣ်အိၣ်ဒီးခံဂၤသၢဂၤယဲနီၤ တဝီသးပှၢ်ကလဲၤပိာ်စဲဝဲ အိၣ်လၢအပျဲၢ်ဘီၣ်ဒီဒူၣ်ညါ ပိာ်မုၣ်လဲၤလဲၤနၤနီၤ, ပိာ်မုၣ်လဲၤလဲၤနၤ, တဘျီဒီးတၢ်က့ၤဖီတ့ၢ်ဝဲဒၣ်လၢဖၣ်ကပူၤန့ၣ်နီၤ, တဘျီဒီးမုၢ်ဟါတုၤယဲနီၤ မုၢ်ဟါတုၤဘျီဒီး ပှၢ်ဒီးတဝီသးပှၢ်တဲအီၤဒီး နသုဖီတၢ်ကလဲၤပိာ်လဲၣ် နသုလဲၤကိးဘူပၠးတပဲာ်ဟီ, သုဖီတၢ်လီၤမၢ်လိာ်ဒီး ပှၤတမှံၤလၢသုကၢ်သးဘဲတကဲလံဒီးတၢ်တဲအီၤ ဝဲဘျီန့ၣ် ပှၤဒူဖိဝဲ ပှၤမုၣ်ကနီၤဖိန့ၣ်နီၤ မုၣ်ကနီၤလဲၤလဲၤ, ဟဲထီၣ်ကၠီၤမံၤ ဟဲထီၣ်ကၠီၤထံန့ၣ် ဝ့ၢ်တဂၤတဂၤတဂၤနီၤ ဝ့ၢ်အဝဲသ့ၣ်သ့ၣ်သၢန့ၣ် ကွၢ်မးမဲာ်ချံကျိမးယဲလီၤနီၤ တဲဖိစၢ်နီၤ မ့ၢ်ဖုဒုးဘၣ်နီတမံၤဘၣ် ဖုကွၢ်တၢ်လၢတၢ်လိၤလၢအလံၤဖိလံၤဒီး တမ့ၢ်ဆိကမိၣ်ဆိကမး ကွၢ်ဃီတဘျီညါန့ၣ်ဝံၤလီၤ, မ့ၢ်လၢဝဲသ့ၣ်သ့ၣ်ခံဂၤန့ၣ် ကွၢ်အ့ၣ်မဲာ်ချံကျိ မုၣ်ကနီၤဂ့ၤမးယဲတထံၣ်ဘၣ်ကီးကြီနီၤ မုၣ်ကနီၤလၢတဝီဒုး ဒိၣ်ပှၤမုၣ်ဂ့ၤဒုးဂ့ၤမ့ၢ်အိၣ်မးမး, ဘၣ်ဆၣ်သနာ်က့ ဒိၣ်မုၣ်ဂ့ၤဒီး ပှၤဒူဖိတဝီဖိယဲတထံၣ်နီတဂၤနီၤ မုၣ်ကနီၤဆီန့ၣ် အါတက့ၢ်လၢဂ့ၤလီၤ တဲဖိစၢ်န့ၣ်နီၤ အဝဲသ့ၣ်အီၣ်ပၠးမ့ၤအီၣ်ပၠးထံနီၤ မ့မ့ၢ်လၢအဝဲဒၣ် အဝဲကလဲၤကၠီၤလ့ဂၤန့ၣ် အပုၢ်ဒ့အသကိးခွါတဂၤန့ၣ် ဝ့ၢ်ခုလံဖီန့ၣ် တဲနီၢ်ခီခီ ပကတဲတ့ၢ်မး ဖျါဆံမဲာ်ကဲကဲကျ့ကျါခိၣ်ယဲနီၤ မ့ၢ် ဖျါဆံမဲာ်မဲာ်ချံဘၣ်ပ့ၤဃီဒီး တယၤတဘၣ်ယီၤနီၤ ဖျါဆံမဲာ် မၤကၠူထီၣ်ပၠးတၢ်ခိၣ်ဒီး ကလံၤဆဲးတၢ်ခိၣ်သ့ၣ်ညါနီၤ ဖျါဆံမဲာ်ကျ့ကျါခိၣ် ပလဲၤခွဲးတံၢ်ခွဲးဒီး မ့ၢ်စုဘၣ်ကလံၤတယၤတဘၣ်ဘၣ်နီၤ ပှၤန့ၣ်ခွဲးတံၢ်စုတုၤခီၣ်တုၤန့ၣ် ပှၤကညီ ပကတဲတ့ၢ်မး ပှၤကညီနၤဘူးတယီၤနီၤ ပှၤကညီကန့ၣ် စုချ့ခီၣ်ချ့နီၤ ပပိာ်မုၣ်လၢမ့ၢ်တိၢ်ပှၤပိာ်ခွါယါန့ၣ်ဘၣ်ဒီး တၢ်ဘူၣ်ဖးအၢညီ မ့ၢ်တိၢ်ပှၤပိာ်ခွါယါဒီး နသုဟးဆှဲးအီၤမ့ၢ်ဝံၤနီၤ ဒီပုၢ်ဒီဝဲၢ်နီၤ တမ့ၢ်တမ့ၢ်လၢပိာ်ခွါကိးဂၤဒဲးဘၣ်နီၤ ပှၤပိာ်ခွါတနီၤနီၤလီၤ ကွၢ်လၢဖုန့ၣ် ခဲနီတမံၤဘၣ် ဖုန့ၣ်အီၣ်မ့ၤအီၣ်အီၣ် ပကတဲတ့ၢ်မးနီၤ ဖုန့ၣ်အီၣ်မ့ၤဘၣ်ကဝံၤလံ တဝီသးပှၢ်န့ၣ် မၢဝဲဖိမုၣ်ဟဲကၠီၤထီၣ်ထံ တဝီသးပှၢ်န့ၣ် ဖိမုၣ်အိၣ်ဒီးသၢဂၤယဲနီၤ ပိာ်မုၣ်သၢဂၤဒီးပိာ်ခွါပာ်နီၤဘၣ် အဝဲၢ်ကိးန့ၣ် ကအိၣ်ဒီးဖဲ 27 နံၣ်န့ၣ် အန့ၢ်စၢၤန့ၣ်အိၣ်ဒီး 18 19 ဖဲန့ၣ်နီၤ အတဒါအိၣ်ဒီး 7 နံၣ်မးနီၤ တၢ်သၢဂၤန့ၣ် ဟဲထီၣ်ကၠီၤထံနိလီၤလၢဖုသးပှၢ်န့ၣ် ကွၢ်ဝဲ အဝဲၢ်ကိးဒီးနီၤ ဖုတဂၤန့ၣ် တနီၣ်အီၣ်မ့ၤအီထံလီၤ ကွၢ်ဝဲတၢ်လီၤကမၢကမၣ်နၤဧၢ ဖုသးပှၢ်တဂၤအံၤနီၤ တဲဖိစၢ်န့ၣ်နီၤ ကွၢ်ဝဲပှၤမုၣ်ကနီၤဖဲတဝီသးပှၢ်ဖိမုၣ်ဝဲၢ်ကိးတဂၤန့ၣ် အတၢ်လီၤဂာ်မါဝဲတဂၤဃီန့ၣ်နီၤ တၢ်တဲန့ၣ်လၢညါဝဲညါဘီၣ်ခါန့ၣ် ဖုဘံၣ်န့ၣ်နီၤ အဝဲလဲၤဃုအီၣ်ဃာ်တၢ်လၢအမါလၢချၢၣ်ဖးဒိၣ်တခိၣ်ခီၣ်ထံး အဃိန့ၣ် အမါတဂၤန့ၣ်န့ၣ် ဘီသိၣ်အ့ၣ်သံဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံးလီၤ အဃိန့ၣ် ဝဲခူၣ်လီၤအမါဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် အမါန့ၣ်သံတၢ်ခါန့ၣ် အသးနံၣ်အိၣ်ဒီး 27 နံၣ်ဖဲန့ၣ်က့လီၤ အတၢ်ဒိၣ်အမုၣ်ဒီးဂ့ၤက့ အမါတဂၤန့ၣ် တၢ်သံဖဲ 27 နံၣ်နီၤ အဃိန့ၣ် စးထီၣ်မုၢ်တနံၤလၢခါဆူညါန့ၣ် တၢ်လၢဖုဘံၣ်န့ၣ် တအဲၣ်မါနီတဘျီဘၣ် အိၣ်ကၠီပှၢ်ဂ့ၤဒီးယလီၤ အိၣ်ဖုပှၢ်ကမဲဝဲတဲဖိစၢ်န့ၣ် ဘၣ်ဆၣ်သနာ်က့ ဟဲတိၢ်ဝဲလၢတဝီသးပှၢ်တဂၤ ဖိမုၣ်ဝဲၢ်ကိးလၢတၢ်လီၤဂာ်ဝဲမါတဂၤဃီန့ၣ်နီၤ မ့ၢ်တၢ်ကဲလၢဖိစၢ်လဲၣ်နီၤ ဆိကမိၣ်ဝဲ ဆိကမိၣ်ဒီးဆိကမိၣ်ခိၣ်နူာ်တပိာ်ဝဲဘၣ် ဒီးသးမါဒုးသံလံဒီး တၢ်ဟဲက့ၤလံတဂၤဒီး မ့ၢ်ဒီး သးမါတမ့ၢ်ဘၣ်လၢ ပှၤကညီမဲာ်သၣ်လီၤဂာ်သး မဲာ်သၣ်လီၤဂာ်သးသ့နီၤ ဆိကမိၣ်ဝဲ မ့ၢ်တဲလၢမဲာ်သၣ်လီၤဂာ်သးဒီး မဲာ်သၣ်နါဒ့ခိၣ်ဆူၣ် ပကတဲစုနၢခီၣ်နၢ တၢ်ဟးထီၣ်ဟးလီၤပၢၢ်တုၤလၢကလုၢ်တဲထီၣ်တၢ်န့ၣ် လီၤဂာ်ဝဲတဂၤဃီနီၤ တၢ်မၤတၢ်လီၤဆီတကၠိၣ်လီၤ တၢ်လီၤဆီတကၠိၣ်လၢတၢ်ကွၢ်နီၣ်တဘၣ်ဘၣ်ဒ်သိး တၢ်တသ့ၣ်ညါသ့ၣ်ခိးဘၣ် ပိစၢ်ယဲန့ၣ်လီၤနီၤ မ့မ့ၢ်မါဒီး ပကတဲတဲမး အဝဲမ့ၢ်ဖုအီၤဒီး ညၣ်ပှၢ်တမီၢ်အံၤ တၢ်နံၣ် 40 50 ပူၤကွံာ်နံၣ် 40 50 လံ တၢ်ပိာ်မုၣ်ညၣ်တပှၢ်ဘၣ်ဒီး တၢ်ဆိကမိၣ်ဝဲတမ့ၢ်ဘၣ်လဲၣ်နီၤ ဘၣ်ဆၣ်သနာ်က့ဒီး မ့ၢ်ကွၢ်ဝဲတၢ်ပိာ်မုၣ်တဂၤန့ၣ် မဲာ်သၣ်န့ၣ်နီၤ ဖုသးပှၢ်တဂၤန့ၣ် နီၣ်ဘၣ်ဝဲလၢအမါတဂၤန့ၣ်လီၤ. ပကတဲတ့ၢ်မးဒီး သူၣ်ခုသးခုယံၤ ဒီးသူၣ်အုးသးအုးဒ်နီၤ လၢနီၣ်ဘၣ်မါန့ၣ်နီၤ ဝဲသ့ၣ်သ့ၣ်အီၣ်မ့ၤအီထံဘျီဒီး ပှၤတဝီသးပှၢ်တဲအီၤ ဒိၣ်ဖုဧၢ အအံၤဒ်နသုသၢဂၤဟဲအိၣ်သကိးသးအံၤ ဘၣ်ပိာ်နီၤယလီၤ ဘၣ်ဒီးလၢဘူၣ်ဘၣ်ပှဲၤဘၣ်ဒီးယနီၤ ပိစၢ်န့ၣ် ဖဲဘူၣ်ဘၣ်ပှဲၤဘၣ်မုၢ်ဟါတုၤန့ၣ်တဲဝဲဒၣ် ဖဲ 8 နၣ်ရံၣ် 9 နၣ်ရံၣ်တဲဝဲဒၣ်ဒိၣ်ဖု အအံၤဒ်ပှၤကမၤဘူၣ်မၤပှဲၤဖဲတဝီခၢၣ်သးန့ၣ်တဲဝဲဒၣ် ပှၤဂဲၤကရ့ၣ်ဒီးအိၣ်ယံၤ ပှၤသူၣ်ဝံၣ်သးဆၢ ပှၤအုၣ်ထါ ပှၤဒိထါ မုၣ်ကနီၤဖိသၣ်ခွါသူၣ်က့သးပှၢ်လဲၤဒီဒူၣ်ဒီထၢနၤတဲဝဲဒၣ် နသုမ့ၢ်ဘၣ်သးလဲၤမုာ်ဒီး သုလဲၤမုာ်ဒီးသ့တၢ်တဲအီၤ တၢ်တူၢ်လိာ်မုာ်နသုကိးဂၤဒဲးလီၤတဲဝဲဒၣ် အဃိန့ၣ် ယသးမ့ၢ်ဝံၤန့ၣ် ပှၤဒူဖိတဝီဖိန့ၣ် ဝံၤကညီကိးဂၤဒဲးလီၤတၢ်တဲအီၤ တဘျီန့ၣ်မၢလီၤဝဲအမိၢ် အဝဲပုၢ်အဖိမုၣ်ခံဂၤန့ၣ်နီၤ ဖိမုၣ်ဒိၣ်တဲဝဲဒၣ် အန့ၣ်လဲၤဆှၢန့ၢ်ပှၤတမှံၤတၢ်လီၢ်တၢ်ကျဲ လဲၤနဲၣ်ပၠးလၢလီၢ်ကျဲဒ်တဲဝဲ က့ၤလီၤဝဲလၢဟံၣ်လီၢ်ခံတကပၤနီၤ ဟံၣ်လီၢ်ခံတကပၤန့ၣ် ပှၤတ့လီၤတၢ်သူၣ်ထီၣ်ဖးထီဖျၢၣ်အံၤနီၤ က့ၤပာ်လီၤဝဲမူမူနီၢ်နီၢ်အံၤ တၢ်တဲအီၤ ဖါတံၢ်ဧၢ တဲဝဲဒၣ် နသုမ့ၢ်ဘၣ်သးမံၤ မံၤဝဲဟံၣ်ဖျၢၣ်လၢပူၤဝံၤ တဘျီန့ၣ် ဖုသးပှၢ်န့ၣ်ကွၢ်ဝဲဒၣ် ဖိမုၣ်ဝဲၢ်ကိးဒီးနီၤ တဝီသးပှၢ်ဖိမုၣ်ဝဲၢ်ကိးန့ၣ် ကွၢ်တၢ်လီၤဂာ်မး တၢ်တဲအီၤဖိဒိၣ်မုၣ်တၢ်ဘျုးလီၤနီၤ လၢတဝီသးပှၢ်ဝဲဒၣ်ဖုသးပှၢ်နံၤမူမူလီၤ ဖိဒိၣ်မုၣ်နတၢ်နံၤမူမူယံၤနီၤ တၢ်မၤလီၤဂာ်တၢ်တသ့ၣ်ညါဘၣ်နီၤ တၢ်န့ၣ်ပိၢ်စၢ်ယဲလၢတဘၣ်ဘၣ် တၢ်ဖးလီၤတိၢ်လီၤဆီညါ တဘျီန့ၣ်အဝဲက့ၤ တဘျီသ့ၣ်သ့ၣ်သၢဂၤနီၤဒ်န့ၣ် လဲၤလီၤဖဲဘူၣ်ပူၤပှဲၤပူၤန့ၣ်နီၤ ဘၣ်ဆၣ်သနာ်က့ဖဲအဝဲအီၣ်မ့ၤခါန့ၣ် မ့မ့ၢ်အဝဲတဝီသးပှၢ်ဖိမုၣ်နံၤစၢၤ အခၢၣ်သးတဂၤန့ၣ် အဝဲမဲာ်တူၢ်ထူၣ်လိၤလီၤဒီး အဝဲဒၣ် ဖးကၠီၤလ့ အပုၢ်ခွါအတကိးတဂၤန့ၣ် လၢတကိးဒီးတမ့ၢ်အကစၢ်တဂၤဘၣ် မဲာ်တူၢ်ဆူၣ်လိၤသးလံနီၤ. လၢဝဲတဂၤဒီး ပိာ်မုၣ်မ့ၢ်ကွၢ်ထံလီၤဒီး ဆိကမိၣ်ပိာ်မုၣ်ကွၢ်ဂ့ၤသ့ၣ်ဝံၤလီၤနီၤ. ပိာ်မုၣ်ကွၢ်ဂ့ၤသ့ၣ်ဝံၤလီၤနီၤ. တၢ်မၤပိာ်မုၣ်တနီၤနီၤကွၢ်ထံနၤ သုဆိကမိၣ်လၢကွၢ်ဂ့ၤနၤတဂ့ၤနီၤ. တၢ်မၤတနီၤနီၤဒုးကွၢ်ဂ့ၤကအိၣ်တနီၤနီၤသ့နီၤ. တဘျီဒီးဝဲသကိးန့ၣ် ကွၢ်လၢ နံၤကမှံကမှံ ပှၤပကတဲတ့ၢ်မး မဲာ်တူၢ်ထူၣ်လိၤသးယဲၢ်ခံဂၤန့ၣ်နီၤ. တုၤလၢလဲၤတုၤလၢဘူၣ်ဘှီပှၢ်ပူၤလၢဟးကွၢ်ကီတၢ်ဃဲ ဃဲ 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 ပှ့ၢ်န့ၣ်ဒီး ပှၤပှီၢ်တပုၢ်ဧါ ပှၤမၤညါခရံခရါ ခရံခရါ တၢ်မၤမ့ၣ်အူတီၤဒိၣ်ဧါ ပှၤဒွဲၣ်ဒီးလၢစိဖျၢၣ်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 နၤနီၤ. ပှၤကုလီၤမ့ၣ်အူဖးဒိၣ်တပူၤန့ၣ် ပှၤအုၣ်ထါန့ၣ် သီၣ်လီၤကအုလီၤကညီၤမးနၤ တဲဘိစါန့ၣ်နီၤ. ဖဲအဝဲသ့ၣ်သ့ၣ်ဟးကွၢ်ကီတၢ်ဆၢကတီၢ်ဖၢမုၢ်ခါန့ၣ်နီၤ, မ့မ့ၢ်လၢသကိးတဂၤန့ၣ်မးနီၤ, ဖးကၠီၤလ့အပုၢ်ဒ့အသကိးခွါတဂၤန့ၣ် ကွၢ်ဝဲထံၣ်လၢအဝဲတဝီသးပှၢ်ဖိမုၣ်ခၢၣ်သးတဂၤန့ၣ်နၤဧၢ, ကွၢ်ကွၢ်ကၠိသးလၢကွၢ်ထံၣ်နံၤဝဲကမှံကမှံနီၤ. တဘျီမၤဟီဒၣ်ဃိဒၣ်ခံကျဲးကျဲးကျဲး ဟ့ၣ်လီၤသးဆဲးယဲနၤ တဲဘိစါန့ၣ်, တဲဝဲခွါ သးဘၣ်သးမံလၢဖုသးက့ၤမံဆိပဲာ်နီၤ တတဲအီၤ, ဒီးဖုလံက့ၤမံဆိ မ့ၢ်ဘၣ်သးက့ၤမံဒိဝဲဒၣ်, ဖုမ့ၢ်ဘၣ်သးမံအဖုက့ၤအိၣ်ကၠိနီၤ တဲဒီး, တဘျီန့ၣ်ဝဲဟဲက့ၤန့ၣ် ဟဲက့ၤတုၤဝဲလီၢ်ကျဲတကၠိဖိလီၤ တၢ်ပိာ်မုၣ်န့ၣ်ဟဲတုၤယဲလီၤ. တၢ်ပိာ်မုၣ်ဟဲတုၤလီၤန့ၣ် ပှၢ်ဝဲသ့ၣ်ခံန့ၣ် တဲသကိးနၤ ပှၢ်တဲသကိးတၢ်အဲၣ်တၢ်ကွံဂ့ၢ်ကျိၤယဲလီၤ. တဲတဲတၢ်အဲၣ်တၢ်ကွံဝံၤကျိၤလီၤ တဲဘိစါန့ၣ် လၢကစးအဲၣ်လီၤသးယဲလီၤ တဲဘိစါန့ၣ်နီၤ. ပှၢ်မ့မ့ၢ်လၢဖးကၠီၤလ့အပုၢ်ဒ့သကိးခွါနၤန့ၣ် ပှၢ် ဒ်သိး မုၣ်ကနီၤကအဲၣ်အီၤဒီး ပှဲၤတဲတထံၣ်ဒီး ပှၢ်နၢ်လီၤဘျးတဲပှၢ်တၢ်န့ၣ် ထူၣ်မၤထံဖျိးမနၤဖျိးသ့ၣ်ညါထိၣ်လီၤ တဲတဲတဲ ပှၢ်တၢ်ပိာ်မုၣ်နၢ်လီၤဘျးညါ တဲဝဲကၠီ မ့ၢ်နအဲၣ်သးတပှၢ်ကတၢၢ်ယၤ ဒီးတဲအီၤ, အလါနၤဒ့မုၣ်တဲဝဲဒၣ်, သးဝဲဒၣ်ဒ်သးအဲၣ်နၤသပှၢ်ကတၢၢ်လီၤ အဲၣ်ဒ်အံၤဒ်နံၤနီၤ ပှၢ်ဘၣ်ဒ်သိး ပကတဲနၤဒ်သိး ကအီၣ်ဘၣ်တမီမီဒီး ဒ်သိး တကတဲလဲၣ် ကအီၣ်ဘၣ်တကျိၤကျိၤဒီး အဝဲဖျဲတပှၢ်ယဲလီၤ တသ့ပျဲသ့န့ၣ် အဝဲဟ့ၣ်လီၤသးတပှၢ်ယဲနီၤ. တဲတဲတဲပှၢ်တုၤလၢတၢ်ပိာ်မုၣ်န့ၣ် နၢ်လီၤဘျးတၢ်နာ်အီၤယဲနီၤ. တၢ်လီၤနာ်လီၤဒီးဝဲမံဃုာ်ဝဲနီၤ ကဲဒီး န့ၢ်ဝဲဖဲန့ၣ် ဆူၣ်လီၤဝဲန့ၣ်ခံန့ၣ်တကျိၤယဲနီၤ တဲဖိညါ ခးန့ၢ်တရီယဲနီၤ. ခးရီဒီးမံနီၤ ဝဲကံၣ်ဒူၣ်တီၤလိၤနီၤ တဲသကိးတၢ်ကၠီ ပာ်တ့ၢ်သးတဂ့ၤနၤနီၤ. မၤသးလၢဝဲတဂၤနၤဒီး တုၤလၢမ့ၢ် ဝဲပကတဲတဲမံဃုာ်မုၣ်ကနီၤတဘျီဒီး ဒ်သိး တၢ်အဲၣ်တၢ်ကွံန့ၣ်လီၤစှၤတဘျီဃီလီၤနၤနီၤ. ပှၤပိာ်ခွါတနီၤနီၤကဲန့ၣ်အိၣ်ယဲ တုၤလၢ ဖဲအဲၣ်မုၣ်ကနီၤခါ တချုးအဲၣ်ဝဲခါန့ၣ် ပှၢ်ကးအဲၣ်ဝဲခါ ဝဲတဲတသ့ဖဲသ့ဒီးဟ့ၣ်လီၤသး မ့ၢ်သံသံဒ်သိးမ့ၢ်မူဒ်သိးယဲလီၤ. တုၤတနီၤနီၤလၢမံဃုာ်ဘၣ်ဝံၤလီၤဒီး တခယူၤစဲးတအဲၣ်ဝဲပိာ်မုၣ်လၢၤဘၣ်အိၣ်တနီၤယဲနီၤ. အဃိန့ၣ် ပှၤကညီအိၣ် တၢ်မၤတမ့ၢ်လၢကိးဂၤဒဲးဘၣ်နီၤ. အဃိန့ၣ် ဒီပုၢ်ဒီဝဲၢ် တမ့ၢ်လၢပတဲဆါလီၤသး တမ့ၢ်နီၢ်ဘၣ် တၢ်တဲအိၣ်ယဲန့ၣ် ပတဲယဲလီၤနၤနီၤ. ဝဲမံနီၤ ဝဲကံၣ်ဒူၣ်တီၤလိၤတဲသကိးတၢ်ယဟီ ယဟီ တဘျီန့ၣ် အဒ့မုၣ်န့ၣ်ဟဲကိး အဒ့မုၣ်တဒါန့ၣ်ဟဲကိး နီၤနီၤ ဒီးနဟဲက့ၤလီၤဖဲလီၤမၢ်တဲဝဲ ပၢ်ပၢ် မ့ၢ်နက့ၤလၢအီၤတဲဝဲ, တဲဝဲသးကက့ၤခါလီၤ က့ၤတဲပၠးပၢ်န့ၣ် ဘျီဒ့မုၣ်န့ၣ်က့ၤတဲပၠးဝဲပၢ်န့ၣ် အပၢ်န့ၣ်အီၣ်ဝဲဘၣ်လံနၤ. တဘျီဒီး ဝဲတဲကၠီသးက့ၤဝဲ ဝဲ ဂဲၤထၢၣ်လီၤသီၣ်လီၤဝဲ ဆူကူဆကမၤဘၣ်လီၤဝဲလိၤမုၢ်နီၢ်လီၤဒီး ဝဲက့ၤ က့ၤလၢပၢ်ဒီးပၢ်န့ၣ်အိၣ်မဲာ်သၣ်ဟ့ယိၣ်လီၤနၤ, ပှ့ၤ တဘျီပၢ်ပှ့ၤထီၣ်တၢ်ဒီး ပှၢ်ဖးလီၤပျံၤညါနီၤ, တၢ်တဲသးမ့ၢ်တီ နသုလီၤကမၣ်ဃုာ်လံဧါတၢ်တဲအီၤ, တၢ်လံၣ်လံၣ်ပၢ်တဘူၣ်ဘၣ်နီၤ အပၢ်န့ၣ်လံၣ်တဘူၣ်ဘၣ် တဲဖျါတီတီနီၤ, တဘျီကဲ လဲၤကိးန့ၢ်တၢ်ပိာ်ခွါတၢ်န့ၣ်ဝဲ, တဘျီဝဲလဲၤကိးန့ၢ်တၢ်ပိာ်ခွါန့ၣ် တၢ်ပိာ်ခွါန့ၣ်ဟဲဆ့ၣ်နီၤန့ၣ်, တၢ်ပိာ်ခွါန့ၣ်ဟဲဆ့ၣ်နီၤဒီးကွၢ်ဝဲ တဝီသးပှၢ်မ့ၢ်သးအိၣ်မးမုာ်ယုၢ်ဒီး ဝဲကၠီၣ်ထံသးယုၢ်လီၤ, ဝဲတဲတဘၣ်တပိာ်နီၤကၠိၣ်လီၤဒီး, တဘျီလဲၤကိးန့ၢ်ဝဲသးဒိၣ်ဖုတၢ်န့ၣ်တဲဝဲ, တဘျီလဲၤကိးန့ၢ်ဖုဘံၣ်ဒီးသကိး ဖုလံၤခဲန့ၣ် အဝဲဟဲက့ၤန့ၣ်, ဒီးတၢ်တဲအီၤဖု, တၢ်တဲအီၤဒိၣ်ဖု, ဘၣ်မံၤမံၤဟီဒၣ် တၢ်တဲအီၤနတၢ်, အတမ့ၢ်ဘၣ်တဲဝဲ ဒိၣ်ဖုဝဲတဲဝဲ တမံၤမံၤဒီး သးဘၣ်တဲနၤညါလိၤလိၤလီၤတၢ်တဲအီၤ, သးဒိၣ်သးကဲပှၤညီလၢ ဘၣ်ဂ့ၤတဘၣ်ဂ့ၤသးတဲပှၤမဲာ်ညါလီၤတဲဝဲဒၣ်, အဃိန့ၣ် နလံၤခွါတဂၤန့ၣ် အအံၤဒုးလီၤကမၢကမၣ်လၢသးဖိမုၣ်လံတဲဝဲဒၣ်, အဃိန့ၣ် နကမၤကယံၤလဲၣ်တၢ်တဲအီၤ, အပှၤမ့ၢ်ဖုဘံၣ်တၢ်ကိၢ်ထီၣ်လံနၤ, ဖုဘံၣ်မ့ၢ်နီၢ်ကီၢ်ကီၢ်န့ၣ် တသ့ၣ်ညါဖိသၣ်ခံဂၤဂ့ၢ်ကျိၤယိာ်နီၤ, ဘၣ်ဆၣ်န့ၣ် တၢ်ကဲသးယၤဒီးကဘၣ်ကွၢ်ထွဲန့ၣ် တၢ်တဲအီၤဒီးဒိၣ်ဖု, အအံၤဒုးတမံၤတမံၤဂ့ၤဒုးတဲဝဲဒၣ်, ခဲမုၢ်ဆ့ၣ်ဒီး နပကမၢလၢတၢ်ပိာ်ခွါဂၤ သးလံၤခွါတဂၤက့ၤတဲပၠးဝဲမိၢ်ပၢ်, ဒ်သိးကဟဲတလိၣ်က့ၤနဝဲနဖိမုၣ်န့ၣ်တၢ်တဲအီၤ, အါလၢဒိၣ်ဖု, သးမၤဆ့န့ၣ်တသ့ဘၣ်တဲဝဲဒၣ်, သးနာ်အီၤကရီတဘူၣ်ဘၣ်တဲဝဲဒၣ်, တၢ်လၢပှၤပိာ်ခွါအံၤ တုၤမ့ၢ်န့ၢ်ဒီးပိာ်မုၣ်လီၤန့ၣ်န့ၣ်, တုၤလၢမ့ၢ်စံၣ်လီၤတဝီလီၤန့ၣ် ကိးလီၤသးလၢဖိသၣ်ခွါလီၤ, အဃိန့ၣ်ဒီး တမံၤတမံၤဝဲန့ၣ် နလံၤခွါဒီးသးကဘၣ်ဟံးတ့ၢ်ဖဲလီၤ, အဃိန့ၣ်ဒီး နမ့ၢ်က့ၤတဲပၠးဝဲသ့ၣ်သ့ၣ်မိၢ်ပၢ်န့ၣ် မ့ၢ်ဟဲတၢ်ဟဲတလိၣ်က့ၤဝဲသးဖိမုၣ်အံၤတဲဝဲဒၣ် ဟဲက့ၤမၤဂ့ၤမၤဝါက့ၤ, အဃိန့ၣ်တမံၤတမံၤဝဲန့ၣ် နလံၤခွါအိၣ်တီၢ်ထီၣ်ဖဲ တဘၣ်လၢသူၣ်ကိၢ်သးဂီၤဘၣ်တၢ်တဲအီၤ, တဘျီမၤတဘၣ်နီၤ, တၢ်တဲအီၤတထံၣ်ဆူထံၣ်ဆူလီၤမၤတဘၣ်လီၤဘၣ်, ဒီးတဘျီန့ၣ် အဝဲသ့ၣ်မံတီၢ်က့ၤတနၤ, မံတီၢ်က့ၤတနၤလီၤဒီး ပှၢ်မုၢ်ဆ့ၣ်ထီၣ်တဂီၤလီၤ အဝဲသ့ၣ်ခဲန့ၣ် ကတဲာ်ကတီၤကဟဲက့ၤလီၤ တၢ်တဲအီၤခွါက့ၤဆိဝဲကၢနီၤ, မ့ၢ်သကိးခွါတဂၤနီၤဒီး ပကတဲတ့ၢ်မး ဘၣ်သးဟဲက့ၤပၠးဝဲခံက့နီၤ, ပကတဲတ့ၢ်မးဒီး တအဲၣ်ဒိးအိၣ်လီၤခဲန့ၣ်လၢၤဘၣ်, ဘၣ်ဆၣ်မ့ၢ်မၤတဘၣ်လီၤကမၢကမၣ်ဝဲလံဒီး ဟဲက့ၤသ့ဝဲလၢနီၤ, ဟဲက့ၤဒီးပှၤယၤသ့ၣ်ဝံၤလီၤနီၤ, ဘျီဘၣ်အိၣ်တီၢ်ဝဲန့ၣ် အဝဲသ့ၣ်ခဲန့ၣ် ဟဲက့ၤ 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 တဲပိာ်စီန့ၣ် ဟဲက့ၤတမံတ့ၢ်လၢကျဲတနၤလီၤဒီး မုၢ်ဆ့ၣ်ထီၣ်တဝီဟဲက့ၤတုၤယလီၤနီၤနီၤ. ဟဲက့ၤတုၤဟဲက့ၤဆှၢဖုန့ၣ် တက့ၤလၢတဝီဒံးဘၣ်, က့ၤဆှၢဖိသၣ်လၢဟံၣ်န့ၣ်နီၤ. ဖဲဝဲဒၣ် ကၠီလ့ပုၢ်ဒ့န့ၣ် ပှၤလၢပုၢ်ဒ့က့ၤတထံၣ်ဒီး ပှ့ၢ်အကၠီထံၣ်ဒီးမိၢ်ပၢ်ထံၣ်အီၤဒီး ဖိဒၣ်ဘၢနလဲၤဒီးဖဲလဲၣ်နၤ, အကၠီသးပှံၢ်နီၤ တၢ်တဲအီၤဒီး နဟးထီၣ်ဟးလီၤနတတဲကျိအနီၢ်ဒိၣ် ပှၤသူၣ်က့သးပှၢ်, နဟးတူၢ်ယူၤပျၢ်ပၢၤယဲန့ၣ်တဂၤ, အကၠီသးပှံၢ်ဒီးကၠီအ့န့ၢ်အီၤယဲန့ၣ်. တဘျီပှၤသံကွၢ်တၢ်ဂ့ၢ်တၢ်ကျိၤဒီး ပှၤလဲၤဝဲလၢသကိးန့ၣ်ဟံၣ်န့ၣ် ပှၤတဲပျးဝဲအမိၢ်လၢတၢ်ဂ့ၢ်တၢ်ကျိၤကဲထီၣ်သးတဆီတဆီန့ၣ်နီၤ. တဘျီဒီးအမိၢ်ပၢ်မၤတဘၣ်လၢၤနၤ, ဒီးမ့ၢ်ဘၣ်မၤဂ့ၤဒီးမၤဂ့ၤယၤ, တဘျီန့ၣ် အဝဲသ့ၣ်သ့ၣ်မံတီၢ်ဖဲန့ၣ်တနၤ. တဘျီန့ၣ် မုၢ်ဆ့ၣ်ထီၣ်တဂီၤလီၤဒီး အဝဲပာ်ဖှိၣ်သးလံနၤ, အိၣ်ဝဲဒၣ်ဖုဘံၣ်တဂၤ, ဒီးအဝဲဒၣ် ဖးကၠီလ့တဂၤ လၢဖးကၠီလ့ပုၢ်ဒ့တဂၤ လၢအမိၢ်အပၢ်နီၤ ခဲလၢာ်ခဲဆ့ယဲၢ်ဂၤ. တၢ်ယဲၢ်န့ၣ် အဝဲနီၣ်ထီၣ်လ့ၣ်လံနၤ, နီၣ်ထီၣ်လ့ၣ်လီၤ အဝဲလဲၤန့ၣ် လဲၤ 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 လဲၤတဝဲလဲၤလၢကျဲန့ၣ် ဘၣ်လဲၤတဝီဘျုးဖျၢၣ်ညါ လဲၤတဝီတဖျၢၣ်တဖျၢၣ် တဖျၢၣ်တဖျၢၣ်နၤ တဲပိၢ်စၢ်န့ၣ်နီၤ. လဲၤတဝီတဖျၢၣ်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 ဒီး ပှ့ၢ် အိၣ်တ့ၢ်တဝီလၢလီၢ်ခံကတၢၢ်တဖျၢၣ်နၤ. အိၣ်တဝီလၢလီၢ်ခံကတၢၢ်တဖျၢၣ် ဝဲ တလၢ တလၢဝဲတဝီတဖျၢၣ်လီၤဒီး တဲပိၢ်စၢ်န့ၣ် ကျဲလ့ၣ်လဲၤန့ၣ် လီၢ်တအိၣ်လၢၤဘၣ်. ဝ့ၢ် တလီၤကမၢကမၣ်ယဲဒီး မဟါတဟါဒီးဟဲက့ၤဒီး လ့ၣ်ကျဲမနုၤကျဲ ကျဲပျီခွ့ကျါဒီး မ့ၢ်ဟဲက့ၤဒီးတဘျီ မ့ၢ်တၢ်ခဲယုၢ်ဒီးလဲၣ်နၤ. တၢ်ဝဲတယာ်တၢ်ခွံတၢ်ခံတဘၣ်နၤလၢ ဖါတံၢ် ဖုဘံၣ်တဂၤလၢဝဲဒၣ်ဖးကၠီလ့ပုၢ်ဒ့တဂၤန့ၣ် ဝ့ၢ်လဲၤလီၤဒီး လ့ၣ်လဲၤတသ့လီၤ ဘၣ်လဲၤက့ၤလၢခီၣ်န့ၣ်ကုန့ၣ် လဲၤက့ၤလၢခီၣ်လီၤ တၢ်တဲအီၤဒီး ပှၤမိၢ်ပၢ်ခံတၢ်တဲအီၤဒီး ဒိၣ်ဖု တၢ်နဟဲပျးဝဲကျဲဘၣ်ဒီးလီၢ်လီၢ်ယၤယၤ ဒီးလီၢ်လီၢ်ဒီး ဘၣ်ဆၣ်သနာ်က့ဒီး သးဟဲဒီး သးက့ၤဒီးသးဖုလံၤခံဂၤအံၤဒီး ကျဲမုၢ်မုၢ်နီၢ်နီၢ်ဒီး မ့ၢ်သးက့ၤ ဒီးနီၣ်ထီၣ်ချဲၣ်လီၤလံတမ့ၢ်ဘၣ်နၤ တၢ်တဲအီၤ တၢ်လီၤတိၢ်လီၤဆီဘၣ်သ့ၣ်သ့ၣ်. တဘျီန့ၣ် အဝဲသ့ၣ်န့ၣ် လဲၤလီၤလဲၤလီၤ ခီထံကျိဖိတကၠိဘျီ ထံၣ်ဝဲလၢပှၤဟဲက့ၤယီၤဝဲတဂၤနၤ. တၢ်တဲအီၤဖုလံၤ ဒီးအဝဲဒၣ်တဝီတဖျၢၣ်န့ၣ် အိၣ်ဖဲလဲၣ်တဲဝဲဒၣ်. တဝီဖဲလဲၣ်ဖျၢၣ်တဲဝဲ ပတဝီဖျၢၣ်လီၢ်ခံကတၢၢ်လီၤဖုတဲဝဲဒၣ် ပှၤတဝီဃၣ်ဃၢၤတအိၣ်လၢၤဘၣ်. အမ့ၢ်ဝဲလဲၣ်နၤဖုလံၤတဲဝဲ မဟါကတဟါဒီး ပလဲၤမ့ၢ်တ့ၢ်ဘၣ်တဝီဖျၢၣ်န့ၣ်ပူၤဒီး ကိးပျးဝဲမံၤသၣ်တစဲးတမှဲအံၤနီၤ. ဝ့ၢ်တၢ်တဲအီၤဖု တဝီဖျၢၣ်န့ၣ် ပှၤကညီတအိၣ်ဘၣ်တဲဝဲဒၣ်. တဝီဖျၢၣ်န့ၣ် တဝီလီၢ်လံၤဖီဃးလံတဲဝဲ ပှၤပူၤကွံာ်ဒွးကညီန့ၣ် အိၣ်လွံၢ်စိၤယဲၢ်စိၤလံတဲဝဲဒၣ်. တၢ်ခါန့ၣ် တၢ်လီၢ်ဆူၣ်ရၤမးတဲဝဲ ပှၤတလဲၤကကျီဘၣ်တဲဝဲ. ဝ့ၢ် တယာ်ဒီးခံတခံတဘၣ်နၤ ဘျီဒီးတၢ်န့ၣ်တဲကတၢၢ်လီၤ တၢ်န့ၣ်က့ၤတလၢဝဲန့ၣ်နီၤ. ဝ့ၢ်တယာ်ဒီးခံတခံဘၣ်နၤ အဝဲသ့ၣ်န့ၣ်လဲၤဒီး တုၤလၢဟးဃုကျဲဟးဃုအဃုဘျီဒီး တၢ်ဘူးဒီးလၢတဝီခိၣ်ထီၣ်လံနီၤ ဘျီကွၢ်နီၣ်တၢ်ဘၣ်လံနီၤ. ကွၢ်နီၣ်တၢ်န့ၣ်ဘၣ်န့ၣ်ဘၣ်လံနီၤ ဘၣ်ဆၣ်သနာ်က့အီၤဒ်န့ၣ် တၢ်လီၢ်တၢ်ကျဲတဒ်သိးလၢအဝဲသ့ၣ်ဟဲဝဲမုၢ်ဟါလီၤတဟါန့ၣ်ဘၣ်နီၤ. တဘျီန့ၣ် အဝဲသ့ၣ်တဖုန့ၣ်လဲၤလီၤဖဲတဝီပူၤန့ၣ် မုၢ်ဒုးမုၢ်ဃ့ၢ်လီၤလၢ 2 နၣ်ရံၣ် 3 နၣ်ရံၣ်န့ၣ် ဝ့ၢ် လီၤကွၢ်လီၤကမၢကမၣ်နီၤ ထံၣ်ဝဲပှၤတဝီတဖျၢၣ်န့ၣ် ဝ့ၢ်လီၢ်လံၤဖီဃးဝဲဟံၣ်အီၤဒုး ပကတဲဒၣ်မ့ၢ်လီၤပူၤလီၤပှီၤလၢကပၤသ့ၣ်ဖျိကလၢ်နီၤ လၢတၢ်နၢၣ်ထံးန့ၣ် အိၣ်လီၤခိၣ်ကိးအိၣ်တဖျၢၣ်ခံဖျၢၣ်န့ၣ်နီၤ. ဝ့ၢ် တဘျီန့ၣ်တၢ်တဲဒိၣ်ဖုန့ၣ်ဟဲဒၣ်ဒုး ကမၣ်လံၤသ့နီၤ ကမၣ်ဘၣ်ဒိၣ်ဖုတဲဝဲဒၣ် သးဟဲဒၣ်န့ၣ် ပှၤတဝီတဖျၢၣ်လီၤ ဘၣ်ဆၣ်သနာ်က့ဖဲသးဟဲခါန့ၣ် အတၢ်ပိၢ်စၢ်တမၤသးယံၤဘၣ် ကဲဝဲပှၤဟံၣ်ဂ့ၤဟံၣ်ဝါလီၤတဲဝဲ မ့ၢ်တနာ်နကးသးလံၤခွါတဂၤအံၤ ပှၤကးလံၤခွါလံၤခွါတဲယံၤန့ၣ်လီၤ အလံၤခွါကမၢကမၣ်ယံၤနီၤ. တဘျီန့ၣ် အဝဲသ့ၣ်ဟးစၢ်ကွၢ်တၢ် ဟးစၢ်ကွၢ်လဲၤလီၤဝဲလၢတဝီခၢၣ်သးနီၤ လီၤတုၤဝဲတဝီခၢၣ်သးတဘျီနီၤဒီး ပကတဲတ့ၢ်မး လဲၤတိၢ်ဝဲဖဲတၢ်သူၣ်ထီၣ်ဖဲ ဖးလဲၢ်ဖးဒိၣ်ဖျၢၣ်န့ၣ်နီၤ လဲၤထီၣ်ဝဲလၢအကိာ်ပူၤန့ၣ်ဃဲနီၤနီၤ ထီၣ်ဝဲကိာ်ပူၤလီၤကွၢ်တၢ်ဒူကပၤလိၤန့ၣ် ဝ့ၢ်တၢ်ဂီၤညါတဘ့ၣ် တဘ့ၣ်တဘ့ၣ်တဘ့ၣ်တၢ်ဂီၤသ့ၣ်တဖၣ်န့ၣ်ဟီဒ်န့ၣ် အယီၢ်တအိၣ်ဘၣ်တဲပိၢ်စၢ်န့ၣ်နီၤ ပှၤစွဲန့ၢ်ဝဲဒၣ်ဒ်သိး အအိၣ်ဒၣ်အယီၢ်လီၤအသူမ့ၢ်ပှၤဒိဝဲတသ့ဘၣ်မး ကဲတၢ်ဂီၤတဘ့ၣ်လီၤ တၢ်မၤအိၣ်ဝဲဒၣ်အယီၢ်လီၤသူလီၤ တဲပိၢ်စၢ်န့ၣ်နီၤ နံၣ်ဖးယံာ်လံ. ဝ့ၢ်တဘျီန့ၣ် အဝဲသ့ၣ်သ့ၣ်န့ၣ် ကွၢ်ဝဲဒၣ် ဒီးပှၤဒူဖိတဝီဖိသ့ၣ်တဖၣ်အံၤဒီးဒိမၤတၢ်ဂီၤတဂၤတဂၤနီၤနီၤ အိၣ်ဒၣ်ယီၢ်န့ၣ် အသူလီၤအဝၤလီၤ ခံမံၤလီၤ အယီၢ်လၢအဂီၤဘီလၢာ်န့ၣ်တအိၣ်ဘၣ်နီၤနီၤ ကွၢ်လီၤတိၢ်လီၤကမၢကမၣ်ယံၤနီၤ တၢ်ဂီၤညါတဘ့ၣ် တဘ့ၣ်တဘ့ၣ်တဘ့ၣ်ကျးလိာ်သးန့ၣ်နီၤ တဘျီဒီး အဝဲသ့ၣ်လဲၤစၢ်ကွၢ်လံနီၤ စၢ်ကွၢ်ကွၢ်လဲၤကွၢ်နီၣ်ဝဲတဝီသးပှၢ်ဟံၣ်ဘၣ်လံ တဝီသးပှၢ်ဟံၣ်တဖျၢၣ်လီၤ လဲၤကိးဝဲခံသ့ၣ်တထံၣ်နီၤ ပှၤတကိးဆၢနီတဂၤဘၣ် တဝီသးပှၢ်န့ၣ်ဟံၣ်ဖျၢၣ်လီၤပှီၤတကဲလံ တမ့ၢ်ဟဲမဟါဒီးခိၣ်သးခံသးတကဲနၤဖုသးပှၢ်ဒီး ဟဲမဟါတဟါဒီး ပအီၣ်အီၣ်ဒၣ်မူမူနီၢ်နီၢ်ဒီး တဘၣ်တၢ်နီတမံၤဒီး ဟဲတၢ်နံၤညါမ့ၢ် မတၤဒုးကဲသးလဲၣ်နီၤ တဲဒၣ်ခွဲးတၢ်ခံတဘၣ်နီၤ ဖုနာ်က့သ့ၣ်တၢ်တမၤနီတမံၤလၢမၤတၢ်အူတၢ်ပီသ့ၣ်တသ့ယံာ်ဘၣ်နီၤ တၢ်တကဲသးနီတမံၤဒီး တၢ်ကဲသးပူၤကွံာ်လံဒီး တၢ်တဲပိၢ်စၢ်န့ၣ်နီၤ တဘျီန့ၣ်ဖုလဲၤထီၣ်ဟံၣ်ပူၤနီၤ ဝ့ၢ်ကွၢ်ဟံၣ်ပူၤန့ၣ် တၢ်ဂီၤန့ၣ်ကျးသးတဘ့ၣ် တဘ့ၣ်ဖဲဝဲဟဲဝဲတနံၤနီၤဒီး တၢ်ဂီၤနီတဘ့ၣ်ဘၣ် ဘၣ်ဆၣ်သနာ်က့ဟဲကဒါတၢ်တနံၤညါဒီး လီၢ်ခံတနံၤခံနံၤဒီး တၢ်ကျးသးတၢ်ဂီၤတဘ့ၣ်တဘ့ၣ်တဘ့ၣ်နီၤ အကွၢ်ဝဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ကွၢ်လီၢ်ခံကတၢၢ်မ့ၢ်တၢ်ဂီၤဖးဒိၣ်နီၤ ကွၢ်ထံလီၤဝဲဒၣ် ဝဲဖုမၤစၢၤဖုနီၤ ဖဲတၢ်ဂီၤတဘ့ၣ်န့ၣ်အပူၤန့ၣ် အိၣ်ဒီးတဝီသးပှၢ်ဟံၣ်ဖိဃီဖိ အဖိအမါ ဘၣ်ဆၣ်န့ၣ်လၢဝဲသ့ၣ်သ့ၣ်ကျါန့ၣ် အိၣ်ဒီးဝဲဒၣ် ပကတဲတ့ၢ်မး အသကိးတဂၤန့ၣ်အဂီၤန့ၣ်မ့ၢ်နီၤ ဖဲပှၤပာ်ဝဲဟံးတ့ၢ်အီၤတဂၤန့ၣ် ဖဲလီၤကမၢကမၣ်ဒီးဝဲဖိမုၣ်တဂၤန့ၣ် အဝဲအိၣ်ဖဲတၢ်ဂီၤတဘ့ၣ်န့ၣ်ပူၤအံၤ ဝံၤ အတၢ်န့ၣ်လဲၤသးဖးသ့လဲၣ်နီၤ မ့ၢ်တဲပိၢ်စၢ်တၢ်ဂီၤတဘ့ၣ်ဒီး မ့ၢ်ပူၤကွံာ်နံၣ်လၢကယၤကယၤဒီး တၢ်ဖိသၣ်ပှၤကဟဲပျးသးခံအီၤဒီး ဖဲမုၢ်ဆ့ၣ်မဟါဒီး လဲၤအိၣ်လၢနသ့တၢ်ဟီလဲၣ်နီၤ တဲဖိစၢ်န့ၣ်နီၤ. ဝါ တဘျီဒီးမိၢ်ပၢ်ကွၢ်ဒီး ဝ့ၢ်ဖုမၤဆဲမိၢ်ပၢ်မဲာ်ထံလီၤနီၤ သ့ၣ်ညါလၢဖိခွါန့ၣ်သံလံ. ဖုန့ၣ်စ့ပျးတၢ်ဂ့ၢ်တၢ်ကျိၤတၢ်တဲအီၤ ဒီးမုၢ်ပှၢ်ဝဲဒၣ်တမံၤတမံၤဝံၤဒီး ပအိၣ်ဖဲတဘူၣ်လၢၤဘၣ်. မုၢ်မ့ၢ်ဟါလီၤတုၤယဘၣ်နီၤ အဝဲသ့ၣ်မ့ၢ်ဂဲၤထီၣ်ကဝီၤမၤဝဲကၠိကၠိတဝဲ တခိၣ်န့ၣ်ပဘၣ်ဖျိးလီၤ. တဘျီန့ၣ် အဝဲသ့ၣ်ယီၢ်န့ၣ် ဟဲက့ၤ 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 တုၤဖဲတဝီဖဲ လီၢ်ခံကတၢၢ်ဖျၢၣ်လီၤဒီး အဝဲသ့ၣ်န့ၣ် မ့မ့ၢ်တ့ၢ်ဝဲန့ၣ်တနၤနီၤ, မ့ၢ်တ့ၢ်ဝဲတဝီသးပှၢ်ဟံၣ်န့ၣ်တနၤ, မ့ၢ်တ့ၢ်တဝီသးပှၢ်ဟံၣ် ကးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, ဝ့ၢ်တဝီသးပှၢ်တဲအီၤ နသုလဲၤဘူၣ်တၢ်ဟီလဲၣ်, တဝီတဖျၢၣ်န့ၣ်ဒ်န့ၣ် ပှၤလဲၤတဘူၣ်ကကျီဘၣ်တဲဝဲဒၣ်, အတၢ်လီၤတၢ်တပှၢ်လီၤ မုၢ်နၤတၢ်ခံးန့ၣ် တၢ်ဂ့ၤဝဲညီတပှၢ်လီၤ နသုတၢ်ဘူၣ်ဖးဂ့ၤ သုတမၤသုတၢ်နီတမံၤဘၣ်တဲဝဲဒၣ်, မ့ၢ်ဘၣ်ဒ်သိးလၢလါသံလါပှဲၤန့ၣ် လၢဂီၤခီမးန့ၣ် တဲပှၤ မ့ၢ်ဘၣ်လါသံလါပှဲၤန့ၣ် မုၢ်ဆါခီလံတက့ၢ်န့ၣ်နီၤ, နကွၢ်ဖျါန့ၢ်သိးပှၤဟံၣ်ပှၤဃီဒီဖျၢၣ်လီၤတဲဝဲဒၣ်, ဘၣ်မနုၤဃိလဲၣ် ဖဲဖါတံၢ်တဂၤန့ၣ် လဲၤလီၤဝဲဒၣ် ဖဲဖုသးပှၢ်တဂၤလဲၤလီၤဝဲဆၢကတီၢ်ဘၣ်ဒီးလါသံလါပှဲၤဟံၣ်လီၤတဲဧါ, အဃိန့ၣ်ထံၣ်ဝဲဒၣ်ယဲန့ၣ် အဝဲထံၣ်ဝဲဒၣ်ယဲန့ၣ်ဘျီဒီး ဆိကမိၣ်ဒီးလၢဟံၣ်ဂ့ၤဟံၣ်ဝါတဝီမူးမူးနီၢ်နီၢ်ဒီး အဃိန့ၣ် ဘၣ်လါသံလါပှဲၤဒီးအကၠိဆူၣ်တၢ်သ့ၣ်တဖၣ်န့ၣ်နီၤ, အဃိန့ၣ် ထံၣ်အီၤယဲန့ၣ်ဒီး တယာ်တၢ်ခဲတဘၣ်တၢ်တဲပျးအီၤ, အဃိန့ၣ် တဝီတဖျၢၣ်န့ၣ် ပဒ်သိးလၢမိၢ်ပၢ်ဖံဖုတဲကိၤဝဲတကိၤဘၣ်တကိၤန့ၣ် လွံၢ်ကိၤလံ လွံၢ်ကိၤယဲၢ်ကိၤလံတဲဝဲဒၣ်, အဃိန့ၣ် တဝီတဖျၢၣ်န့ၣ် ဘၣ်တၢ်ဆိၣ်ဃီၣ်တဲဝဲဒၣ်, တၢ်မၤမၤကမၣ် တၢ်မနုၤမနုၤလၢတသ့ၣ်ညါဘၣ်, ပှၤတဲဝဲလၢတၢ်ဆိၣ်ဃီၣ်တဝီယဲန့ၣ်လီၤ. အဃိန့ၣ် အသုသ့ၣ်ဒိတဝီန့ၣ် ကဲထီၣ်က့ၤ တၢ်ဝံတၢ်နါတၢ်သံဂ့ၤယဲန့ၣ်လီၤတဲဝဲဒၣ်, ဝ့ၢ်မၤတဘၣ်လၢၤဘျီ မံဒီးမုၢ်ဆ့ၣ်ထီၣ်ဒီးဂီၤလီၤဒီး ဝဲက့ၤဒီးန့ၣ်, က့ၤက့ၤလီၤဒီး တုၤလၢကျဲခွဲးလီၤဒီး ဖုသးပှၢ်န့ၣ် က့ၤဒၣ်လၢတဝီနီၤနီၤ ဖုဘံၣ်န့ၣ်, တဘျီန့ၣ် အဝဲသ့ၣ်န့ၣ် က့ၤတုၤလၢဟံၣ်လီၤဒီး မၤဘူၣ်မၤဘါထီၣ်က့ၤဝဲဖိခွါဒီးလီၤဒီး ပကတဲတ့ၢ်မးနီၤ, မ့ၢ်အပုၢ်တဂၤန့ၣ်နီၤ ဖဲဖါကၠီလ့အပုၢ်န့ၣ် စးမုၢ်တနံၤတဖီၣ်ကျိနီတဘျီလီၤဘၣ် ဒ်သိးကၠီလီၤ, အဃိန့ၣ် ပကတဲတ့ၢ်မး ဃုအီၣ်ဃးတၢ်တဘူၣ်လီၤ တိၢ်ဝဲတၢ်လဲၤခီဖျိယဲန့ၣ်လီၤဒီး မၤတဘၣ်လၢၤဘၣ်နီၤ, အဃိန့ၣ် ပကတဲတ့ၢ်မး တၢ်ဂ့ၢ်တၢ်ကျိၤဖဲကတၢၢ်ဝဲဖဲလီၤနီၤ ဒီပုၢ်ဒီဝဲၢ်နၤနီၤ ဘၣ်ဃးလၢမိၤဆိဒီးအတၢ်လဲၤကျဲနၤနီၤ ကတၢၢ်ဖဲလီၤနီၤ, တၢ်မ့ၢ်ယကွဲးကလီဝါကလီဝါကညီခါအံၤဒီး တမ့ၢ်လၢယပျၢ်ဝဲကညီကလီဝါကလီဝါနီၤ, တၢ်မ့ၢ်ယအဲၣ်ဒိးယုၢ်န့ၣ်မ့ၢ်လၢမိၤဆိဒီးအတၢ်လဲၤကျဲလီၤ, ဘၣ်မနုၤအတၢ်လဲၤခီဖျိတဘျုးတီၤညါဒီးနီၤ, အဃိန့ၣ် တမံၤတမံၤန့ၣ် ခိးဒိကနၣ်ဘၣ်လၢ အဝဲဒၣ် အဝဲဒၣ် ပကခိးဒီးလၢပဒီပုၢ်ဝဲၢ်ကၠီတဂၤနီၤ, သၣ်မံယီၤသူသဒံနီၤ အကူးလွံၢ်ကူးတကူးနီၤ တယံာ်ဘၣ်ဒီးကဟးထီၣ်လီၤ, တၢ်မ့ၢ်ဒ်ယတဲလီၤတံၢ်နသုတသ့ဘၣ်, ဘၣ်သ့ၣ်သ့ၣ်န့ၣ် တၢ်တဟါညါဝဲကဆှၢန့ၢ်ယၤနီၤ, မ့ၢ်ဆှၢန့ၢ်ယၤဒုးန့ၣ် ခဲမုၢ်ဆ့ၣ်ယတဲပျးနသုသ့လီၤ, အဃိန့ၣ် တမံၤတမံၤဒုး ပကမၤကတၢၢ်ဘၣ်စၢၤပှဲၤလီၤ ဒီပုၢ်ဒီဝဲၢ်နၤနီၤ, တဲဒၣ်အိၣ်မးတနၣ်ရံၣ် 7 ပနံး ပှၤဖိဘၣ်ကၠီၣ်ဒီဖျၢၣ် ထုးဖှဲးထံဖျိးကၠီၣ်ဒီး တၢ်ခိၣ်ဘှံးညါန့ၣ် ဒီပုၢ်ဒီဝဲၢ်နီၤ, အဃိန့ၣ် ပမၤကတၢၢ်စၢၤပှဲၤလီၤ, မ့ၢ်မၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ, တၢ်ဘျုးလီၤ.